FS Karen History YouTube channel. ကဲ နၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တနၤညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးဖိၣ်ဃဲတီခဲးဒီးသီခါနီၤ. တၢ်လၢဖိၣ်ဃဲဒီးတီခဲးသီခါအံၤန့ၣ် အဂ့ၢ်အကျိၤဒ်ကမၤသးဒ်လဲၣ်, ပှၤတၢ်တနံၤညါဒ်တချုးတဒးတဝီနီၤ, ဒီပုၢ်ဒီဝဲၢ်သ့ၣ်ဝံသးစူၤလီၤ. ဘၣ်မနုၤဃိလဲၣ် တၢ်လဲၤတၢ်က့ၤအိၣ်ဃိဒီး ဟဲတဲတၢ်လၢပျၢၤဒ်နီၢ်ကၠးကဲးဖိ, နီၢ်ကၠးနာ်က့သ့ၣ်ဒ်ဂ့ၤဒိၣ်န့ၣ် တဟဲဒံးဘၣ်နၤနီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဲဖျၢၣ်န့ၣ် ယုၢ်ဒီးခိၣ်တီလၢဖိၣ်ဃဲတီခဲးဒီးသီခါန့ၣ်လီၤ. ဖိၣ်ဃဲဒီးတီခဲးဒီးသီခါဒီး လၢညါန့ၣ် ယတဲတဘျီလံ ဘၣ်ဃးလၢတီခဲးဒီးသီခါန့ၣ်နီၤ, တၢ်မၤတၢ်တဖျၢၣ်ဒီး အဝဲလီၤဆီလိာ်သးဖးဒိၣ်ညါ. လၢညါတဖျၢၣ်န့ၣ် ယတဲဘၣ်ဃးလၢသီခါဒီးတီခဲးန့ၣ် အဝဲသ့ၣ်သ့ၣ်ခံဂၤန့ၣ် ကူၣ်လိာ်သးနၤဧၢ, မၤအၢမၤသီလိာ်သး, တၢ်မၤတၢ်တဖျၢၣ်ဒီးလီၤတိၢ်လီၤဆီသးဖးဒိၣ်ညါ. ကဲ, တၢ်တဖျၢၣ်ဒီးမ့ၢ်ကလီၤတိၢ်လီၤဆီဒ်လဲၣ်န့ၣ် ပကလဲၤလၢတၢ်တဲန့ၣ်လီၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ကစီၤပၤအိၣ်ဝဲဒၣ်တဝ့ၢ်နီၤ. ကစီၤပၤတဝ့ၢ်န့ၣ် တၢ်တဲဝဲဒၣ် ပှၤအဖိမုၣ်ဒီးအဖိခွါဒုးအိၣ်တဘျုးဂၤညါက့, အတၢ်အိၣ်ညါလွံၢ်ဂၤယဲၢ်ဂၤ. တၢ်မုၢ်အဖိခွါဝ့ၢ်ကိးတၢ်န့ၣ် ပှၤကဲဒၣ်ပှၤကညီတဂၤလၢပှၤကၢၣ်ပှၤကျူနၤ ပှၤတဂၤန့ၣ်ဒုး ဖံးတၢ်တမုာ် မၤတၢ်တမုာ်, ပှၤမုၢ်ဆ့ၣ်ဆ့ၣ်ထီၣ်ဒီး ဂဲၤထၢၣ်နီၤကၠး, မုၢ်ဟါလီၤန့ၣ် အီၣ်မ့ၤအီထံဝံၤန့ၣ် တလဲၤမၤတၢ်လၢအဂုၤအဂၤဘၣ်. မ့ၢ်ဘၣ်ဃးလၢအဒ့မုၣ်အဒ့ခွါသ့ၣ်န့ၣ် ပှၤခုဂ့ၤမး. တဘျီန့ၣ် တၢ်တဲပၢၢ်တုၤလၢအသ့မၤလိထီၣ်ဝဲလံာ်ဖိလဲၢ်ဖိလီၤဒီး ပှၤကစၢ်စီၤပၤန့ၣ် လဲၤမၢဝဲဒၣ်အဖိမုၣ်ဖိခွါန့ၣ် လဲၤမၤလိဝဲတၢ်ကူၣ်ဘၣ်ကူၣ်သ့ဘၣ်ဃးလၢလံာ်ဖိလဲၢ်ဖိသ့ၣ်. တၢ်မၤဖိခွါဝဲၢ်ကိးန့ၣ် မၢတန့ၢ်ဘၣ်နၤ, ပှၤကၢၣ်နၢအုၣ်ကလၢနၤဧၢ. ပှၤနၤကစီၤပၤဒ်ကွၢ်ကျ့ၣ်ဃီဝဲဖိခွါဘျါနၤ, ကွၢ်ဝဲကွၢ်ဆါသံဝဲ မ့ၢ်အိၣ်လၢဟံၣ်ပူၤလၢဃီပူၤန့ၣ် ပှၤတမၤစၢၤမိၢ်ပၢ်တၢ်ဘၣ်, တၢ်ကဲလၢကၠီၤလိကၠီၤပၤဖိခွါဒ်လိၣ်မၤဘၣ်နၤ တဲဖိစၢ်န့ၣ်, အပျဲၢ်ဒ်မၤဝဲခဲလၢာ်. ပှၤအိၣ်ဒၣ်တနံၣ်ဘၣ်တနံၣ် တလါဘၣ်တလါနၤဧၢ, ပှၤကစီၤပၤဖိခွါဝဲၢ်ကိးဒီးန့ၣ် အသးနံၣ်ဒ် ဘူးထီၣ်ဘူးနီၤလၢ 20 ဘျဲၣ် 30 လၢန့ၣ်က့လီၤ. ပှၤတဘျီန့ၣ် မ့ၢ်ဘၣ်ဃးလၢအဒ့မုၣ်ဒ့ခွါလၢလဲၤမၤလိဝဲတၢ်ကူၣ်ဘၣ်ကူၣ်သ့ဒ်ဖျီဝံၤလၢာ်လံ. တဘျီန့ၣ် အဝဲသ့ၣ်န့ၣ်ဟဲက့ၤနၤ, ဟဲက့ၤဟဲက့ၤတုၤဒီးဖဲကစၢ်ခူကစၢ်ဝံၤလီၤန့ၣ် အပၢ်စံးကဲ တၢ်တဲအီၤ ဖိမုၣ်နီၤ ဖိခွါသ့ၣ်, သုလဲၤမၤလိတၢ်ကူၣ်ဘၣ်ကူၣ်သ့ဒ်ဝံၤလၢာ်လံဧါ ဒ်အံၤ ဘၣ်လၢာ်လံဧါ ပၢ်တဲ ပှၤတဲအီၤပၢ်ဧၢ မ့ၢ်ဘၣ်ဃးတၢ်ကူၣ်ဘၣ်ကူၣ်သ့လၢလံာ်ဖိလၢလဲၢ်ဖိဒီးတလိၣ်ဘၣ်, ပမၤလိဒီးပှၤသ့ဘျဲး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 ဝံၤမးဒီး ပဟဲက့ၤလီၤ တၢ်တဲအီၤ ပဖျိထီၣ်မူမူနီၢ်နီၢ်လံ. မ့ၢ်တဲဒ်သိးလၢခ့ခါဒီး ဖျိထီၣ်ခီလ့ၣ်ဖိမနၤဖိယၤသ့, တၢ်မုၢ်လၢညါဒီးခီလ့ၣ်တအိၣ်ဘၣ်ဒီး လၢအသနၢၣ်သနၢၣ်န့ၣ် မၤဘၣ်ယနၤကွၢ်ကျဲဝဲဒၣ်န့ၣ်. ပှၤတဘျီန့ၣ် အဖိမုၣ်အဖိခွါသ့ၣ်န့ၣ် အပၢ်န့ၣ်ဟ့ၣ်လီၤမူဒါဘၣ်ဃးလၢဖီၣ်စရီတနီၤ မၤနီၣ်ဃာ်တၢ်တနီၤ ကွဲးလ့ကွဲးလဲၢ်တနီၤ ပှၤတဂၤလၢမူဒါမူဒါနၤ. မ့ၢ်ဘၣ်ဃးလၢဖိခွါဝဲၢ်ကိးန့ၣ် တမၤတၢ်နီတမံၤ အိၣ်ဝဲနံၤအသီ ပှၤပၢ်တၢ်တဲ ကဲကဲကဲ တၢ်တဲအီၤဖိခွါ, ပှၤနအိၣ်လၢဟံၣ်ပူၤဒီး နကၢၣ်သံကျိသံ နတဖံးတမၤ နတၢ်ကူၣ်ဘၣ်ကူၣ်သ့အီၤတအိၣ်, ပှၤ နအီၣ်လၢဂီၤမ့ၤဖိထံဖိပှဲၤဘၣ်လံ က့ၤ နံၣ်လီၤက့ၤလၢဟံၣ်ပူၤဃီပူၤန့ၣ် နတဘၣ်လိၣ်အိၣ်လၢပၢ်အိၣ်လၢၤတဂ့ၤ. လဲၤ ကွၢ်ဖဲနခိၣ်တိၢ်နၢ်ကနၢန့ၣ် လဲၤတခီ တၢ်တဲအီၤ. ပှၤနၤ တဘျီန့ၣ် အပၢ်န့ၣ် ဒီးအ့န့ၣ်ဒီးကလးဒီးဆိၣ်ဒီးထုတဲဝံၤတဲဝီၤ ပှၤကစၢ်ကနၣ်ဝဲတကဲတကဲဖးဖျၢၣ်ကံ လီၤလီၤဟံၣ်ပူၤန့ၣ် တအိၣ်လၢဟံၣ်ပူၤလၢဃီပူၤလၢၤဘၣ်, ကစၢ်ထွဲထီၣ်ခီၣ်ဒီးဖျီဝဲဒၣ်န့ၣ်နၤ. တဘျီန့ၣ် အဝဲလဲၤ လဲၤလဲၤလဲၤလၢတၢ်ဘၢၣ်စၢၤန့ၣ် တၢ်တဲဝဲဒၣ် ပှၤ ကဘၣ်ဒီးလၢကျဲဆဲးဖးဒ့ ကဘၣ်လၢမူထူၣ်ခါနၤဧၢ, ထံၣ်ဝဲလၢတၢ်မဲာ်ညါန့ၣ် ကျဲလိၣ်ဝဲတဘိန့ၣ် ပှၤဟဲကဒီးတဂၤယဲ ပှၤတဂၤန့ၣ်ဒ်ပှၤဆ့ကူဆ့ကၤဒီး ညါပြံညါပြဲ ပကတဲမၤကဲဒၣ်ပှၤနီၢ်ဖှီၣ်နီၢ်ယာ်လၢသ့, အဝဲလဲၤဝဲဘူးထီၣ် ဘူးထီၣ်ဘူးထီၣ်ဒီး ပှၤကန့ၣ်သ့ၣ်အိၣ်ဝဲဒၣ်ဖးဒိၣ်ဖဲန့ၣ်ခိၣ်ယဲ, ခံဂၤန့ၣ်လဲၤ ဆ့ၣ်နီၤအိၣ်ဘှံးအိၣ်သါနၤ. တဘျီကစီၤပၤဖိခွါန့ၣ် ကွၢ်ဃီၤဝဲဒၣ် ခွါဖိတဂၤန့ၣ် ဒီးတၢ်တဲအီၤဖျီၣ်ခွါ, ဒီးနၤရၤပှၤကိးယဲနမံၤနသၣ်ယဲလဲၣ်. ယၤဒ်ပှၤကိးဝဲဒၣ်ယမံၤယသၣ်ယဲလဲၣ်ဒီး ပှၤတဲတဘၣ်ဖးတၢ်တဲအီၤခွါဧၢ, ပှၤကိးမးလၢဖိၣ်ဃဲဖိၣ်ဃဲလီၤမး တၢ်တဲအီၤ ခွါဖိၣ်ဃဲ ခွါဖိၣ်ဃဲ, အိ ခွါဖိၣ်ဃဲလၢနၤမး တၢ်တဲအီၤ, လၢယၤဒ်ယကဲဒၣ်ကၠီၤလိၣ်ကၠီၤပၤဖိခွါဒီး, ဟါ, နကဲကၠီၤလိၣ်ကၠီၤပၤဖိခွါဒီး နဟးတမူနဟးကၠီၤကျိာ်ယဲလဲၣ် တၢ်တဲအီၤခွါ, နတအိၣ်ဒီးနမိၢ်နပၢ်အီၤ, ဒီးနအိၣ်ဘိၣ်နအိၣ်ညီနၤ နအိၣ်တမုာ်မ့ၢ်ဝဲလဲၣ်. အိၣ်တမုာ်ဘၣ်န့ၣ်တမ့ၢ်ဘၣ် တၢ်တဲအီၤခွါဖိၣ်ဃဲ, အိၣ်မုာ်လီၤ. တၢ်မ့ၢ်ကၢ်ဒီးတၢ်ယအိၣ်တၢ်လၢဟံၣ်ပူၤလၢဃီပူၤ ယတဖံးယတမၤ ယအိၣ်အီၣ်မံ အိၣ်အီၣ်မံလၢပှၢ်နံၣ်ယံာ်လါအါလီၤ ယမိၢ်ယပၢ်မၤတကဲနီတစဲးလီၤ ယဟံၣ်ပူၤလီၤ တၢ်တဲအီၤ. ဒီးလၢနၤမးန့ၣ်ဒၣ်, မုၢ်ထူခါပှ့ၤလံက့မ့ၢ်နကလဲၤက့ၤက့ၤ နကလဲၤဃုအီၣ်စူၤ ကလဲၤဃုအီၣ်ဆၣ်ဒီးဖဲလဲၣ်. ဝါနီၤ တၢ်တဲအီၤခွါ တဲဝဲဒၣ်သးမိၢ်သးပၢ်တအိၣ်ဘၣ် တဲဝဲဒၣ်, ဒ်သးမိၢ်သးပၢ်ဒ်သံလၢာ်လံ, အိၣ်ဒီးက့ၤယၤတဂၤလီၤဒီး ကွၢ်ဝဲယခိၣ်ကတိၤနၢ်ကနၢန့ၣ်, ကအီၣ်တအိၣ် ကအီတအိၣ် ယလဲၤမ့ၢ်တုၤန့ၣ် ယမံတုၤန့ၣ် တၢ်အီၣ်မ့ၢ်တအိၣ်လၢၤဘၣ်ဒီး လၢခံလၢလာ်မ့ၢ်သံဒီးသံဒီးဝဲ မၤဘၣ်လီၤဘၣ်တၢ်တဲအီၤခွါ ကစီၤပၤဖိခွါန့ၣ် အဝဲဆိကမိၣ်ဒီးယၤခီ, ယၤခီ အၢ တၢ်တဲအီၤခွါဖိဃဲ, ကဲ, မ့ၢ်တမံၤမံၤ မ့မ့ၢ်ဒီးပဒီသကိး ပခံဂၤဒီး ပကဒီသိၣ်လီၤက့ၤသးလီၤ တၢ်တဲအီၤ, အၢန့ၣ် ဒီသိၣ်ဒီးဒီသၢတဲဝဲ, ဒီးမ့ၢ်န့ၣ်နကထွဲထီၣ်ဃီ နကဖျိးတပျဲတပၤလီၤ. ကစီၤပၤဖိခွါတဲအီၤ ယတဘၣ်ယဘၣ် ကဲမ့ၢ်ပကဖျိးဒ်သိးသိး ပလဲၤကျဲတဘိယၤ တၢ်တဲအီၤ, လဲၤဒီးလဲၤန့ၣ်, တဘျီန့ၣ် တၢ်တဲဖးပျဲၢ်ထွဲထီၣ်ဃီဒီးလဲၤဝဲဒၣ်ခံဂၤန့ၣ် လဲၤဒီးလဲၤ, လဲၤဒီးလဲၤ, လဲၤလဲၤလဲၤတၢ်ပှၢ်, ဘၣ်လၢမုၢ်ဃ့လီၤဝဲ 4 နၣ်ရံၣ်ဘျဲၣ်ဘျဲၣ်လီၤန့ၣ် လဲၤတုၤလၢကစီၤပၤနုၢ်ထီၣ်ပြးသးတဖျၢၣ်ဒီးက့နၤဧၢ, ပှၤကစီၤပၤနုၢ်ထီၣ်ပြးသးတဖျၢၣ်န့ၣ်ဒုး တပြံကစီၤပၤနုၢ်တဝ့ၢ်အံၤဘၣ်. ပှၢ်တဘျီန့ၣ် အဝဲသ့ၣ်လဲၤတုၤန့ၣ် မုၢ်ထူၣ်မုၢ်ဃ့ၢ်မုၢ်ဟါလီၤဒီး အဝဲသ့ၣ်န့ၣ်မံတီၢ်ဖဲပှၢ်ကတီၢ်ထံးဖဲန့ၣ်တနၤ, ပတုၤလၢမုၢ်ဝါထီၣ်လီၤဒီး ဖးပျဲၢ်ထွဲထီၣ်ခီၣ်ဒီးကထွဲနၤဧၢ, တဘျီန့ၣ်ထံၣ်လၢသီခါန့ၣ်ဟဲလီၤဒီးဆိနၤ, ဟဲလီၤဒီးဆိပ့လ့လ့, ပ့လ့လ့, ပှၤဟဲလီၤတီၢ်ပံချ့နၤ ဖိၣ်ဃဲဆၢထၢၣ်ကွၢ်တၢ်ဘျါဘျါ ကစီၤဖိခွါတၢ်န့ၣ် ဘၣ်နီၢ်တၢ်လဲၤခီဖျိတအါတက့ၢ်ဘၣ်နၤ, ကွၢ်တၢ်မ့ၢ်ဘၣ်တၢ်တဲအီၤခွါဖိၣ်ဃဲ တမ့ၢ်တဂၤတဂၤခံဂၤန့ၣ်လဲၣ် ဟးတီၢ်လၢတၢ်ပ့လ့လ့ ပ့လ့လ့ဒီးပှၤဆွံနုာ်နီၢ်မံၤဖိထံဖိမ့ၢ်တၢ်တဲအီၤ, တၢ်ခါန့ၣ် ပှၤကိးဝဲသီခါတၢ်တဲအီၤခွါ တၢ်လၢသီခါန့ၣ် အဝဲသ့ၣ်မၤလၢဖယါတယါန့ၣ် တၢ်မၤအဝဲသ့ၣ်န့ၣ် ဟးတြီဆိမး, ဟးတြီဆိမ့ၢ်ဝံၤန့ၣ် အဝဲသ့ၣ်န့ၣ် အီၣ်ဘၣ်ဝဲတၢ်တဲအီၤ, ကဲ, မ့ၢ်ဒ်မံၤမံၤမ့ၢ်မ့ၢ်ဒီးပခံဂၤဒီး မ့ၢ်ဘၣ်ဃးလၢပတၢ်ဖံးတၢ်မၤတၢ်ကူၣ်ဘၣ်ကူၣ်သ့တအိၣ်နီတမံၤဘၣ်, တၢ်အံၤဘၣ်မၤဒ်သိး သီခါစတဲဒ်နၤ, သီခါတူၢ် သီခါတူၢ်တဝဲ, တၢ်သီခါတူၢ်ဘၣ်ကပ့ၢ်နၤတၢ်ခွါ, ပှၤမ့ၢ်ထံၣ်ထွဲသ့ၣ်ညါထွဲပခံဒ်ကဲထီၣ်ဖဲလဲၣ်, ကိၢ်ရ့ၣ်ကိၢ်ရ့ၣ်ဝဲဒၣ်, ပကျဲအိၣ်န့ၣ် ပမၤဘၣ်လီၤတၢ်တဲ, တဘျီန့ၣ် တဲသးဘၣ်နၢ်ဘၣ်နၢ်ယါန့ၣ် လဲၤထီၣ်ဒီးဆူညါနၤ, အဝဲလဲၤလဲၤဝဲတၢ်မဲာ်ညါတကုာ်န့ၣ် အထံၣ်လၢတၢ်က့ၤအမ့ၢ်တၢ်ဘီက့ၤဧါန့ၣ်, ဒ်သိးတၢ်ဘီက့ၤလၢညါန့ၣ် တဒ်သိးလၢခံခါဘၣ်, အတဘီဒ်သိးညၣ်တဘျ့ဒ်သိးလၢခါဘၣ်, အပိစၢ်န့ၣ် ဒ်သိးလၢညါဒ်သိးယၢ်ထါတကလုာ်တၢ်မၤယီၢ်န့ၣ်မၤသး, ဂီၤစုဂီၤစုဘီဘီတနီၤနီၤကဃးအိၣ်ကအိၣ်တမံၤမံၤမး, အဃိန့ၣ် ပကကိးလၢညါလၢတၢ်ဘီလီၤ. တဘျီန့ၣ်ထံၣ်ဝဲပှၤဘျးလီၤဝဲတၢ်ဘီဖဲန့ၣ်တဘ့ၣ်န့ၣ် မ့ၢ်မတၤတဂၤဘျးလီၤဝဲလဲၣ်, မ့ၢ်ပှၤပာ်လီၤဝဲတကၠီၣ်ကၠီၣ်ဒ်တယၤတဘၣ်ဘၣ်နၤ, ခဲန့ၣ်လဲၤဝဲတုၤလီၤဒီး ဖိၣ်ဃဲကွၢ်ဃဲဃဲ ခွါ, တၢ်ဃၣ်သီခါတၢ်ဘီမုၢ်နၤ, ကစီၤဖိခွါတဲအီၤသီခါတၢ်ဘီဒီး, ကဲမ့ၢ်န့ၣ်ဘၣ်ပှၤနၤ, မ့ၢ်ပခံဂၤဒီး တၢ်ဘီတဘ့ၣ်လီၤဒီး မတၤကကဲသီခါတၢ်လဲၣ်တၢ်တဲ ကစီၤဖိခွါကနၣ်တၢ်တၢ်ကလံၤကျါ ဘၣ်လၢယၤလၢယၤလၢယၤ, ခွါ, ယကကဲသီခါနၤဟါ, နမ့ၢ်ကဲသီခါဒီး သးကဲဒၣ်သးကဘၣ်ကဲဒၣ်တီခဲတၢ်တဲ, တဝီဖၠၣ် တဝီဖၠၣ် ကၠီသးမးတၢ်တဲ, မၤလံတဝဲ, ဒီးတၢ်အံၤပကဲသီခါန့ၣ်ကဲဒၣ်သဝီဖၠၣ်ဒီး ဒီးပဖၠၣ်တအိၣ်နီတဖျၢၣ်မးယလဲၣ် ကိၢ်ရ့ၣ်ကိၢ်ရ့ၣ်ဝဲဒၣ် ပကဟးလူၤစးကွၢ်တၢ်ဖဲနီၢ်တဖၠၣ်ဖိ, မ့ၢ်တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ပှၢ်ပတအီၣ်မ့ၤဝဲတနံၤတသီလံ, ပှၢ်မၤတပ့ၢ်ဘၣ်နၤအံၤဒီး ဘၣ်ဟးဃုအီၣ်ဆၣ်တကၠိၣ်ကၠိၣ်လီၤ, ဒီးနကဲသီခါန့ၣ်ဘၣ်လူၤတကျိခိၣ်ဒံးဒီးတဝဲ, ဒီးတဘျီန့ၣ်လၢကျိၤလၢကျါဒီးဟးတၢ်ဒီး ဒီဖိမနၤဖိကပာ်ယၤသၢ တစဲးဖိတမှဲးဖိ, တဘျီန့ၣ် ကစီၤပၤဖိခွါန့ၣ် လူၤတကျိဝဲခိၣ်ဒ်သိးသီခါန့ၣ်, ကဲထီၣ်သီခါတူၢ်လီၤ. အဃိန့ၣ် ဝံသးစူၤ ဒီပုၢ်ဒီဝဲၢ် တနီၤနီၤလၢပကနၣ်တၢ်တဲတဖျၢၣ်ဒီး တမ့ၢ်လၢပတဲဆါတၢ်ဘူၣ်တၢ်ဘါဘၣ်, သုကနၣ်ဒီးသုကဘၣ်ပဲာ်ထံနီၤဖးအီၤယဲနၤနီၤ. ပှၢ်နၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဒီသိၣ်ခံဂၤန့ၣ် တၢ်တွဲထွဲထီၣ်လၢထံကျိတဘိနၤဧၢ, တဘျီန့ၣ် အဝဲလဲၤ လဲၤလဲၤလဲၤထီၣ်လၢညါတကုာ်န့ၣ်, လဲၤကွၢ်ကၠူဝဲဒၣ်ပှၢ်ပှၤသီၣ်ဒၣ်ပၢလၢလၢပၢ်လၢ်လၢ်နၤဧၢ, တဖၠၣ်ဖိဒီးလၢတၢ်လီၢ်ခံန့ၣ် ပှၢ်ကစီၤပၤဖိမုၣ်ဟဲနၤဧၢ, ကစီၤပၤဖိမုၣ်န့ၣ် အိၣ်တဂၤခံဂၤ ယပှၢ်ဒိၣ်ပိာ်မုၣ်ဂ့ၤမးနၤဧၢ, ဟဲကွဲလီၤဟဲတူၢ်လိာ်ဝဲအကျီၢ်န့ၣ် အိၣ်တဒုခံဒုသၢဒုလွံၢ်ဒုယဲၢ်ဒုယဲၢ်နၤ, အတၢ်န့ၣ်ကလဲၤပာ်ဖှိၣ်က့ၤဘု ကထၢဘုတကၠိၣ်ကၠိၣ်ယီဘၣ်ဒီးတဲဖိစါန့ၣ်, ပှၢ်နၤဖိၣ်ဃဲလၢအဝဲဒၣ် အသီခါန့ၣ် ကစီၤဖိခွါန့ၣ် ဒီသိၣ်ခံဂၤန့ၣ် ကွၢ်ကၠိဃီၤဝဲဒၣ်ဃဲ ဃဲဃဲဃဲ, ဖိၣ်ဃဲဒီးခိၣ်နူာ်ဖျဲၣ်ယဲၢ်, ခွါတဲဝဲဒၣ်, ဟဲဝဲခွါလၢအတၢ်တဲပှ့ၤသီခါ, ကဲ, အဲဒ်ပကဘၣ်ပာ်ခူသူၣ်ပှၤကျီဒီးသ့နၤ, မ့ၢ်ဘၣ်ဃးလၢကစီၤပၤဖိခွါတၢ်တဲအီၤ အခွါနမၤဝဲဒၣ် တီခဲနမၤယဲၢ်န့ၣ်သ့ဝဲလဲၣ်တဲဝဲ, လဲၤပာ်ခူသူၣ်ပှၤကျီဒီးတၢ်န့ၣ်ကစီၤပၤကျီနီၤ, ကစီၤပၤမ့ၢ်သ့ၣ်ညါဒီးတၢ်ဒီးပှၤကစ့ဝဲ ကိၢ်ရ့ၣ်ကိၢ်ရ့ၣ် ယခိၣ်နူာ်လံ ယခိၣ်နူာ်လံ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, ပကလဲၤပာ်ခူသူၣ်ပှၤကျီလၢထံခံလ့ၣ်န့ၣ်တကပၤန့ၣ်, ပကပာ်ခူသူၣ်လၢဘံဘံဘၢဘၢ, ပၢတုၤလၢပှၤတပှဲၤဟးလူၤဃုဝံၤအကျီမ့ၢ်တဘၣ်လၢၤဘၣ်န့ၣ်, အမ့ၢ်ဟဲထံၣ်ဘၣ်ပှၤန့ၣ် ပကဒွးပကကၢ်န့ၢ်အီၤတၢ်တဲ, ပမ့ၢ်ဒွးပမ့ၢ်ကၢ်န့ၢ်အီၤန့ၣ် အဝဲဒၣ်အစၢမ့ၢ်ဖျါထီၣ်မ့ၢ်ထံၣ်က့ၤအကျီပနၢ်ဒီး ဘၣ်သ့ၣ်သ့ၣ်ဒီး အဘူးခီၣ်လဲဝဲ, တစဲးဝဲတမှဲၤဖိဒီး, အီၣ်ဘၣ်ယဲနၤ. နီၤ တၢ်တဲ ပှၢ်နၤခွါဖိၣ်ဃဲ, ပှၢ်နၤတဂၤ နကဲလၢဖိၣ်ဃဲ နတၢ်ကူၣ်ဘၣ်ကူၣ်သ့ တအီၣ်သ့ၣ်နခိၣ်နူာ်ဖးဖျဲၣ်ညါ, မၤဒံးမၤဒံးတဲဝဲ. တဘျီန့ၣ် မ့ၢ်ဘၣ်ဃးလၢကစီၤပၤဖိမုၣ်လၢအပျဲၢ်သ့ၣ်တဖၣ်န့ၣ် တၢ်တဲဝၢ်လီၤဖဲစဲးပူၤန့ၣ် ဟးလူၤကဒိၣ်ထီၣ်အဘုဖိမနၤဖိသ့ၣ်. တဘျီန့ၣ် ဖိၣ်ဃဲလၢအဝဲအသီခါတိာ် အဝဲဒၣ်ကစီၤပၤဖိခွါတပၤန့ၣ် ဖးဖျဲၣ်ကွဲထီၣ်ဝဲပှၤကျီၢ်ပှၤပနၢ်န့ၣ် လဲၤထီၣ်ဝဲလၢထံခံနၤ. လဲၤထီၣ်လၢထံခံန့ၣ် လဲၤအီၣ်ဖးယံာ်ကံ, တဘျီန့ၣ် ကၢၢ်တံၢ်ဃဲမၤခူသူၣ်ဘၣ်ဝဲဒၣ်ဃဲ, တဘျီန့ၣ် အဝဲသ့ၣ်န့ၣ်ဟဲက့ၤလၢတၢ်ဆၢလီၤဒုးဘၣ်ဖးယံာ်ညါယဲနၤဧၢ. ပှၢ်တဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤအါထီၣ်လၢသ့ၣ်ခီၣ်ထံးန့ၣ်ဃဲနၤ. မ့မ့ၢ်ဘၣ်ဃးလၢဖုသီခါန့ၣ် ဆ့ၣ်နီၤအါထီၣ်ဖဲသ့ၣ်ခီၣ်ထံးန့ၣ်, မ့မ့ၢ်လၢတီခဲဒုး ပှၤခွါဖိၣ်ဃဲဒုး အဝဲလဲၤလီၤလၢတၢ်ဖျးဘူးထီၣ်ဘူးလီၤလၢပှၤစံာ်လံန့ၣ်တကပၤယဲလီၤ. လၢကျါလၢကျါတၢ်မဲာ်ချံမးတၢ်န့ၣ်, ပှၤကစီၤပၤဖိမုၣ်န့ၣ် တၢ်တဲတုၤလၢအဝဲဘံဝဲဒၣ်အဘုအဟုမၤဒၣ်ဝံၤ အိၣ်ဒီးကလၢကဘၣ်တီၣ်ဒီးကလၢကျီၢ်ခိၣ်ပနၢ်ခိၣ်လၢလ့ၣ်လိၤမနုၤလိၤဒီး ကွၢ်ဝဲအကျီၢ်ပနၢ်သ့ၣ်တဖၣ်လၢာ်မးလၢာ်ကၠီဒီး ဒီးယပျၢ်လီၤဖဲတၢ်ကတီၢ်ထံးဒီး ဟးအီၣ်ဆူးအီၣ်ဆၣ်ဖဲအံၤဒီး နမ့ၢ်လဲၤဒီးက့ၤဖဲလဲၣ်ဒၣ်, ဟးလိာ်ဃုဒီးဟးလိာ်ဃု, လိာ်ဃုန့ၣ် ခဲန့ၣ်မုၢ်ဃ့ၢ်လီၤလံ တၢ် 4 နၣ်ရံၣ်ဘျဲၣ်လံဒီး ပှၤဟးလိာ်ဃု လိာ်ဃု လိာ်ဃုတပျၢ်ဖိန့ၣ် ပှၤဝဲထံၣ်လၢဖိၣ်ဃဲနၤ, ထံၣ်လၢဖိၣ်ဃဲလီၤဒီး ဖိၣ်ဃဲကအိၣ်ခွါမုၣ်, ဒီးတၢ်န့ၣ်သုဟးဃုဒီးမတၤဒုလီၤတၢ်န့ၣ်, သုဟးဃုညါဒီဒူၣ်ဒီထၢဘၣ်လီၤ ဘၣ်မံၤမံၤအီၤသုတၢ်ဖိတၢ်လံၤကျိၣ်ဖိစ့ဖိ ပသ့ၣ်နၢ်ဒ့လီၤမၢ်တကၠိကၠိဟါ လီၤတဲာ်တကၠိကၠိဟါခွါ ပသ့ၣ်နၢ်ဒ့ဝဲလဲၣ် တၢ်တဲအီၤခွါ ဒီးန့ၣ်ဒၣ်န့ၣ်ပှၤကိးနမံၤလီၤ, ဒီးပှၤကိးယမံၤတီကဲးတီခဲးမုၢ်တဝဲဒၣ်, အီ တီခဲး, မ့ၢ်ဘၣ်ခွါတီခဲး, ယဲယကျီၢ်ယပနၢ်ပံယဲ, အိၣ်ဖဲတဖှဲးဒီးယပျၢ်လီၤအီၣ်ဆၣ်ဖဲအံၤဒီး မ့ၢ်နထံၣ်ဘၣ်တၢ်တကၠိကၠိယၤ အပှၤနၤ, ထံၣ်ဒုးတထံၣ်ဘၣ်နၤ, တၢ်မ့ၢ်နမ့ၢ်အဲၣ်ဒိးသ့ၣ်ညါလၢ နသုကျီၢ်နသုပနၢ်ဒုးအိၣ်ဖဲလဲၣ်ဒီး နသုကဘၣ်လဲၤဒွးဘၣ်ကါတၢ်လၢ ယဖုသီခါအိၣ်လံန့ၣ် တၢ်တဲအီၤ, ဟါ, နဖုသီခါအိၣ်ဖျီၣ်, အိၣ်လၢထံခံလံန့ၣ်တကပၤန့ၣ်, နလဲၤတဖၠၣ်ဖိနလဲၤတုၤလီၤ ပှၤမ့ၢ်ဘၣ်ဃးလၢယဖုသီခါဒုးဒွးတၢ်ကါတၢ်ဒုးနတလိၣ်တဲလၢၤဘၣ်တၢ်တဲအီၤ, ဂ့ၤလံဂ့ၤလံတဝဲ, တဘျီန့ၣ် ကစီၤပၤဖိမုၣ်သ့ၣ်တဖၣ်န့ၣ် တဂၤခံဂၤန့ၣ် ဟဲဒီးပျၢ်န့ၣ် ဟဲပၠးဝဲဖိၣ်ဃဲခံန့ၣ်, ဟဲက့ၤဟဲက့ၤဟဲက့ၤလီၤန့ၣ် ဟဲက့ၤတုၤဖဲသီခါခီၣ်ထံးလီၤဒီး ဘါလီၤဝဲအူဆးလီၤတၢ်မုၢ်မုၢ်နီၢ်နီၢ်န့ၣ်လီၤ. ကဲတၢ်တဲအီၤဖဲလဲၣ်ဖုသီခါ, မ်န့ၣ် အိၣ်နၤအံၤဒုး မ့ၢ်ဘၣ်ဃးလၢယကျီၢ်ယပနၢ်သ့ၣ်တဖၣ်ဒ်လီၤမၢ်တဖၣ်ညါ, ကဟးဃုလဲၤလိယတထံၣ်ဘၣ်, မ့ၢ်အလဲၤဖဲလဲၣ်လဲၤဖျီၣ်ယတယာ်တဘၣ်နၤ, အံၤဒီးမ့ၢ်ဘၣ်ဃးလၢနကၠီသးဖိတီခဲဒီး တဲလၢနဒွးတၢ်ဘၣ်နကါတၢ်ဘၣ်ဖဲလဲၣ်, တမံၤမံၤမ့ၢ်မ့ၢ်ဒီး နကဲဒွးနကဲကါန့ၢ်ဝဲယၤတထံၣ်, နဒွးန့ၢ်ယၤနကါန့ၣ် အမ့ၢ်ဘၣ်ဒီးစုဘူးခီၣ်လၢတဘၣ်နီတမံၤဘၣ် တၢ်တဲအီၤဖုသီခါဧၢ န့ၣ်ကစီၤဖိခွါန့ၣ် ကဲဒၣ်ပှၤကညီတၢ်လၢအခိၣ်နူာ်တဖျဲၣ်ဒံးအီၤတီခဲဘၣ်နၤဧၢ, ပှၤမၢဒွးပှၤမၢကၢ်လီၤဒီး မ့ၢ်ကဘၣ်မၤဝဲက့လၢကၠီလီၤကစၢ်တယာ်တဘၣ်ဒီး, လၢကျိၤလၢကျါန့ၣ် ကိးလၢကဲ, တကးမုၣ်ပှၤ, တကးမုၣ်ဖိသ့ၣ်, သုတဘၣ်လိၣ်သူၣ်ကိၢ်သးဂီၤတဂ့ၤ, ယဲဒၣ်န့ၣ် ယတဟးဒွးတၢ် ယတဟးကၢ်တၢ်ကကြီဘၣ် တၢ်တဲအီၤ, ဟါ ဒီးနတၢ်န့ၣ် နတဒွးနတကၢ်တၢ်ကြီကြီဒီး, ဒီးနတီခဲတၢ်တဲဝဲ နဒွးတၢ်နကၢ်တၢ်ဒီး တထံၣ်တဆိတလီၤဆီလဲၣ် လဲၤထံၣ်လၢမဲာ်ယဲၢ်ဘၣ်တၢ်တဲဝဲ, မ့ၢ်ဒ်မ့ၢ်လီၤ ဘၣ်ဆၣ်သနာ်က့န့ၣ် တဘၣ်လိၣ်လၢယစုပူၤဘၣ်, ယပျဲၢ်တီခဲန့ၣ် တဲဝဲဒၣ်, ဒွးပၠးနၤတထံၣ်တဆူတဲဝဲဒၣ်, ဝါ, ကစီၤဖိမုၣ်နကွၢ်တၢ်ဒီး ဖဲလဲၣ်နၤ, ဖဲလဲၣ်မ့ၢ်န့ၣ်, တၢ်အံၤမ့ၢ်, သုက့ဝဲဒၣ်နၤဒီးနကၠီသးတဂၤအံၤဒီး, မ့ၢ်မတၤဒွးတၢ်ဘၣ်တၢ်ခဲလၢာ်တဂၤလဲၣ်နၤ တီခဲဒ်ကနၣ်ဃီဃဲ အကစၢ်ပှၤဖိခွါဒ်ခိၣ်နူာ်လဲၣ်မးနၤဧၢ, အဝဲပျဲလီၤလၢယလီၤမးဘျီညါ, ကဲကဲကဲ ဖိၣ်ဃဲတဲမ့ၢ်န့ၣ် တမံၤမံၤမ့ၢ်မ့ၢ်တၢ်တဲအီၤခွါမုၣ်, အနီၢ်ကီၢ်ကီၢ်န့ၣ် ယတလိၣ်လၢယဖုသီခါဘၣ်ဒွးဘၣ်, ယကဒွးပၠးနၤသုပြးလီၤ, တၢ်မ့ၢ်ယလဲၤထံၣ်မုၢ်ဂၤဒီး ယတအဲၣ်ဒိးပာ်ဖျါထီၣ်ယစုမဲာ်ဘၣ်မး ဒ်အသးမုၢ်ညါတပာ်ဖျါစုမဲာ်ဘၣ်, တၢ်ကူၣ်ဘၣ်ကူၣ်သ့သ့အိၣ်ဝဲ, တၢ်မ့ၢ်တမ့ၢ်လၢသဲဒ်နတဲဘၣ် တစဲးဖိတမှဲးဖိတကျၢၤယဲ, ကဲကဲမ့ၢ်န့ၣ် ယကဒွးယကကၢ်န့ၢ်နၤတထံၣ်ဟဲ ပှၤဖးပျဲၢ်ထုးထီၣ်ဝဲဖဲန့ၣ် မ့ၢ်သွဲၣ်လးတလိၣ်ဧါ မ့ၢ်မနုၤဒုးလဲၤဘ့ၣ်ပှၢ်တက့ၢ်ဧါ, ပှၤဖးပျဲၢ်ဒွးလီၤလံ, ကဒိၣ်ခါကိး A B C D E F G, ပှၤဖးပျဲၢ်ဒွးဖးပျဲၢ်ကၢ်ဝဲတပျၢ်ဖိန့ၣ် အပှၤမ့ၢ်ထီကလဲၤကျိၤဧါ မ့ၢ်တၢ်ဃံသးကျိၤသ့ၣ်ညါဘၣ် ဒွးလီၤက့ၢ်ကူက့ၢ်ကျိၤလီၤဖဲန့ၣ် လၢပှၤကွဲးလီၤတဖျၢၣ်ဖိဖျဲးသံ, ကွဲးလီၤတဖျၢၣ်ဖိဖျဲးသံနၤဧၢ, တုၤလၢဒွးတဖျၢၣ်ဖိဒွးတၢ်ဆၢကတီၢ်ဒီးယဲလီၤလံ ဟၢဖၢသ့ၣ်ကိးထီၣ်ယဲလံနၤဧၢ, တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒ် လၢနံၤယဲလံဒီး ဝါတဖျၢၣ်ဖိန့ၣ် ဖးပျဲၢ်ဂံၢ်ဂုာ်မးခိၣ်နၤ, ကစီၤပၤဖိမုၣ်ကွၢ်ဒီးဖျီတၢ်တဲအီၤ ခွါဖိၣ်ဃဲ ခွါတီၢ်ခဲ, ဒီးနတၢ်ဒွးထီၣ်ယဲလဲၣ်နတၢ်ဟု, နဂံၢ်ဂုာ်မးခိၣ်မးတဘၢဘိန့ၣ် မ့ၢ်ယကျီၢ်ယပနၢ်သ့ၣ်တဖၣ်န့ၣ် လီၤမၢ်သံလၢာ်လံဟီနၤန့ၣ်, အသ့ဒ်သ့ဘၣ်, တၢ်တဲအီၤခွါမုၣ်, တၢ်မုၢ်နကျီၢ်နပနၢ်သ့ၣ်တဖၣ် နကဘၣ်လဲၤဃုယံာ်တစဲးဖိနၤတဝဲဒၣ် တၢ်ဆၢကတီၢ်ဒုးကလဲၤတစဲးဖိ, လၢလဲၤတၢ်ဝဲတဘၣ်တၢ်နီတမံၤဘၣ် တၢ်တဲအီၤခွါဧၢ, တမ့ၢ်မံၤမ့ၢ်မ့ၢ် နမ့ၢ်တဲပျးယၤ ယကျီၢ်လီၢ်ပနၢ်လီၢ်အိၣ်ဖဲလဲၣ်အိၣ်ဖဲလဲၣ်န့ၣ်ဘၣ်လီၤ. ကဲ ဖိၣ်ဃဲန့ၣ် တၢ်တဲအီၤန့ၣ်, အံၤ နလဲၤထီၣ်ဃီၤဝဲထံကျိတဘိန့ၣ် နလဲၤလဲၤလဲၤတပျၢ်ဖိန့ၣ် လၢထးကတီၢ်န့ၣ် နကထံၣ်ဒီးသ့ၣ်ဖူဖးဒိၣ်ဖဲန့ၣ်တဖု, ဘၣ်ဃးလၢနကျီၢ်နပနၢ်သ့ၣ်ဒီးန့ၣ် အလဲၤအီၣ်ဝဲအစူၤ လဲၤအီၣ်ဝဲအဆၣ်ဖဲန့ၣ်လီၤ တၢ်တဲအီၤ. မ့ၢ်ဧါ, ပှၢ်တဘျီန့ၣ် အဝဲသ့ၣ်န့ၣ် သူၣ်ခုသးခု တဘျီန့ၣ် တကၢထီၣ်က့ၤလီၤ လဲၤဃုဝဲအကျီၢ် လဲၤဃုဝဲပနၢ်န့ၣ်, တုၤလၢပှၤလဲၤဝဲပှၤခံတဒၢလီၤဒီး ကစီၤပၤဖိခွါန့ၣ် ကွၢ်ဃီၤဝဲဒၣ်ဖိၣ်ဃဲမုၢ်သၣ်န့ၣ်, ပှၢ်နီၤတၢ်တဲအီၤ ကဲ, ခွါဖိၣ်ဃဲ, ခွါဖိၣ်ဃဲတၢ်တဲအီၤ ကွၢ်ခွါဖိၣ်ဃဲရ့ၣ်ဒီး, မၤလၢ တီၢ်ခဲ တီၢ်ခဲတဲနၤ တီၢ်ခဲ, တီၢ်ခဲဒီးတီၢ်ခဲ, ပှၢ်နတၢ်ဒ် ပှၤသ့ၣ်တရၢမံၤကဘၣ်နာ်ပှၤဧါ, နာ်ပှၤဘၣ်ဒုးသ့ဝဲလဲၣ် တၢ်တဲအီၤခွါ မ့မ့ၢ်ပှၤသ့ၣ်တရၢန့ၣ် တၢ်လဲၤထံၣ်ဝဲလၢမဲာ်ချံဒီး ကနၤဝဲက့လီၤဒီး, မ့ၢ်တနၤဘၣ်ဒီး နၤလၢယၤခံလီၤဒိတၢ်ဟီ တၢ်တဲအီၤ. ပှၢ်မ့ၢ်ဘၣ်ဃးလၢကစီၤပၤဖိမုၣ်တကပၤန့ၣ် အဝဲလဲၤလဲၤတပျၢ်ဖိယဲၢ်နၣ်ရံၣ်ဘျဲၣ်လံ တၢ်မုၢ်လီၤ နုာ်လၢကစၢၢ်ကျၢၤဂီၤ ဂီၤဂီၤဂီၤလံဒီး, ပှၢ်အဝဲလဲၤထံၣ်ဝဲအကျီၢ် လဲၤထံၣ်ဝဲပနၢ်န့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် သူၣ်ခုသးခု တဘျီန့ၣ် ဟဲက့ၤလံ ဟဲက့ၤ ဟဲက့ၤ ဟဲက့ၤတုၤဒီးဖဲဖိၣ်ဃဲအိၣ်တုၤဒီးဖဲ ပကတဲမး အဝဲဒၣ်ဖဲသီခါအိၣ်န့ၣ်, ပကိးလၢသီခါလီၤနီၤနီၤ အဃိန့ၣ် ဝံသးစူၤ မ့ၢ်ကဲဒၣ်တနီၤနီၤလၢအဂီၢ်ဒီးကတဲထီၣ်ဝဲဒၣ် ပကိးသီခါကဲကဲဒီး ပတၢ်ပာ်လုၢ်ပာ်ကဲတအိၣ်ဘၣ်, ဘၣ်ဆၣ်သနာ်က့ဒီးဝံသးစူၤလီၤ ဒီပုၢ်ဒီဝဲၢ်. တဘျီန့ၣ် တၢ်တဲဝဲဒၣ် ပှၢ်ဟဲက့ၤတုၤလီၤဖဲတီၢ်ခဲဒီးသီခါအိၣ်ဘျီဒုန့ၣ် ပှၢ်စံးဘျုးစံးဖှိၣ်တီၢ်ခဲလံ ဟ့ၣ်လီၤဝဲကျိၣ်စ့တၢ်အီၣ်တၢ်အီလၢအိၣ်တီၢ်သ့ၣ်န့ၣ် ဟ့ၣ်လီၤဝဲတီၢ်ခဲဒီးသီခါန့ၣ်, ပှၢ်တဘျီကွၢ်ဝဲတီၢ်ခဲဒီးသီခါမ့ၢ်သးန့ၣ် ကဲတၢ်တဲအီၤတီၢ်ခဲ, ဒီးတၢ်တဲအီၤသီခါ အံၤဒ်တမံၤမံၤမ့ၢ်မ့ၢ်ဒီး ခဲမုၢ်ဆ့ၣ်ဒံးဘၣ်သ့ၣ်သ့ၣ်ဒံး, ခဲခါမ့ၢ် နသုကွၢ်တၢ်လီၢ်ဖဲလဲၣ်တကပၤလဲၣ် သုဖၠၣ်အိၣ်ယၤ, ဖၠၣ်အိၣ်ဘၣ်, ပူတီၢ်ခဲတဲအီၤသးဝဲဒၣ်သးဖုသီခါအံၤန့ၣ်, ပဟးလၢခဲပူၤလၢပှၢ်ပူၤ ပဟးအါထိးစ့းတယါ ပဟးဒိးန့ၢ်ဘၣ်တၢ်ဂ့ၤတၢ်ဝါမး တၢ်စိတၢ်ကမီၤန့ၣ်, တၢ်မၤဒီးပှၤမ့ၢ်သူၣ်အိၣ်သးအိၣ် ပှၤမ့ၢ်အဲၣ်ဒိးမၤဘူၣ်မၤဘါတ့ထီၣ်န့ၢ်ဝဲလၢဖၠၣ်တဖျၢၣ်ဒီး ပှၤကဲဒၣ်တၢ်ဘူၣ်တၢ်တီၢ်ဖးဒိၣ် တၢ်ဒ်ဒီးသုကမၤန့ၢ်အီၤကဲဒၣ်သုဒိၣ်ပိာ်မုၣ်ဒီးကဂ့ၤလီၤထူလီၤယိာ် ပှၤမ့ၢ်ထံၣ်သုတဂၤန့ၣ် ပှၤအဲၣ်ပှၤကွံဘၣ်နၤ တၢ်တဲအီၤ. ပှၤဖိၣ်ဃဲတီၢ်ခဲဝဲဖျဲတထံၣ်ဒ် ကစီၤပၤဖိမုၣ်နၢ်လီၤဘျးနီၤ ဂ့ၤလံဂ့ၤလံဒွဲ, ကဲခွါမ့ၢ်န့ၣ် ခဲမုၢ်ဆ့ၣ်မးနီၤ တၢ်တဲအီၤ, အခါန့ၣ်မုၢ်ဟါလီၤလံ ဘၣ်က့ၤစဲဒံးဘုဟုဒံး တဘျီန့ၣ် အဝဲသ့ၣ်တပှဲၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤလီၤဖဲအစ့ၤလီၤဒီး ဟံးနီၣ်ဝဲဘုဟုမနုၤဝဲအတီၢ်ဒီးဝံၤလီၤဝဲဟဲက့ၤ, ဟဲက့ၤ ဟဲက့ၤတုၤလၢ ကစၢ်ဟံၣ်ကစၢ်ဃီနုာ်ထီၣ်ပြးသးလုၢ်ထံလုၢ်နၤက့ၤ ထီၣ်လၢအဟံၣ်ပူၤန့ၣ်, တဘျီန့ၣ် ကစီၤပၤန့ၣ်ကွၢ်လီၤဖဲလဲၣ် တၢ်တဲအီၤဖိမုၣ်နီၤ, ဒီးသုလဲၤဖံးသုလဲၤမၤတၢ်တနံၤညါဒီး ကိးဘျီကိးဘျီဒီး သုဟဲက့ၤဆိတၢ်မၤဒီး 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်တုၤလီၤဒီး တၢ်မုၢ်ဟါတုၤလီၤညါဒီး ဖျီၣ်န့ၣ် တၢ်ဂ့ၢ်တၢ်ကျိၤတၢ်ကီတၢ်ခဲအိၣ်တကၠိကၠိဟါ နတၢ်တဲအီၤပၢ် တၢ်ကီတၢ်ခဲဒ်တမ့ၢ်လၢအိၣ်ထဲန့ၣ်တယံာ်ဘၣ်, ဘၣ်ဆၣ်သနာ်က့ဒီး တၢ်တနံၤညါအကျီၢ်ပနၢ်လီၤမး ဘၣ်ဟးဃုညါလဲၤလၢဃုတဘၣ်ဘၣ်တဲဝဲ, ဟါ, ဒီးဃုတဘၣ်လီၤမးကၠိလီၤ ကျီၢ်ပနၢ်သ့ၣ်တဖၣ်န့ၣ်, ဘၣ်ဆၣ်သနာ်က့န့ၣ်ခါဒ်လိၣ်ကိၢ်လီၤ လိၣ်ကိၢ်လီၤဘၣ်, ပှၤဃုက့ၤဘၣ်လံတဲဝဲဒၣ်, ခီဖျိလၢဝဲဒၣ်သီခါတပၤဒီး အကၠီသးဖိတီၢ်ခဲတဂၤ, အဝဲသ့ၣ်သ့ၣ်ညါဒ်န့ၣ် ဟးလၢပှၢ်ပူၤဟးအါထိးဟးအါစ့းတယါ ဒ်အမၤတၢ်ဂ့ၤတၢ်ဝါမး ဘၣ်နီၤပှၤခံဂၤန့ၣ် ပှၤတၢ်စိတၢ်ကမီၤအိၣ်နၤတၢ်တဲအီၤ, ပၢ်, အဃိန့ၣ် အဝဲဒွးတၢ်ကါတၢ်ဒ် တလီၤဆီဒီးပှၤလဲၤထံၣ်လၢမဲာ်သၣ်ဘၣ်တဲဝဲဒၣ်, ဝ့ၢ်ဖျဲးပှၢ်လီၤဒီးလၢနီၤ, အဃိန့ၣ် ဆိကမိၣ်သးယအၢၣ်လီၤအီလီၤခဲမုၢ်ဆ့ၣ်ဒီး ယကတဲထီၣ်န့ၢ်အီၤဖၠၣ်နီတဖျၢၣ်တဲဝဲဒၣ် အပၢ်ကနၣ်ဃီဃဲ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 , ဒီးလၢပဒူပတဝီဒီးသီခါအိၣ်ယံာ်မး, သီခါအိၣ်နာ်က့သ့ၣ်ဂ့ၤန့ၣ် ပှၤမ့မ့ၢ်လၢတပၢ်ဒီး ကဲဒၣ်ပှၤကညီတဂၤလၢတမၤအိၣ်မံၤဘၣ်မး, ပှၤတၢ်စိတၢ်ကမီၤပှၤဒွးပှၤကါတၢ်ဘၣ်ယဲလၢခံနမ့ၢ်လီၤမၢ်တၢ်ကီတၢ်ခဲ, တၢ်ဖိတၢ်လံၤမ့ၢ်လီၤမၢ်, နမ့ၢ်ဘၣ်မၢပှၤဒွးန့ၢ်နၤန့ၣ် နတဘၣ်လိၣ်လဲၤလၢကၢ်ဃၢၤဘၣ်, နလဲၤဖဲတီၢ်ခဲအသီခါအိၣ်န့ၣ်, ကဲထီၣ်ဃီထံတဲဝဲ ပှၤကစီၤပၤကနၣ် မၤဒံးမၤဒံးတဲဝဲ ခဲမုၢ်ဆ့ၣ်နီၤတဲဝဲ, တဘျီန့ၣ် ပှၤပမ့ၢ်တဲလၢဖုဒုးမ့ၢ်ဘၣ်ဃးလၢတီၢ်ခဲဒီး အဖုသီခါဒီး တၢ်ကစၢ်ဖုသီခါနာ်က့သ့ၣ်တၢ်တဲဒၣ်, တမ့ၢ်လၢသီခါဆံးဆံး, ကျိဖိစ့ဖိ ကျိဖိစ့ဖိ ကျိဖိစ့ဖိလၢ ကျိဖိစ့ဖိလၢအဝဲန့ၢ်ဘၣ်ဝဲတခါန့ၣ်, လဲၤပှ့ၤအီၣ်တၢ်အီၣ်တၢ်အီအီၣ်ဝဲခံဂၤန့ၣ် ပှၤဝံၣ်ဝံၣ်ဘဲဘဲ တဘျီန့ၣ် မ့ၢ်တဲဒီးလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ, မၤကဒီးတဂီၤန့ၣ် ကစီၤပၤဒီးအခ့အပှၤဟဲလံ, ပှၤဟဲညါလၢမိၢ်ကံမၢ်ယၢ်မၢ်ယၤလၢတၢ်အီၣ်တၢ်အီကျိဖိစ့ဖိသ့, ဟဲတုၤဖဲတၢ်လီၢ်လီၤပျီဖဲန့ၣ်တကွဲးန့ၣ် ပှၤတၢ်တဲဒၣ်ပှၤ ဖဲးပျီပှၤမၤပျီပှၤတ့နီၣ်ဖၠါဖဲန့ၣ်တဖျၢၣ်နၤ, အိၣ်ဝဲခံဂၤန့ၣ်ကလံၤကလၢမုၢ်မုၢ်နီၢ်နီၢ်က့လီၤ, တၢ်ဂ့ၢ်ကီဒုးတအိၣ်လၢၤဘၣ်, ကစီၤပၤတဲလၢတၢ်အီၣ်တၢ်အီသ့ၣ်မတၤမ့ၢ်တယၢဘၣ်န့ၣ်, တဲကျၢၤသးတၢ်တဲအီၤ, ဖိဒိၣ်တီၢ်ခဲ, အဃိန့ၣ် ဖါတံၢ်ဒုးကပျဲအီၣ်ပျဲအီကဘုၣ်အီၣ်ဘုၣ်အီကလုၢ်အီၣ်လုၢ်အီနသု တၢ်ကိၢ်တၢ်ဂီၤတအိၣ်ဘၣ် ဘၣ်ဃးလၢတၢ်အီၣ်တၢ်အီတကပၤန့ၣ်, ဝဲတီၢ်ခဲဒီးသီခါဒုးသူၣ်ခုသးခုလံ တဘျီညါတဘၣ်ဖံးဘၣ်မၤ, လၢနကိာ်ဒုးပှၤကညီကၢၣ်ပှၤလံဒီး အိၣ်ပယၤယဲဒုးမုာ်ဝဲသ့, အီၣ်နၤတဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ကဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ, အိၣ်ပကတဲမးခဲန့ၣ် တၢ်ဒုးတၢ်ယၤအိၣ်ဒီးယနၤဧၢ, ပမ့ၢ်တဲဒ်တၢ်ဒုးတၢ်ယၤခံဘျီတဘျီန့ၣ် ကဲဒၣ် ကဖဲ ဘၣ်ဃးလၢကပၤဖုခီၣ်န့ၣ် ဟဲလီၤအီၣ်သ့ၣ်ဘ့ၣ်ဒံးဧါ, တၢ်မၤမ့ၢ်ဘၣ်ဃးလၢတၢ်တဲဖျၢၣ်ဒီး တဲလၢကိးလီၤဝါန့ၣ် ဟဲလီၤအီၣ်လၢဘ့ၣ်ပှၢ်, လၢဘ့ၣ်ပှၢ်မ့ၢ် ပှၢ်ကိးလီၤဝါန့ၣ် တၢ်တဲကိးလီၤဝါဒိၣ်နၤဒ့တဖှဲးန့ၣ် အါအါ ပှၤဝဲန့ၣ်သ့ၣ်ရၢန့ၣ် ပှၤဒိၣ်စိဒိၣ်ကမီၤယလၢ ပှၤဒီးသုးမုၢ်သံၣ်ဘိဒီး ပှၤကညီလၢပှၤဖျဲးယနၤဧၢ, လဲၤဒုးတၢ်လီၢ်ပှဲၤတီၤလီၤန့ၣ် အါတက့ၢ်လၢပှၤဒုးအီၤတနၢၤဘၣ်နၤ, တဘျီန့ၣ် အဝဲဟဲတိလီၤကစီၤပၤဖဲန့ၣ် တဝံၤလီၤန့ၣ်န့ၣ် အဝဲဟဲပျၢ်လီၤဝဲပျဲၢ်တၢ်နၤဧၢ, ပျၢ်ဝဲပျဲၢ်တၢ်လၢစံးကပျၢ်တၢ်နၤဧၢ, ပှၤစံးကပျၢ်န့ၣ်လဲၤတုၤ ဝဲကၠီပၤ, ဝဲကၠီပၤ, ကၠီပၤတဲအီၤ ဟၢ ဒီးဖျီၣ်နၤန့ၣ်, ဒီးနဟဲကွဲဒီးကိးလီၤဝါဒိၣ်နၤဒ့ဒီဒူၣ်ဒီထၢဖျဲၣ်တၢ်တဲအီၤဒီဖု သ့ၣ်ညါဘၣ်တဝဲဒၣ် အံၤဒုးကိးလီၤဝါဒိၣ်နၤဒ့ဒီး ကဟဲဒုးတၢ်ဒုးတၢ်ယၤလၢနၤတၢ်တဲအီၤ, ဝ့ၢ်, မၤတၢ်ဒုးတၢ်ယၤလၢပှၤဒုးကျၢၤဝဲလဲၣ်တၢ်, ပတကျၢၤတၢ်ဒုးတၢ်ယၤယဲၢ်တၢ်တဲအီၤဒီဖု, နတၢ်န့ၣ်မ့ၢ်ဘၣ်ဃးလၢကိးလီၤဝါသ့ၣ်ရၢ တၢ်မံၤဟူသၣ်ဖျါဒီး မ့ၢ်ဘၣ်ဃးလၢတၢ်ဒုးတၢ်ယၤဒ်လဲၤတုၤန့ၣ်နၢၤတုၤန့ၣ်, ပှၤဒုးတနၢၤတဲဝဲဒၣ် ဒုးတနၢၤနၢၤတဲတဘၣ်ဘၣ်တဲဝဲဒၣ် ဘၣ်ဆၣ်သနာ်က့န့ၣ် ကဟဲတဲသကိးနၤတစဲးဖိ, ကျဲဒ်လံနတဲသကိးသ့တၢ်တဲအီၤ, ကစီၤပၤန့ၣ်တၢ်ဃုထၢတအိၣ်ဒီးတဘျီန့ၣ် အစံးကပျၢ်န့ၣ်ကွၢ်ဃီၤဝဲဒၣ်, ကိးလီၤဝါမ့ၢ်ဂၤန့ၣ်, the first to the west and the west, ဘျီန့ၣ်ကိးလီၤဝါကျဲၤဒီးဟိကျဲၤကျဲၤတၢ်တဲအီၤန့ၣ် စးထီၣ်တၢ်ရဲၣ်တၢ်ကျဲၤသ့လံ ကိးလီၤဝါကွၢ်ဒီး Hey, at the tree of the trust, train the west of the Christ, new west of the Tuesday, Monday of the week. ကိးလီၤဝါ, ကိးလီၤဝါတဲအီၤဝံၤလီၤဒီး ဝဲစံးကပျၢ်ကဲ တၢ်တဲအီၤဒီဖုကၠီပၤဧၢ, အံၤဒ်မ့ၢ်ဘၣ်ဃးလၢပကိးလီၤဝါဒိၣ်နၤဒ့ပျၢ်လီၤဝဲပှၤခၢၣ်စးတဂၤန့ၣ်, တဲဝဲဒၣ်လၢမ့ၢ်ဘၣ်ဃးလၢအပှၤဒီးနခူနဝ့ၢ်န့ၣ်, သုမ့ၢ်တအဲၣ်ဒိးလၢတၢ်ဒုးတၢ်ယၤန့ၣ် ကဒုးပီနသု ကပျဲဖးနသုတၢ်တမံၤ, သုပီမ့ၢ်ဘၣ်သုဖးမ့ၢ်ဘၣ်န့ၣ်, အကဟ့ၣ်လီၤဝဲအပှၤလၢ အဝဲဒၣ်နီၢ်တကလးခံကလးလၢကကဲန့ၢ်သုကုၢ်န့ၣ်, တၢ်မ့ၢ်သုပီမ့ၢ်တဘၣ်ဘၣ် သုဖးမ့ၢ်တဘၣ်ဘၣ်န့ၣ်, သုကဘၣ်ကဲန့ၢ်အကုၢ်ဒီတဝ့ၢ်လီၤ တၢ်တဲအီၤ. တဘျီတဘျီဒီး ကစီၤပၤဒီးတၢ်တဝါလၢ်န့ၣ် နတၢ်ကဘၣ်ပီထီၣ်မတၤဒုလီၤ တဲဝဲဒီဖု နကဲတဲကျၢၤထံၣ်နၤ. Hey sir, what's up man? News of the crest with of the trust. Oh, okay, ကိးလီၤဝါတဲအီၤ no problem. ဘျီန့ၣ်ကိးလီၤဝါတဲဒီး တမံၤမံၤမ့ၢ်န့ၣ် အဝဲကိးလီၤဝါတဲတဲလီၤဝဲစံးပျၢ်ကဲ တမံၤမံၤန့ၣ် ကိးလီၤဝါဒီးကဟ့ၣ်နသုတၢ်ဆၢကတီၢ်နီၢ်တသီခံသီ ဆၢဆၢကတီၢ်န့ၣ်တနွံ အအံၤန့ၣ် ကမၢနသုဖးဝဲဒၣ်တဲတီသၣ်တဖျၢၣ်, တဲတီသၣ်တဖျၢၣ်န့ၣ် အချံအိၣ်ပှဲၤဖျၢၣ်လဲၣ်, သုပီမ့ၢ်ဘၣ်န့ၣ် ကပျဲဃုာ်ဒုးသုကိးလီၤဝါနီၢ်အဂၤတကလးခံကလး ကကဲန့ၢ်သုကုၢ်န့ၣ်, သုပီမ့ၢ်တဘၣ်ဘၣ်ဒီး သုလွဲၤတဲဝဲဒၣ် သုကဘၣ်ကဲကုၢ်ဒီတဝ့ၢ်လီၤ. ဝဲလၢန့ၣ် ကစီၤပၤမဲာ်သၣ်လီၤမှဲၤလံ. ပှၤကစီၤပၤတဲဒီဖု ဒီးကျဲလၢဃုဃၣ်ဃၢၤ တအိၣ်နီတဘိလၢၤ တၢ်အိၣ်တၢ်တဘှဲလၢ်. အဝဲကွၢ်ဝဲကလီမဲာ်သၣ်န့ၣ် Hey Mister, the Mister, I met the doctor of the week and DOG dog. ကလီဝါတဲ no choice, no choice. အဝဲတၢ်ဃုထၢထီၣ်ဘၣ် တၢ်ဃုထၢထီၣ်ဘၣ်တဲဝဲ ကျဲအိၣ်တဘိလီၤ. ပှၤကလီဝါတဲကတၢၢ်လီၤဒီး ကလီဝါကဆၢထၢၣ်ကလီဝါက့ၤ, ကလီဝါက့ၤလီၤ ပှၤကစီၤပၤဒီးခိၣ်ဃာ်ခံဃာ်လံ. မၤဒီးကလဲၣ်နၤ, မၢပၢၢ်အီၤဒီးလၢ တဲတီသၣ် တဲတီသၣ် တၢ်တဲတီသၣ်ဒီးအချံဒီဒူၣ်ဒီထၢဒီးအိၣ်ပှဲၤဖျၢၣ်ပှဲၤဖျၢၣ်သ့ၣ်ညါဝဲလဲၣ်လဲၣ်နၤ. ပျံၤဘိၣ်စှၤဖိသ့ၣ်ရၢအံၤ ဘၣ်မၤကလဲၣ်နၤ ခိၣ်သးခံသး, တဘျီဖိမုၣ်တၢ်တဲအီၤတမ့ၢ်ဘၣ်တၢ်တဲအီၤပၢ်, သးဆံးရ့သးဆံးရ့တၢ်တဲအီၤ, ဒီးသးတဆံးဒီးကလဲၣ်တၢ်တဲအီၤပၢ်န့ၣ်, အံၤဒီးတဲတီသၣ်ပှၤမ့ၢ်လၢပပီပပီကဘၣ်နၤ, ပှၤမ့ၢ်တဘၣ်အီၤဒီးဘၣ်ကဲကုၢ်ဒီတဝ့ၢ်ဒီးမၤဘၣ်ဘၣ်နၤ. ဖိမုၣ်တဲအီၤကိးတဂ့ၤတဲနၤ နဖုသီခါဒီးတီခဲအိၣ်ဒံး, ခဲမုၢ်ဆ့ၣ်န့ၣ် နလဲၤသံကွၢ်ဝံၤလီၤတဲဝဲ. အီၤနီၤ, ဝဲသးပ့ၤနီၣ်သးချံစှၤကျါဒီး အါဘၣ်ပိာ်တၢ်မူလၢအီၤလံ တၢ်မူလၢအီၤလံ. ပှၤဘျီန့ၣ် တၢ်တနၤန့ၣ် ကစီၤပၤဒီးမံတန့ၢ်အီၤတဝံၣ်ဘၣ်, မ့ၢ်ဖိၣ်ဃဲလၢ အဝဲအဒိၣ်ဖုအစံလၢန့ၣ်တဂၤဒီး ပှၤမံမုာ်အီၤဝံၣ်, ပှၤဘီၣ်ထီၣ်ယိာ်ယိာ်ယလီၤနၤဧၢ. ဝဲမံမံကစီၤပၤန့ၣ် ပၢၢ်တုၤလၢမုၢ်ဝါထီၣ်တဂီၤလီၤ ကတဲာ်ကတီၤသးလံ ပှၤသူၣ်ခုသးခု. တဘျီန့ၣ်လဲၤဝဲလၢဖိၣ်ဃဲအိၣ်ဒီး အဒီသိၣ်လၢဖုသီခါခံဂၤန့ၣ်အိၣ်န့ၣ်, မ့ၢ်လဲၤလဲၤတုၤလီၤဒီး အူဆးလီၤဝဲဒၣ်ဘါလီၤဝဲဒၣ်ကစီၤပၤဖိခွါမုၢ်မုၢ်နီၢ်နီၢ်ယလီၤ. ကစီၤပၤဖိခွါလၢတီခဲန့ၣ် ကွၢ်သးမံသးနံၤမ့ၢ်လံ, တဘျီန့ၣ် ကဲ ဖုသီခါန့ၣ်ကွၢ်လီၤန့ၣ် ကဲတကးဖုပှၢ်, မ့ၢ်ဒီးတၢ်တနံၤညါမ့ၢ်နဟဲလၢယအိၣ်မ့ၢ်တၢ်ဂ့ၢ်တၢ်ကျိၤဘၣ်မၤစၢၤနၤမနုၤလၢတဲ, မ့တမံၤတမံၤတဲပၠးတၢ်န့ၣ် သးမၤစၢၤနၤလၢခဲလၢာ်လီၤ တဲဝဲဒၣ်. ခီဖျိလၢ မၤဘျုးမၤဖှိၣ်ဘၣ် ဘၣ်ဃးလၢလီၢ်မံလီၢ်ဂဲၤဒီးတၢ်အီၣ်တၢ်အီ ပှၤ ကစၢ်စီၤပၤတဲအီၤ မ့ၢ်နၢ်ဟူဒီးတၢ်ဂ့ၢ်တၢ်ကျိၤယဲဒီး ပသးခုဝဲသ့, အအံၤတမ့ၢ်ဘၣ် တဲဝဲ ကိးလီၤဝါဒိၣ်နၤဒ့ဘှံးမဲာ်သ့ၣ်ဒ်အံၤနၤ, ကဲဒၣ်ပှၤသုးဖိတဒူၣ်လၢလဲၤတုၤန့ၣ် ဒုးဝဲညီတုၤန့ၣ် အါတက့ၢ်လၢပှၤဒုးအီၤတနၢၤဘၣ်, နၢၤခူနၢၤဝ့ၢ်လီၤ ပှၤဒိၣ်စိဒိၣ်ကမီၤ, အဃိန့ၣ် ကဟဲမၤတၢ်ဒုးတၢ်ယၤလၢယၤ, တချုးလၢမၤတၢ်ဒုးတၢ်ယၤဘၣ်န့ၣ် အဲၣ်ဒိးမၢဝဲဒၣ်ယပီတၢ်တမံၤ, ယဖးန့ၣ် ဘၣ်ဃးလၢတဲာ်တီသၣ်တဖျၢၣ်လၢအဟဲကၠီၤဝဲဒၣ်န့ၣ် အချံအိၣ်ပှဲၤဖျၢၣ်လဲၣ်. ကၠီၤပီမ့ၢ်တဘၣ်ဘၣ်ဒီး ယခူယဝ့ၢ်ဒီး ယပှၤဒူၣ်ဖိထီဖိခဲလၢာ်ဒီး ကဘၣ်လဲၤကဲန့ၢ်ကလီၤဝါအကုၢ်. တၢ်မၢပီမ့ၢ်ဘၣ်ဒ်န့ၣ် ကလီၤဝါဒီးတၢ်တဲဝဲဒၣ် ကဘၣ်ဟဲကဲန့ၢ်ပကုၢ်ယလီၤ တဲဝဲဒၣ်. တဘျီန့ၣ် ကစီၤပၤဖိခွါန့ၣ် ယုၢ်လီၤတုၤပှၤထံၣ်ညါကြီ, ကွၢ်လီၤသးလၢဖိၣ်ဃဲခံဂၤန့ၣ် မဲာ်သၣ်လီၤဝါကၠီဒီး ဝဲထီၣ်ကဲ, မၤယလီၤဒၣ်, မၤယလီၤနၤကွဲး ကွဲးကမၣ်လံဧါဒၣ်, တခိးထီၣ်ကမၣ်သ့လံဧါဒၣ်, ဝဲနၤဖိၣ်ဃဲတဲကိၢ်ရံၣ်ကိၢ်ရံၣ်ဝဲ, ဒီးကစီၤပၤတဲအီၤဖျီၣ်ဒၣ်, သုတဲခူသူၣ်မနုၤလဲၣ် တဲကျၢၤသးယဲသု ဖိၣ်ဃဲတဲဝဲဒၣ် ဖိၣ်ဃဲန့ၣ်ကွၢ်ဃီၤဒၣ်န့ၣ် တၢ်တဲအီၤ ကၠီၤပၤဧၢ, တလိၣ်သူၣ်ကိၢ်သးဂီၤန့ၣ် သးဖုသီခါတဲဒၣ်လၢ တၢ်ခဲလၢာ်ခဲဆ့လၢဟီၣ်ခိၣ်ချၢန့ၣ် ပဒွးတဘၣ်ဘၣ်ဒီးတအိၣ်နီတခါဘၣ်, တၢ်ကိးဖျဲးကိးကီးန့ၣ် မၤဘၣ်လီၤ. တၢ်မၤဘၣ်ဆၣ်သနာ်က့န့ၣ် တၢ်တနံၤညါအံၤန့ၣ် ပယီၤသဒါမုၢ်နံၤ ကဲတမုၢ်နံၤလၢတဂ့ၤဘၣ်, မုၢ်နံၤတဂ့ၤဘၣ်, မၤလၢခဲမုၢ်ဆ့ၣ်မးတဲဝဲဒၣ်, သးကဒွးသးကမၤနၤမုၢ်မုၢ်နီၢ်နီၢ် တၢ်တဲတလိၣ်ကိၢ်တဂ့ၤ, နခူနဝ့ၢ်န့ၣ် ကကဲဒၣ်နခူနဝ့ၢ်လီၤ. ပှၤကစီၤပၤဒီးနၢ်ဟူညါသူၣ်ခုသးခုဒီး မိၢ်ကံမီၢ်ယၤဟဲထီၣ်ကၠီၤဝဲဒၣ်ဘုဘ့ၣ်ခၣ်သးသိဖိပဲၢ်ဖိ ကၠိကမူၣ်ဖိမနၤဖိ, တၢ်မၤကၠိကမူၣ်ဒီးတအိၣ်ဘၣ်မး, ပှၤကစီၤပၤန့ၣ်ဟဲထီၣ်ကၠီၤဝဲဒၣ်တၢ်ဖိတၢ်လံၤဝံၤလီၤဒီး ကစီၤပၤန့ၣ်က့ၤ က့ၤလီၤန့ၣ် ပှၤလဲၤန့ၣ်က့ၤမဲာ်သၣ်လီၤဝါကၠီဒီး ဝ့ၢ် ခွါဖိၣ်ဃဲ ခွါဖိၣ်ဃဲ မၤယလီၤနၤဧါ, ဝ့ၢ်နတဲတၢ်ခါလီၤဃာ်လၢနမၤတၢ်ဘၣ်မနုၤတၢ်ပိာ်ဒီးနၤန့ၣ်, နဒွးတၢ်ဘၣ်ကါတၢ်ဘၣ်ယဲၢ်ဧါ, ဒွးဘၣ်ကါဘၣ်ယဲလဲၣ်, ပကဲတၢ်ပှၤလံၣ်အီၣ်တၢ်ဖိဒ်သိးနၤလီၤဒီး, ဒၣ်မၤတဘၣ်ဒီး ဒွးန့ၢ်ကစီၤပၤတဘၣ်ဘၣ်, ဒီပုၢ်ဧၢ, ခွါဧၢ, တၢ်ဒ်ဘၣ်တခွ့လီၤသနာ်, တခွ့လီၤတခွ့, ဒီးခါရီလီၤက့ၤတၢ်ဘီဖဲန့ၣ် ဖးပျဲၢ်သးလီၤဆ့ကူဆ့ကၤန့ၣ် ခံဂၤန့ၣ် ဝံၤဒီးကျိၣ်ဖိစ့ဖိဖဲ ကစီၤပၤဟ့ၣ်သူအီၤသ့ၣ်တဖၣ်န့ၣ်, ဒီးတၢ်အီၣ်တၢ်အီန့ၣ် တဘျီညါဒ်ဘၣ်ထွဲဒီးတၢ်လီၢ်လၢယံၤလီၤ, အိၣ်တၢ်လီၢ်ဝဲတကဲလီၤထီၣ်ဘၣ် ကဲထီၣ်ဘၣ်, တဘျီန့ၣ်ခံဂၤန့ၣ် ခးချံတဘၣ်ဘၣ်န့ၣ် ကံၣ်ဒီးကံၣ်, ကံၣ်ဒီးကံၣ်န့ၣ်, ကံၣ်ကံၣ်ကံၣ်တုၤထံဖိကျိတဘိန့ၣ် ပှၤဖးလဲၢ်ညါယဲၢ်, တကျိၣ်ဖိန့ၣ် ဖးပျဲၢ်တခွ့ညါခံထံၣ်သၢထံၣ်န့ၣ် လၢထံကျိဝါန့ၣ်ဆွး, ခံဂၤန့ၣ် ကံၣ်ဒီးကံၣ်, ကံၣ်ဒီးကံၣ် တအိၣ်ဘှံးအိၣ်သါဘၣ်, ဆိကမိၣ်တနံၤမုၢ်ဒီး မ့ၢ်ကံၣ်ယဲဒီး ကဖျိးဖးယံာ်ညါ, တဘျီန့ၣ် ကံၣ် ကံၣ်ကံၣ်ကံၣ် ပၢၢ်တုၤလၢမုၢ်ဃ့လီၤဖဲမုၢ်လီၤယဲၢ်ဘီခါန့ၣ်, ပှၤဝဲလဲၤကံၣ်တပှၢ်တၢၢ်န့ၣ်တုၤလၢပီၣ်လဲၣ်နံၤနၤ, ပီၣ်လဲၣ်နံၤတတီၤန့ၣ်န့ၣ် ဘၣ်ကဒီးဖဲကလီၤဝါဒိၣ်နၤဒ့န့ၣ် ဟဲဒီးကဘီယၢ်ဖးဒိၣ်န့ၣ်, ဟဲအိၣ်ဘှံးဝဲအချံသန့ဖဲ ပီၣ်လဲၣ်နံၤကပၤထံးဖဲန့ၣ်ယလီၤ. ပှၤနၤခွါဖိၣ်ဃဲဒ်သ့ၣ်ညါလၢကလီၤဝါတၢ်ဘၣ်, တဘျီန့ၣ်ခံဂၤန့ၣ် ဝဲပှီၢ်ထံလၢန့ၣ် ပှီၢ်ထံညါပျူၤပျါပျူၤပျါဒီးတၢ်လၢ ပှၤကဘီခံန့ၣ်ဃဲ လဲၤစံၣ်ခူသူၣ်န့ၣ်, ဒွးလၢခဲမုၢ်ဆ့ၣ်ဒီး ပှၤမ့ၢ်နိထီၣ်ကဘီဒီး ကပာ်ပျဲဝဲခံယဲၢ်နၤဒီး, ပာ်ပျဲခဲန့ၣ် စံၣ်နီၤဃဲ နတဲသကိးတၢ်နံၤနူၤ နံၤနူၤ ပှၤတၢ်တဲအီၤခွါဖိၣ်ဃဲ, ပှၤတၢ်တဘျီညါဒီး ပှၤဘၣ်ကိၢ်ဘၣ်ဂီၤလၢနၤဧၢဒၣ်, ဖိၣ်ဃဲတဲအီၤမၤဘၣ်လၢယံၤဘၣ်တဝဲဒၣ်, ပှၤလံၣ်အီၣ်တၢ်ဆိဆိဒီး ဒၣ်အံၤ ဘၣ်ဒီးတၢ်ဒဲးဘးလူၤဘၣ်လံဧါဒီး မၤတဘၣ်တဝဲ, တကၠိဖိန့ၣ် နၢ်ဟူလၢပှၤတဲသကိးတၢ်နံၤနူၤနံၤနူၤနၤ, တဲသကိးတၢ်နံၤနူၤနံၤနူၤန့ၣ် တၢ်တဲဘၣ်လၢကလီၤဝါစံးကပျၢ်တဂၤနၤ, အစံၣ်နီၤတဲသကိးလၢအသကိးဖဲန့ၣ်တဂၤက့, တၢ်မ့ၢ်တမ့ၢ်လၢကလီၤဝါတဲလၢပှၤကညီကျိာ်လီၤနၤ, ပှၤနၤလၢဝဲတဂၤန့ၣ် တၢ်တဲပှၤမ့ၢ်ဘၣ်တဲဒိၣ်ဖု ယပကလီၤဝါ ပသရၣ်တဖှဲးဒီး ကမၢဝဲဒၣ်ကစီၤပၤ ပီဝဲဒၣ်တဲာ်တီသၣ်တဖျၢၣ်န့ၣ်, အချံအိၣ်ပှဲၤဖျၢၣ်ပှဲၤဖျၢၣ်ခါမ့ၢ်အတဲပျးနၤယၤ, ပှၤတၢ်ကွၢ်တၢ်ခိတၢ်ဃၢၤကလံၤကျါ အတၢ်တဲပျးဝဲဒီး, တၢ်မၤဟီဒ်န့ၣ် သးမ့ၢ်တဲပျးနၤဒီး ဟးတဲပျးဝဲညီနီတဂၤတဂ့ၤဧါ, ဟးတဲပျးသ့ဝဲလဲၣ်တဲဒၣ်, ပအိၣ်ဃုာ်လီၤကလီၤဝါဒိၣ်နၤဒ့လီၤတဲဝဲ ကလီၤဝါဒိၣ်နၤဒ့တဲပျးယၤန့ၣ်, ဘၣ်ဃးလၢတဲာ်တီသၣ်တဖျၢၣ်န့ၣ် အဝဲသ့ၣ်န့ၣ်ကိးသဲဖးဝဲဝံၤလီၤဒီး ထုးထီၣ်က့ၤဝဲအချံခဲလၢာ်လီၤ တၢ်မၤပာ်တီၢ်က့ၤဝဲဖဲတဖျၢၣ်လီၤတဲဝဲဒၣ်, အဃိန့ၣ်မၤက့ၤအမူးမူးနီၢ်နီၢ်ဒ်သိးတဲာ်တီသၣ်ဒီဖျၢၣ်န့ၣ်, ပှၤကွၢ်ကပျးကယၤဝဲတသ့ၣ်ညါလၢပှၤကိးသဲဖးဝဲဝံၤဘၣ်တၢ်တဲအီၤ, အီၤမ့ၢ်ဝ့ၢ်ဝ့ၢ် တဘျီန့ၣ်ဝဲသ့ၣ်အိၣ်ဝဲဝ့ၢ်ပြၢလီၤ ပှၤမ့ၢ်ဖိၣ်ဃဲဒီး ကစီၤပၤဖိခွါဒီးနၢ်ဟူလၢနဝဲဝဲ ခွါဖိၣ်ဃဲ သိၣ် ကဲထီၣ်ဒီးလံ ကဲထီၣ်လံ အဘၣ်ဆီက့ဒ်လံတဲဝဲ ကဲတမံၤမံၤမ့ၢ်ဘၣ်က့ၤလၢဖျါလီၤသ့နၤ က့ၤဒီးက့ၤန့ၣ် က့ၤလီၤဝဲကယီယီန့ၣ် က့ၤပှီၢ်ထံညါပျူၤပျၢ်ပျူၤပျၢ် က့ၤပှီၢ်က့ၤပှီၢ်တလၢထီၣ်ဖဲပီၣ်လဲၣ်နံၤထဲလီၤ က့ၤကံၣ်ဒ်နၤယါန့ၣ် က့ၤကံၣ်ဒီးက့ၤကံၣ် က့ၤကံၣ်ဒီးက့ၤကံၣ် က့ၤကံၣ်က့ၤကံၣ် ပှၤမ့ၢ်တဲလၢဖဲန့ၣ် က့ၤတုၤမးဖဲအကစၢ်အဖံတဖျၢၣ်န့ၣ် က့ၤတုၤန့ၣ်သီခါဒီးက့ၤကၤထီၣ်ကဒီးတၢ်ဘီဒီးနၤ ကစီၤပၤဖိခွါန့ၣ် တၢ်မၤတမ့ၢ်လၢသီခါစံးအီၤမး က့ၤဒၣ်တၢ်ဟးသၣ်တၢ်လီၤနံၤပူၤလီၤ. ပှၤက့ၤကၤထီၣ်ကဒီးတၢ်ဘီလီၤန့ၣ် ပှၤအီၣ်ဒီးတၢ်အီၣ်တၢ်အီမံမုာ်အီၣ်ဝံၤ မံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် ကစီၤပၤဟဲလံနၤ ပှၤဒီးမိၢ်ကံမိၢ်ယၤဒီးပှၤပှၤဒူဖိတဝီဖိဒီဒူၣ်ဒီထၢနၤ အဲၣ်ဒိးသ့ၣ်ညါဝဲက့နၤ မ့ၢ်သီခါတပၢ်ဒီးကၠီသးဖိခံဂၤဒီး မ့ၢ်ဝဲသ့ၣ်ဒွးတၢ်ကါတၢ်ဒီးဘၣ်ထဲလဲၣ်နၤ တဘျီဟဲလံ ဟဲဟဲဟဲတုၤဝဲဝံၤလီၤဒီး ကစီၤပၤတၢ်တဲကဲ တၢ်တဲအဖုသီခါဧၢ ကဲ တၢ်တဲအဖိဒိၣ်တီၢ်ခဲ တၢ်ဒွးဒ်မၤသးယါလၢတၢ်တနံၤညါအံၤ ဖိၣ်ဃဲန့ၣ်ကွၢ်ထီၣ်ဒွးလီၤစုနၢ်ကၢ်ချ့တချ့တချ့တချ့ အါ တၢ်တနံၤညါန့ၣ်ကဲဒၣ်မုၢ်နံၤဂ့ၤမုၢ်နံၤဝါ မုၢ်နံၤဒိၣ်မုၢ်နံၤထီလီၤ တၢ်တဲအီၤဖါတံၢ်တလိၣ်ကိၢ်တဂ့ၤ တမၤသးဖုသီခါဒီး အဝဲတၢ်တဒွးတၢ်တကၢ်တၢ်ကကြီဘၣ် အဝဲန့ၣ်မၤတၢ်လၢဖယါတယါတကပၤလီၤ. ဘၣ်ဆၣ်သနာ်က့ဒီး တၢ်ကူၣ်ဘၣ်ကူၣ်သ့ဒုးအိၣ်ဒီးအီၤသ့ၣ်တဖၣ်န့ၣ် ဟ့ၣ်သါလီၤယၤဒုးလၢာ်လံ အဃိန့ၣ် လၢတမံၤမံၤမ့ၢ်မ့ၢ်န့ၣ် ယကဘၣ်မၤခဲက့ၤတၢ်လၢအဂီၢ်ခဲလၢာ်လီၤ. ကိၢ်တဂ့ၤကိၢ်တဂ့ၤတဲဝဲဒၣ် ကဲ နတဲတၢ်နတဲတဲတီသီၣ်တဖျၢၣ်န့ၣ် အချံအိၣ်ပှဲၤဖျၢၣ်ပှဲၤဖျၢၣ်လီၤမ့ၢ်ဧါ. ကဲဖိဒိၣ် နကဲဒွးထံၣ်ဒံးတဲ ဝဲတၢ်တဲဖိၣ်ဃဲန့ၣ် အဝဲဒွးလီၤဒၣ်စုနၢ်န့ၣ်ဃဲ ဃဲဃဲကၢ်ချ့လီၤတဘိတဘိဘျီဒီး အဝဲဒွးလီၤဒ်နၤဧၢ ပှၤလၢလၢဘ့ၣ်ပှၢ်ဖဲန့ၣ်က့ၢ်န့ၣ် ဝဲဒွးလံ ပှၤဝဲဒွးလီၤလံ ဒွး ဒွးဒွးထီၣ်ကလဲၤကျိမနၤကျိ ပှၤအ့ၣ်ဃာ်ကျိသ့ၣ်ညါဘၣ် ဒွးတဖျၢၣ်ဘျီန့ၣ် ပှၤစဲးထီၣ်လံစဲးထီၣ်လံကၢ်ကၠီၤပၤ တၢ်ကဲလီၤဒီးညီကၢ်က့ၤ ဒၣ်ညီတညီညီဒိးန့ၣ် ပအဲၣ်တကွံသးဘ့ၣ်ဒဲးတဲဝဲ ပှၤကစီၤပၤဒီးသူၣ်ခုသးခုနၤ ကဲဖိဒိၣ် မ့ၢ်နၤစၢဖျါထီၣ်ကလဲၣ် စၢဖျါထီၣ်ကလဲၣ် ပှၤတဲတီသၣ်တဖျၢၣ်န့ၣ် အချံအိၣ်ပှဲၤဖျၢၣ်လဲၣ် ပှၤတဲတီသၣ်တဖျၢၣ်ဒီး တၢ်မၤယဒွးဝံၤဒွးက့ၤ ယဒွးလီၤတံၢ်လီၤဆဲးဒ်အဘျီတကယၤညါတဲဝဲဒၣ် အဃိန့ၣ် တဲတီသၣ်တဖျၢၣ်လၢကလီၤဝါကဟဲပျဲပီနၤန့ၣ် အချံန့ၣ်အိၣ်ဝဲတအါဘၣ် အိၣ်ဝဲတဖျၢၣ်ကျဲလီၤတၢ်ကစီၤပၤ ဟါ ပှၤဖိဒိၣ် နဟးတဲဂဲၤလိာ်ကွဲဒၣ်ယဲန့ၣ်တဂဲၤဒံးတဲ အအံၤဒုး ကကုပီမ့ၢ်တဘၣ်ဘၣ်ဒီး ပခိၣ်ပဝ့ၢ်ဘၣ်ကဲထီၣ်န့ၣ် ပှၤကုၢ်မၤပ့ၢ်ဘၣ်တဲဝဲ နၤအီၣ်ယၤ နၤအီၣ်ယၤ တၢ်တဲအီၤဖါတံၢ် နမ့ၢ်တနာ်ယၤဝဲန့ၣ် ကလဲၤနၤအီၣ်မရၤလဲၣ် နမ့ၢ်တနာ်ယၤန့ၣ် လဲၤမၢလၢပှၤဒွးဝဲကၢ်န့ၢ်နၤလၢကၢ်ဃၢၤန့ၣ် ပတဲနၤမုၢ်မုၢ်နီၢ်နီၢ်ယလီၤဒီး ဒွးမ့ၢ်တဘၣ်န့ၣ် ယကလဲၤကဲကုၢ်လၢနသီၣ်ဒံး မ့ၢ်ကဃးဃ့ညီဧါ ကလီၤဝါတဖှဲး ဝဲဖိၣ်ဃဲန့ၣ် တၢ်တဲတဲန့ၣ်တတဲယိယိဘၣ် တဲပၠးဘှ့ၣ်ပၠးမဲာ်လံပှၤမ့ၢ် တဲပှၤတၢၢ်န့ၣ် ထူပှဲၤထံဖျိး ပှၤတဲပှၤတၢၢ်န့ၣ် ပၢၢ်တုၤလၢပှၤကဘၣ်နၤန့ၣ် ပှၤနၤတနၤပှၤကဘၣ်နၤန့ၢ်ဆူၣ် ဝဲကစီၤပၤဒီး ကဲကဲကဲ မ့ၢ်န့ၣ်ဂ့ၤလံဂ့ၤလံ ပှၤပျဲဒီးတၢ်အီၣ်တၢ်အီကျိၣ်ဖိစ့ဖိနၤ တဘျီပှၤက့ၤတလၢလီၤဒီး ဝဲဖိၣ်ဃဲဒီးဝဲဒၣ် ကစီၤပၤဖိခွါဒီး နၤလီၤကျိၣ်နၤလီၤစ့ အါတဂၤပှဲၤသီသီ အီၣ်အါစှၤန့ၢ်ဘၣ် မ့တမ့ၢ်ဒီး အိၣ်ခံဂၤလီၤဒီး ပှၤကစီၤပၤန့ၣ်က့ၤထံသူၣ်ခုသးခုနၤ, က့ၤဝဲသူၣ်ခုသးခုန့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ, အဝဲအိၣ်ဒီးဝဲန့ၣ် ပှၤတနွံမးန့ၣ် ကလီၤဝါဒိၣ်နၤဒ့န့ၣ် ဟဲလီၤလံ, ပှၤဟဲလီၤဘျီဒ်န့ၣ် ဟဲလီၤကၠီဒီးသ့တၢ်တဖျၢၣ် ဟဲလီၤတီၤန့ၣ် အဝဲအုၣ်ဒီးသ့တၢ်ခိၣ်န့ၣ်ခွါ, အဝဲထုးထီၣ်ဝဲဒၣ် watermelon တဖျၢၣ်နၤဧၢ, ကဲ, မ့ၢ်ဘၣ်ဃးလၢကလီၤဝါဒိၣ်နၤဒ့စံးကပျၢ်န့ၣ် ကဲတၢ်တဲအီၤဒီပုၢ်ဧၢ, အဒုးနကတဲာ်ကတီၤပှၤသးဝံၤလံမ့ၢ်ဧါ, ကဲဝံၤလံ, ကဲနကဲပီၣ်တထံၣ်, မ့ၢ်ဘၣ်ဃးလၢကလီၤဝါဒိၣ်နၤဒ့ တကွံသၣ်တဖျၢၣ်အံၤ မ့ၢ်ဘၣ်ဃးလၢ အတဲတီသၣ်တဖျၢၣ်ဒီး အချံအိၣ်ပှဲၤဖျၢၣ်လဲၣ် ဝဲနကစီၤပၤန့ၣ် အသးတနၢၤဒိၣ်ဒိၣ်ယဘၣ် အသးတနီၤညါ တူၢ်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 , မ့ၢ်ဖိဒိၣ်ဖိၣ်ဃဲအမ့ၢ်ဒွး ဖိဒိၣ်အဝဲဒၣ် တီခဲရၤမ့ၢ်အဒွးတၢ်ဒီးမ့ၢ်မ့ၢ်နီၤတၢ်ယၤ, ပီၣ်မ့ၢ်တဘၣ်ဝဲဒီးထွံၣ်သံနၤကဲကုၢ်ဒီး အအါ ဝဲနဝဲသူၣ်တနီၤသးတနီၤ ဆိကမိၣ်ဝံၤဆိကမိၣ်ဂီၤနၤ ကလီၤဝါတၢ်တဲ Hey, mother, father, why you think? Hey, freestyle, what is? အဝဲ နဆိကမိၣ်မနုၤလဲၣ်ဟါ, နဆိကမိၣ်တၢ်ယိၤ နဆိကမိၣ်တၢ်ထၢဘၢဘၢန့ၣ် ပီၣ်ပီၣ်မ့ၢ်ဖျဲၣ်တဝဲ, ပှၤကစီၤပၤမၤတဘၣ်လၢၤဘၣ်နၤ အမါတဲအီၤဒီးဖဲလဲၣ်ပိာ်ဖုပှၢ်, နသးပ့ၤနီၣ်တမံၤဝံၤလဲၣ်, နဖိဒိၣ်တီခဲတဲနၤဒီး အိၣ်တဖျၢၣ်အိၣ်တဖျၢၣ်လီၤဒီး နဘၣ်ဆိကမိၣ်ဝံၤဆိကမိၣ်က့ၤပလီၢ်, ပီၣ်တဝဲဘၣ်ဆိကမိၣ်လီၤတံၢ်ယဲမ့ၢ်အမ့ၢ်ဒီးယၤ, မ့ၢ်တမ့ၢ်ဘၣ်ဒီး တၢ်ဒုးထွံၣ်သံနၤ မ့ၢ်မ့ၢ်နပီၣ်တခီ, မ့ၢ်တမ့ၢ်မ့ၢ်နကပီၣ်ညီပှဲၤဖျၢၣ်လီၤ, နတၢ်ဃုထၢဃၣ်ဃၢၤအိၣ်, ပီၣ်တခီတၢ်တဲအီၤ ဝဲကလီၤဝါတဲ မၤတၢ်ပာ်ကုၢ်နၤ ဝဲကလီၤဝါဆိလီၤဖဲန့ၣ် ကလီၤမ့ၢ်ပီၣ်တဝဲ, တၢ်အံၤ တဖျၢၣ်တဝဲဒၣ်, ဝဲစံးကဘၣ်တဖျၢၣ်ညါဖျၢၣ်မနုၤဒ်တဖျၢၣ်လီၤတဝဲ, တဖျၢၣ်တဖျၢၣ်, အီ တဖျၢၣ်တဖျၢၣ်နတဲတဖျၢၣ်, ကလီၤဝါကွၢ်ဃီၤမ့ၢ်စံးကဘၣ်မ့ၢ်န့ၣ် how many? Just one. အီ တဝဲတၢ်တဲအီၤတဖျၢၣ်, ဝ့ၢ်, ကလီၤဝါမဲာ်သၣ်ချံကျိၣ်နီၢ်ညါဧၢ, ဝ့ၢ်ကလီၤဝါဆိကမိၣ်အိၣ်သးပူၤ အိၣ်မဲာ်ကီၢ်ပရၤဒ်ပှၤထံဆးနၤဧၢ, ကလီၤဝါန့ၣ်ပှၤကဲ ကလီလီၤတဲတီသးန့ၣ်, ပှၤကလီလီၤတဲတီသးဖဲန့ၣ် ခံက့သၢက့ ပှၤလူၤဃုကွၢ်ချုးဘၣ် အိၣ်ဒၣ်တဖျၢၣ်ဝဲကျဲၤကျဲၤန့ၣ်, ပှၤကစီၤပၤလၢညါညါသူၣ်ခုသးခုနၤဧၢ, တဘျီဘျီန့ၣ်န့ၣ် မ့ၢ်ဘၣ်ဃးလၢ ဝဲဒၣ်ပကတဲမး ကလီၤဝါဒိၣ်နၤဒ့ဒ်သိးတၢ်အၢၣ်လီၤအီလီၤအိၣ်အသိးန့ၣ် ကဘၣ်ဟ့ၣ်လီၤအပျဲၢ်န့ၣ် ဖဲန့ၣ်တကလးခံကလးဒ်သိးတၢ်အၢၣ်လီၤအီလီၤထိၣ်ဝဲဒၣ် energy အသိးန့ၣ် လံာ်လဲၢ်အိၣ်အသိးန့ၣ်, ပှၤဘၣ်ဟ့ၣ်လီၤအပျဲၢ်န့ၣ် ကလီၤဝါန့ၣ်ဘၣ်ကဲကုၢ်ဝဲန့ၣ်နၤဧၢ, ပှၤမ့ၢ်ကစီၤပၤဒုးအီၣ်ပၠီပှဲၤလံ, လဲၤမၤဘူၣ်လဲၤမၤဘါတၢ်လၢတီခဲဖၠၣ်န့ၣ်, တကၠီပှၢ်န့ၣ်ဂဲၤကလံ ဝ့ၢ်စိဖိဂဲၤထဲ ဝ့ၢ်ဖျိဖိဂဲၤထဲ ပှၤသးဝံၣ်လံ ပှၤသူၣ်ခုသးခုနၤအီၣ်ပၠီပှဲၤ, ပှၤမ့ၢ်ဘၣ်ဃးလၢဖိၣ်ဃဲဒီးကစၢ်စီၤပၤဖိခွါဒီး ပ့ၤနံၤမဲာ်တဘၢလၢၤဘၣ်, ခံဂၤန့ၣ်ကွၢ်လိာ်သးမ့ၢ်သးမၤဟၢထီၣ်မဲာ်တူၢ်ထဲထဲထဲ, တၢ်ဖံးတၢ်မၤတခိၣ်ဘီၣ်တလီၢ်လဲၣ် ဝါ တုၤလၢမၤဘူၣ်မၤဘါဝဲဝံၤ တဘျီန့ၣ် အိၣ်ကဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ, အဝဲအိၣ်ကဒီးဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် မၤထီၣ်န့ၣ် တၢ်ထီၣ်ဘးညါလၢအနံၣ်အယဲၢ်နၤ တၢ်တဲဝဲဒၣ်, ထီၣ်ဘးလၢအနံၣ်လီၤ ပှၢ်တၢ်တနံၣ်န့ၣ် တၢ်တဲဝဲဒၣ် ဆၢကတီၢ်န့ၣ်တုၤလၢတၢ်စူၤခါလံ မူခိၣ်တစူၤဘၣ်, တၢ်ကိၢ်ဃ့ထီတဲဝဲ ထံတအိၣ်နိတအိၣ်, ပှၤဒူဖိတဝီဖိသ့ၣ် ပှၤကညီလၢအိၣ်ဒီးအဃုာ်အိၣ်ဒီးအစံာ်သ့ၣ်တဖၣ်န့ၣ် တၢ်သူၣ်တၢ်ဖျးသ့ၣ်တဖၣ်န့ၣ်ဟီဒီး ပှၢ်တၢ်ကီတၢ်ခဲတုၤယဲၢ်နၤ ဘျီဒုဘျီန့ၣ် ပှၤဟဲပာ်ဖှိၣ်သးဟဲမၤကိၢ်မၤဂီၤလၢကစၢ်စီၤပၤန့ၣ် ကစၢ်စီၤပၤဧၢ မၤကဲလဲၣ် တဲဝဲ တၢ်တနံၣ်ညါဒီးကြၢးလၢမူခိၣ်ကဘၣ်စူၤလံဒီး အအံၤဒီးတၢ်ကိၢ်မၤပှ့ၤလံက့ၤ ထံတအိၣ်နိတအိၣ်ကဘၣ်မၤကဲလဲၣ် မ့ၢ်မတၤဒုးထံးခဲလဲၣ်, တမံၤမံၤတမံၤညီဒီးမၤစၢၤဝဲ မ့ၢ်သ့ဒီးမၤစၢၤဝဲတထံၣ် ကစၢ်စီၤပၤဧၢ ဝံသးစူၤလီၤ နကဲလၢတၢ်မိၢ်တၢ်ပၢ်ဒီးမၤစၢၤဒ်နဖိနလံၤတထံၣ် ဝဲကစီၤပၤနာ်က့သ့ၣ်ဆိကမိၣ်တၢ်ခိၣ်နူာ်ဃ့ တၢ်ကဘၣ်မၤကဲလဲၣ် တၢ်မူခိၣ်တစူၤဒီးကမၢမၤစူၤဒုးမၤစူၤသ့ဝဲလဲၣ်နၤ, အဖိမုၣ်ကွၢ်ဃီဒၣ်အပှၤနၤတဲအီၤပၢ်, ပလဲၤဒွးဒီးလၢ ဖုသီခါအိၣ်တဘျီဒီးတဲဝဲ, ဖဲအကၠီသးတီခဲန့ၣ်အိၣ်မးတဲဝဲဒၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤကညီလၢတၢ်စိတၢ်ကမီၤယဲန့ၣ် ဘၣ်သ့ၣ်သ့ၣ်မၤစူၤမူခိၣ်သ့ဧါ အိၣ်ဒီးလၢဖိ အဝဲဒၣ်ဖိဒိၣ် အဝဲဒၣ်တီခဲဘှံးမဲာ်တၢ်တဲဒီး, ကဲတၢ်တၢ် ဒူဖိတဝီဖိသ့ၣ် ဖိသ့ၣ်လံၤသ့ၣ် သုတဘၣ်လိၣ်သူၣ်ဆံးသးဆံးရ့, အဃိန့ၣ် မ့ၢ်ဘၣ်ဃးလၢပဒူပတဝီပခူပဝ့ၢ်န့ၣ် အိၣ်ဒၣ်ပှၤကညီလၢဒိၣ်စိဒိၣ်ကမီၤ အိၣ်လၢတၢ်ကူၣ်ဘၣ်ကူၣ်သ့, မ့ၢ်ဘၣ်ဃးလၢဘံၣ်လီၤမဲာ်သးန့ၣ် ထံၣ်ခဲလၢာ်လီၤ. ပှၤတၢ်ကူၣ်ဘၣ်ကူၣ်သ့လၢဟီၣ်ခိၣ်ချၢယဲန့ၣ် တအိၣ်နီတဂၤလၢၤဘၣ်. အဃိန့ၣ်ဒီး မ့ၢ်ထဲလဲၣ်တမ့ၢ်ထဲလဲၣ်န့ၣ် အဝဲပာ်ဖျါထီၣ်တၢ်သ့တၢ်ဘၣ်ဝံၤလံ. လၢမဟိတနံၣ်န့ၣ် မ့ၢ်သုသးပ့ၤနီၣ်လံဧါ, ကလီၤဝါဒိၣ်နၤဒ့မၢဝဲဒၣ်ပပာ်ဝဲဒၣ်တဲတီၤသးန့ၣ်, လၢဖိဒိၣ်တီခဲအဃိန့ၣ်လီၤ. ကဲ, ပကပျးသးခံ ပကလဲၤဃ့တၢ်မၤစၢၤ တဘျီန့ၣ် အဝဲသ့ၣ်န့ၣ် ပျးထီၣ်သးခံဒီးလံ. လွဲလွဲလွဲန့ၣ် ပှၢ်တီခဲဒီးအသီခါဒီး ပှၤတ့ဒိၣ်န့ၣ် အဖၠၣ်ဖးန့ၣ်ယဲလီၤနၤ အိၣ်ဝဲဒၣ်ဖၠၣ်ဖးဒိၣ်ဖျၢၣ်န့ၣ်ခံဂၤလီၤ. မၤပှၤဘၣ်, မၤပှၤဆံးအါကု ပှၤသ့ၣ်ညါတၢ်ခူသူၣ်ဒီး ပှၤဟဲလၢအံၤန့ၣ် သီၣ်ပၢလၢလၢပၢ်လၢ်လၢ်ဒီဒူၣ်ဒီထၢ, တီခဲဒီးသီခါခံဂၤန့ၣ် ကွၢ်လီၤသး မဲာ်သၣ်လီၤဝါဒ်နၤ, ကစီၤပၤဖိခွါန့ၣ် ကွၢ်ဝဲတီခဲမဲာ်သၣ် ကဲတၢ်တီခွါတီခဲ, ပှၤတၢ်မၤတခိၣ်ဒီးကွဲးကမၣ်ဒံးဂၤသ့နၤ, ပှၤဟဲကဒီးဒီဒူၣ်ဒီထၢလၢဒီး တၢ်ဂ့ၢ်တၢ်ကျိၤအရ့ဒိၣ်ကဘၣ်အိၣ်နၤဧၢ အိၣ်ဒ်လဲၣ်ဒ်လဲၣ်ဂ့ၤဒီး ပကဘၣ်မၤဒ်သိးလၢညါတမီၤတီၢ်န့ၣ်သ့တဲဝဲဒၣ်. ပှၤတုၤလၢပှၤဟဲတုၤလီၤလၢပှၤအူဆးလီၤဝဲသီခါ ပှၤဘူၣ်ထီၣ်ဘါထီၣ်ဝံၤလီၤဒီး, ကဲ, ဖိၣ်ဃဲန့ၣ်စးထီၣ်တဲလံ ကဲတၢ်တဲအီၤကစၢ်စီၤပၤ, မုၢ်ဂၤသ့ၣ်ဖါတံၢ်သ့ၣ် ပုၢ်ဝဲၢ်သ့ၣ် နီၢ်ကၠီသ့ၣ်, တၢ်ဒီးဟဲမၤဒီဒူၣ်ဒီထၢဒီး ကိးဘျီကိးဘျီဒီးဟဲစှၤ ဒီးဟဲမၤဘူၣ်ဟဲမၤဘါ ဒီးဟဲတၢ်တဘျီညါဒီး မ့ၢ်မ့ၢ်တၢ်ဒုးတၢ်ဂ့ၢ်တၢ်ကျိၤလၢအရ့ဒိၣ်လၢဒိၣ်ဒိၣ်မုၢ်မုၢ်အိၣ်လဲၣ်. မ့ၢ်အိၣ်ဒီးကဲ တဲတခီ ပမၤစၢၤနသုမ့ၢ်သ့ဒီးပကမၤစၢၤ, သုတၢ်ကိၢ်တၢ်ဂီၤန့ၣ် ဒ်သိးယတၢ်ကိၢ်တၢ်ဂီၤလီၤ. ဝဲလၢကျိၤလၢကျါန့ၣ် ဖျဲဝဲသ့လီၤ ဒ်သိးလၢအဲၣ်လီၤကစၢ်ပှၤကလုာ်မၤဝဲ သ့သ့ဘၣ်ဘၣ်အံၤလီၤနၤ. ဝဲကစၢ်စီၤပၤတဲ တၢ်တဲအီၤဖိဒိၣ်တီခဲဧၢ, ဒ်မ့ၢ်တၢ်တနံၣ်ညါဒ်ပဒူဖိတဝီဖိ ပပှၤထံဖိကီၢ်ဖိဒုးဘၣ်ဖှီၣ်ဘၣ်နၤ, ကိးနံၣ်ကိးနံၣ်န့ၣ် တၢ်တဲဝဲဒၣ်အံၤဒီး ခိၣ်နလါဘဲလံဒီး ဆီလါဘဲခိၣ်လါဘဲဒီး ကြၢးလၢမူခိၣ်ဘၣ်စူၤမနၤစူၤဒီးအံၤဒ်ပှၤတၢ်ယီၤတၢ်ကိၢ်တၢ်ဖးညါ ထံသ့ၣ်နိသ့ၣ်ဖံးအီၣ်တၢ်မၤတၢ်တသ့ဘၣ်. အဃိန့ၣ် ကအဲၣ်ဒိးဟဲဒွးကၢ်ဝဲလၢနတထံၣ်နၤ, မ့ၢ်မူခိၣ်ဒုးကစူၤစ့ၢ်လဲၣ်, မ့ၢ်မူခိၣ်ကစူၤအဂီၢ်န့ၣ် ပကဘၣ်လုၢ်ထီၣ်တၢ်မနုၤလဲၣ်, ပကဘၣ်မၤယဲလဲၣ်. အဃိဒီးသုခံဂၤဒီးသုမ့ၢ်ဒၣ်ပှၤကညီလၢအိၣ်ဒီးတၢ်စိတၢ်ကမီၤ အိၣ်ဒီးအဝဲအတကိးဖိမနၤဖိဒီး အဃိန့ၣ် ဒ်လဲၣ်ဂ့ၤဒ်လဲၣ်ဒီး ဟ့ၣ်ကူၣ်ဟ့ၣ်ဖးဝဲတထံၣ် သီခါန့ၣ်ကွၢ်ဃီၤဝဲတီခဲမဲာ်သၣ်ဘျါ, သီခါဒုးတဲတၢ်တဘၣ်တပိာ်လီၤသူၣ်တနီၤသးတနီၤလံနၤ, ကစီၤပၤဒီးဃုအါထီၣ်န့ၣ်တၢ်မၤကဒီးလံနၤ, မ့ၢ်မုာ်အီၣ်ဝံၣ်ယဲၢ်ဘးလံဒီး, တၢ်မၤဖိၣ်ဃဲန့ၣ် ပှၤကညီလၢပှၤခိၣ်နူာ်ဖျဲၣ်နၤ, ကွၢ်ဝဲပုၢ်သီခါမဲာ်သၣ်န့ၣ် ကျဲၤဂၤခိၣ်ကျဲၤ ဘၣ်ဆီနီတမံၤအံၤ, ဝါ ကဲမီကၠီ ဂၤအိၣ်ဝဲ တၢ်ကိၢ်တၢ်ဂီၤအိၣ်ဘၣ် တၢ်ကိၢ်တၢ်ဂီၤအိၣ်ဘၣ်တဝဲဒၣ် တဘၣ်တၢ်နီတမံၤဘၣ်, တၢ်မၤန့ၣ်တနံၤညါန့ၣ် ဘၣ်ဒီးလၢပျးသဒါမုၢ်နံၤလီၤနၤ, ဒီးကစီၤပၤတဲဒီးကဟဲဒွးတဘျီဘျီ နပျးသဒါမုၢ်နံၤမးမး နပျးသဒါမုၢ်နံၤအိၣ်ဒီးယဲၢ်ပှဲၤနံၤလဲၣ်နၤနၤန့ၣ်, ဒ်သိးနသုဒုးသုကဲဒၣ်ပှၤကညီမုၢ်ဆ့ၣ်မုၢ်အီၤ သုတသ့ၣ်ညါဘၣ်, မုၢ်နံၤလၢအထံးခဲ မုၢ်နံၤလၢအတကဲန့ၣ် မုၢ်နံၤဖဲလဲၣ်တနံၤလဲၣ်, သုတသ့ၣ်ညါဘၣ်, အဃိန့ၣ် ဒ်လဲၣ်ဂ့ၤလဲၣ်န့ၣ် ဟ့ၣ်သးတၢ်ဆၢကတီၢ်နီတသီ ခိးကွၢ်လၢခဲမုၢ်ဆ့ၣ်မး သးကဒွးသးကကါန့ၢ်နသုတထံၣ်ဝဲဒၣ်, တၢ်မၤတၢ်တနံၤညါသုက့ၤဆိဘၣ်စၢၤ သုက့ၤဆိဘၣ်စၢၤ, ပှၤတဲညါလၢကစီၤပၤဒီးပှၤဒီးပှၤဒူဖိတဝီဖိန့ၣ်က့ၤ က့ၤက့ၤက့ၤခံတလၢလီၤဒီး, ဝဲခံဂၤန့ၣ်ကွၢ်သးမဲာ်သၣ်ဒီးလံနၤ, ကဲတၢ်တဲခွါဖိၣ်ဃဲ, မၤယဲလဲၣ်နၤဒၣ်အံၤ, ဝဲမၤကဲလဲၣ်မၤတလီၤတဘၣ်လၢၤဘၣ်, ကျဲဃုထၢအိၣ်တဘိဒ်သိးလၢညါတဲနၤန့ၣ်လီၤ, ကၠီဒီးတၢ်ဘိၣ်တၢ်စၢၤကျိၣ်ဖိစ့ဖိတၢၢ်တခီတဝဲဒၣ်, တနံၤအတီၢ်ပူၤဒီးပစံၣ်ကဖျိးဖးယံာ်ညါယဲၢ်တဲဝဲ, ဘိၣ်ဒီးတၢ်ဘိၣ်တၢ်စၢၤဒီးပှၤတထံၣ်ထွဲပှၤထွဲခံယံာ်ဘၣ်, သီခါန့ၣ်ရီၣ်ကဒီးတၢ်ဘီလံ ပှၤ ရီၣ်ကးထီၣ်ရီၣ်ကးထီၣ်ဘျဲၣ်မၤယံာ်လီၤနၤ ကစီၤပၤဖိခွါတဂၤန့ၣ်, တ တုၤလၢပာ်လီၤဝဲတၢ်ဘီဝံၤလီၤ သီၣ်ထီၣ်ဝဲဆ့ကူဆ့ကၤမူဆ့မူအီၤန့ၣ် ခံဂၤန့ၣ်တခွ့ဒီးလံ, တၢ်တဲဝဲဒၣ်စံၣ်ဒီးစံၣ်, စံၣ်ဒီးစံၣ်, စံၣ်ဒီးစံၣ်, စံၣ်စံၣ်စံၣ်ဒီးတၢ်န့ၣ် တၢ်တဲပှၤ မုၢ်ထူၣ်မုၢ်ဃ့ၢ်လီၤမးယနၤဧၢ, မုၢ်ထူၣ်မုၢ်ဃ့ၢ်လီၤန့ၣ် တဲလဲၤတုၤလၢတၢ်လီၢ်ဖဲန့ၣ်တကွဲးန့ၣ် တပှီၤတတီၢ်က့ၤ တၢ်ပူၤတၢ်တ့ဒီးကအိၣ်ယၤဒီး အိၣ်ဒီးသ့ၣ်ဖးဒိၣ်ဖဲန့ၣ်ဒုး အိၣ်ခံခိၣ်သၢခိၣ်, ပှၤခံဂၤန့ၣ် တၢ်တဲဝဲဒၣ်ဆ့ၣ်နီၤအိၣ်ဘှံးအိၣ်သါညါကသါညါကူနံၤ, ကူနံၤကူနံၤ ခံဂၤန့ၣ်တဲသးသိၣ် ဘၣ်ဒီးတၢ်မၤတဘျီညါဒီး ကတၢၢ်လံ, ပကဘၣ်ပျီလီၢ်မုၢ်နီၢ်လီၤ တၢ်တဘျီညါဒီး ပတၢ်ဘူၣ်တဂ့ၤဒ်သိးလၢညါဘၣ်. ဖိၣ်ဃဲတဲဘၣ်သ့ၣ်သ့ၣ်မ့ၢ်လီၤ တၢ်လၢတၢ်ဟိအံၤ အဲၣ်ဆၣ်တဘၣ်ပူၤလီၢ်လီၢ်ဘၣ်သ့ၣ်သ့ၣ်, ကဲတၢ်မၤကိၢ်တဂ့ၤ, ပကၠီလၢကျိၣ်ဖိစ့ဖိဒီဒူၣ်ဒီထၢညါဒီး ပခီၣ်တဃာ်အိၣ်လံတဲဝဲ, တကၠိၢ်ဖိန့ၣ် နၢ်ဟူလၢဒ့ၣ်ကီး, ဒ့ၣ်န့ၣ် အဝဲဒၣ်ဒီမိၢ်ဖးအိၣ်ဒီးခံဘ့ၣ်က့ အမိၢ်တဘ့ၣ်န့ၣ် တၢ်တဲဝဲဒၣ်အိၣ်တဖဲတၢ်ပူၤန့ၣ် ဒီးထံတအိၣ်နိတအိၣ်ဘျီဒ်န့ၣ် အမိၢ်န့ၣ် တၢ်ဒၣ်ဘူးတၢ်ဘူးလၢကဘၣ်ဒံၣ်လံ, တၢ်မူခိၣ်တစူၤလီၤဒီး အဝဲတဒ်န့ၢ်ဆူၣ်အအိၣ်ဒီးတနီၤညါနၤဧၢ, တဘျီန့ၣ် အဝဲသံကွၢ်ဝဲဒၣ်အဝၤနၤဧၢ, သံကွၢ်တၢ်အဝၤန့ၣ် တမ့ၢ်ဘၣ် တၢ်တဲအီၤပှၤဖုပှၢ်, တၢ်အံၤဒီးယဟၢဖၢဒုးဆါထီၣ်လံ, တၢ်ဘူးတၢ်ဘူးလီၤလၢယဖိကအိၣ်ဖျဲၣ်လံ, ယကဘၣ်ဒံၣ်လီၤဒ့ ဒီးမူခိၣ်တဘ့ၣ်အတစူၤနီတဘျီဘျီ မ့ၢ်အကစူၤညါစ့ယလဲၣ်နၤ အဝၤတတဲတၢ်နီတမံၤ အဝၤန့ၣ်ကွၢ်တၢ်ဖျးလံလံဖျးကၠီကၠီကျဲ ကျဲကျဲ, ပှၤဖိၣ်ဃဲန့ၣ်ကနၣ်ဃူဒီးလံနၤ, မ့ၢ်အကနၣ်တၢ်ဖိတၢ်လံၤကလုၢ်ဘၣ်ဟီ, မ့ၢ်လၢညါလၢပျၢၤတၢ်ဖိတၢ်လံၤတဲတၢ်သ့တနီၤနီၤ ယတဲတဘၣ်နၤ, ခံန့ၣ်ဒိးကနၣ်ကုဃဲ, ဒီးဆီကနၣ်ကုဝဲဃဲနၤ, ဝါ မ့ၢ်ဘၣ်ဃးလၢအမါတဘ့ၣ်န့ၣ် အ့ၣ်ကၠိၣ်အ့ၣ်န့ၢ်ယၤဒၣ်တၢ်ဖျဲးပိာ်ဖုပှၢ်, ဝါနထီၣ်ပှၢ်သီလၢညါဒ်နတဲမုာ်နတဲဂ့ၤရမး, ပှၤတဲပှၤသံကွၢ်နၤတချုးဘၣ် နတဲခံဖျၢၣ်ဖျၢၣ်သၢဖျၢၣ်ဖျၢၣ်, တုၤလၢနဖုပှၢ်ထီၣ်ဘျီဒ်ဖလီၢ်, ပှၤသံကွၢ်နၤနွံဖျၢၣ်ဃိးဖျၢၣ်ဖျၢၣ်ထံမး နတဲထီၣ်တၢ်တဖျၢၣ် မ့ၢ်နကလံၤကျိၤကတၢၢ်လံ မ့ၢ်နကသံအီၤဒ်မ့ၢ်ဝဲလီၤဧါ, ပှၤသံကွၢ်နၤဒီးမံခိၣ်ဒီးကစူၤနစ့လီၤ, ဒီးယဟၢဖၢလဲၣ်တဖျၢၣ်အံၤ ဝါမုၢ်ပှၢ်ကံအ့ၣ်န့ၣ်လီၤဒီး, ပှၢ်ဖးဘ့ၣ်န့ၣ် အဝဲစီလီၤယဲနၤ, ဘၣ်ဒီးတမ့ၢ်ထဲန့ၣ်ပှၤကညီဘၣ်ဆၣ်ဖိကီၢ်ဖိသ့ၣ်ယဲလီၤ, ဘၣ်ပျံၤယမၤယဲလီၤနၤဧၢ, ဝၤတဲအီၤကိၢ်ရ့ကိၢ်ရ့ပိာ်မုၣ်ပှၢ်, ဒီးကိၢ်တဂ့ၤဒီးတၢ်တစူၤဝဲတဘျုးလါလံဒီး တၢ်ကိၢ်လဲၤလိၤန့ၣ်မၤပ့ၢ်အါတဝဲဒၣ်, တၢ်မ့ၢ်စူၤမးဒီးပဒံၣ်ကသ့ညါယဲဒီး, မ့ၢ်နပဖိပဒံၣ်သံလၢဝဲသ့တဝဲ, ကိၢ်တဂ့ၤ ကိၢ်တဂ့ၤ ကိၢ်တဂ့ၤ, မၤတဲအီၤတကၠိၣ်ကၠိၣ်ဒီးကိၢ်တဂ့ၤ ခံဝီဝီဒီးကိၢ်တဂ့ၤ တၢ်ကဒဲးဖိဒၣ်, တဲတဲတၢ်တၢ်နထုးလံလါဒီးယုၢ်တဂ့ၤ, အဖးတဘ့ၣ်န့ၣ် တဲဒၣ်, တၢ်ဆၢကတီၢ်ဒုးအိၣ်ဒီးနွံသီလီၤ, နွံသီမ့ၢ်ပှဲၤထီၣ်န့ၣ်, တၢ်တဘျီညါမူခိၣ်ကစူၤဖးဒိၣ်တဲဒၣ်, ဝါ, မၤတဲတမ့ၢ်တဲတဲဝဲတၢ်တၢ်ဒီးနထုးယဲယီၤဖဲန့ၣ်ဒီးယုၢ်, ဝါဖိၣ်ဃဲဒီး အဝဲဒၣ်အတကိးခွါ ကစီၤပၤဖိခွါဒီးကွၢ်သးကဒါမဲာ်သၣ်ဘျါ, ကဲထီၣ်လံ ကဲထီၣ်လံ, တမံၤမ့ၢ်မ့ၢ်ဒီးဘၣ်က့ၤလီၤ, ပှၤဟဲက့ၤဒီးလံနၤ ယၤန့ၣ် ဟဲက့ၤသူၣ်ခုသးခု ဟဲက့ၤကွ့ညါကလံၤ ဟဲက့ၤကွ့ကလံၤလံ, ဟဲက့ၤ ဟဲက့ၤ ဟဲက့ၤတုၤဒီးလၢအဖျဲလီၤဒီး, လၢန့ၣ်က့ၤကးထီၣ်ဒီးတၢ်ဘီဒီး ပှၤကးရီကးရီဘျဲမးယလီၤနၤ, တဘျီန့ၣ်ခံဂၤန့ၣ် သူၣ်ဖှံသးဖှံတဘျီညါတၢ်မုၢ်လၢ်အိၣ်ဒီးလံနၤဧၢ, တၢ်တဲဒၣ်တၢ်လၢပကဲထီၣ်ပှၤကညီန့ၣ် ပနီၢ်ဖှီၣ်နီၢ်ယာ် ပကၢၣ်ဂ့ၤပကျိဂ့ၤန့ၣ်, ပတၢ်ဘူၣ်ကဘၣ်ဂ့ၤ, ပတၢ်ဘူၣ်မ့ၢ်တဂ့ၤန့ၣ် ပကၢ်ကဘၣ်ဂ့ၤ တဲဝဲဒၣ်, အဃိန့ၣ် ပှၤခံဂၤန့ၣ် တၢ်တဲဝဲဒၣ် အကၢ်ဂ့ၤဒီးယဲနၤဧၢ, အတၢ်ဘူၣ်တဂ့ၤထဲန့ၣ်တၢ်ဝဲန့ၣ် အကၢ်န့ၣ်ဂ့ၤတၢ်တဲဝဲ အိၣ်နၤတၢ်တဲအိၣ်ဒီးဖဲန့ၣ်တနၤ ပတုၤလၢမုၢ်ဝါထီၣ်လီၤဒီး ကစီၤပၤန့ၣ်ဟဲလံနၤဧၢ, ဒီးခ့ဒီးပှၤဒီးပျဲၢ်ဒီးဘီနၤဧၢ, ပှၤဟဲတုၤလၢပှၤအူဆးလီၤဝဲဒၣ် ဖုသီခါထီၣ်လံ, ဝဲစီၤပၤဖိခွါဒ်ဆ့ၣ်နီၤအါထိးဘံၣ်လီၤမဲာ်သၣ်ဃဲ, ကၠီဒီးမဲာ်သၣ်လိာ် မ့ၢ်ဝဲဖိၣ်ဃဲကွၢ်ကျဲၤတဂၤလီၤနၤ, ကဲဖိၣ်ဃဲကဲန့ၢ်ဝဲဒၣ် supervisor ယဲဒီး ဝါ တဘျီဒီးဖိၣ်ဃဲဒီး ကဲကဲမုၢ်အသ့ၣ်ဖါတံၢ်သ့ၣ် ဟဲတုၤဟဲဖှိၣ်လီၤကီးဒၣ်လံအနၢ်အံၤ ဟဲတုၤဟဲဖှိၣ်လီၤကီးဒီးလံ တၢ်တဲအီၤဖိဒိၣ် ဒ်လဲၣ်ဒ်လဲၣ်ဂ့ၤဒီးကလီၤတၢ်အံၤ မုၢ်ဂၤဒဲးတံၤဒဲး, ဝါကစီၤပၤတဲအီၤအၢဒီး ကဲဖိဒိၣ်တီခဲး နကဲဒွးနကဲကၢ်တထံၣ်အဒ်ဒဲး တဘျီညါဒ်နဒွးနကၢ်မ့ၢ်ဘၣ်ဒီး လိၣ်ဘၣ်ကျိၣ်ဖိစ့ဖိန့ၣ် တၢ်ထူးတၢ်တီၤန့ၣ် ဖါတံၢ်ကဟ့ၣ်နၤဒၣ်ဝဲ တၢ်အီၣ်တၢ်အီန့ၣ် ဒီးဖိၣ်ဃဲတဲအီၤဒီးမ့ၢ်ဘၣ်ဃးလၢတၢ်အီၣ်တၢ်အီဒီးတဘၣ်တၢ်နီတမံၤဘၣ် မုၢ်ဂၤသ့ၣ်ဖါတံၢ်သ့ၣ်, တၢ်အီၣ်တၢ်အီလၢဖဲအပူၤန့ၣ် အိၣ်ဒီဒူၣ်ဒီထၢအီၣ်တလၢာ်တဘၣ်, တၢ်မၤလၢကျိၣ်ဖိလၢစ့ဖိဒီး တဘၣ်လိၣ်မၤဘူၣ်မၤဘါအါအါတဂ့ၤ, ဒီးမ့ၢ်သ့မ့ၢ်ဘၣ်ဒီး ကၠီလိၣ်ကၠီဘါတဃ့အါအါဘၣ် နတၢ်မၤဘူၣ်မ့ၢ်အိၣ် နတၢ်သူၣ်မ့ၢ်အိၣ်သးမ့ၢ်အိၣ် မၤဘူၣ်ဒီးမၤဖဲတကလီၢ်ခံကလီၢ်ဘၣ်လီၤတၢ်တဲအီၤ, မၤအါအါတဂ့ၤ မၤအါအါတဂ့ၤ, ကဲယကစးထီၣ်တၢ်ရဲၣ်တၢ်ကျဲၤတၢ်ဒွးလီၤ ကဲအိၣ်ဘှံးအိၣ်ဘှီၣ်ကိးဂၤဒဲးနီၤ ဖိဒိၣ်ဖိသၣ် ပှၤအိၣ်ဘှံးညါကိးဂၤဒဲးပြး, ပှၤအိၣ်ဘှံးဒၣ်ကိးဂၤဒဲးပြးန့ၣ် ပှၤဖိၣ်ဃဲထုးထီၣ်ဒီးဟီၣ်ခိၣ်ဝါမ့ၤသွဲၣ်လါမ့ၤ, အဝဲဒၣ်လ့ဘ့ၣ်ပှၢ်ဝဲန့ၣ် ပှၤဖိၣ်ဃဲဒွးလံ, ဖိၣ်ဃဲရိးတၢ်အူတၢ်ပီ တုၤလၢဖိၣ်ဃဲဒွးတပျၢ်ဝဲဒၣ်အပှၤ, ထံဆး ထံဆး ထံဆးဒီးမုၢ်ဂၤသ့ၣ်ဖါတံၢ်သ့ၣ် ပှၤကွၢ်ဒီးကဲ ထံဆးကလီၤတၢ်တဲအီၤဖိဒိၣ်ဖိၣ်ဃဲ, တၢ်တဲအီၤဖိဒိၣ်တီခဲး, ထံဆးဝဲဒီး တၢ်ဆၢကတီၢ်ဒီးတယံာ်လၢၤဘၣ်, သုအိၣ်ခိးဒီးန့ၣ် 7 သီ, 7 သီမ့ၢ်ပှဲၤတၢ်န့ၣ် မုၢ်နၤတၢ်ခံးန့ၣ် ဖဲဖးဖီမုၢ်တကွၢ်မုၢ်န့ၣ် မူခိၣ်ကစူၤဖးဒိၣ်န့ၣ် ကတဲာ်ကတီၤဘၣ် မ့ၢ်ဘၣ်ဃးလၢသုကတံၤဖိမနၤဖိလၢကဒၢထံဒၢနိဂီၢ်န့ၣ် ကတဲာ်ကတီၤဘၣ်နသုသးအီၤ တၢ်တဲအီၤ 7 သီမ့ၢ်ပှဲၤဒီး မူခိၣ်ကစူၤဖးဒိၣ် တဲဘၣ်နသုဝံၤလံ. ပှၤတဘျီန့ၣ် ပှၤဒူဖိတဝီဖိဒုးသူၣ်ခုသးခု, ပှၤအူစးလီၤ ပှၤဘါလီၤ ပှၤကစီၤပၤဟ့ၣ်ကျိၣ်ဟ့ၣ်စ့နၤဧၢ, ပှၤကစီၤပၤတဲဟ့ၣ်စ့တနီၤညီတၢ်တဲ ဖိဒိၣ်အတီၢ်ခဲ, မူခိၣ်မ့ၢ်စူၤဖးတၢ်မး ပၣ်တ့ၢ်ကဟ့ၣ်ပှဲၤက့ၤနၤ, ဘှီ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  မၤသ့သ့လီၤ မၤဘှီဘှီသ့လီၤ တၢ်တဲပၣ်တ့ၢ်စီၤပၤဘၣ်နီတမံၤဘၣ်. ပှၤဖိၣ်ဃဲန့ၣ် ဖျဲသ့ဒီးယဲနၤ, ကစီၤပၤန့ၣ်ဟဲက့ၤလံ ဒီးပှၤဒူဖိတဝီဖိန့ၣ် သီၣ်ပလၢပလၢလၢ တနီၤနီၤဒီး နာ်ဝဲတကဲးကဲး, တနီၤနီၤဒီးတနာ်ဘၣ်တယဲနၤဧၢ, မ့ၢ်အမ့ၢ်နီၤတၢ်ယၤ တဘျီန့ၣ် အဝဲသ့ၣ်န့ၣ်ဟဲက့ၤလံ, ဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤ ဒီးဖဲအကစၢ်ခူကစၢ်ဝံၤလီၤန့ၣ်န့ၣ်, အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ, အိၣ်ဒီးဖဲန့ၣ်ပှၤတနွံလၢ မုၢ်နၤခီပာ်ဖီမုၢ်တကွၢ်မုၢ်ဖဲပှၤမံမုာ်ခီန့ၣ်, တတီၢ်ဖိန့ၣ် မူခိၣ်စူၤလီၤညါ ဟီ, ဟီ, ဟီနၤဧၢ, ပှၤမူခိၣ်စူၤလီၤတပှၢ်တၢၢ်န့ၣ်, ပှၤတကၠီၣ်မဲာ်ကၠီၣ်နါ, ပှၤမ့ၢ်ဘၣ်ဃးလၢဒ့ၣ်ဖိတကံၤဖိတၢ်ဖိလံၤဖိဃီန့ၣ် သူၣ်ဖှံသးဖှံကိးမးညါရ့ရ့ရ့နၤ ပှၤဒ့ၣ်ညါကိးညါကိးကွၢ် ကိးကွၢ် လၢပှၤစ့ဝဲမနၤပှၤ ပှၤဒူဖိတဝီဖိတဂ့ၤကြံၢ်ပၢ်ကဝ့ၤညါကိးဒဲးသူၣ်ခုသးခုနၤဧၢ, တၢ်ဖိမဲာ်သ့ၣ်ကအီၣ်ဘၣ်ဝဲထံဖိနိဖိအဘုအဟုဒီး, ပှၤမူခိၣ်စူၤစူၤပၢၢ်တုၤလၢမုၢ်ဝါထီၣ်န့ၣ် ပၢၢ်တုၤလၢမုၢ်ဝါထီၣ် မူခိၣ်ယီၤထီၣ်လၢတၢ်အၢအၢအၢဒီဒီန့ၣ် တထံၣ်မုၢ်မဲာ်လါမဲာ်, ပှၤမ့ၢ်ပှၤဒူဖိတဝီဖိန့ၣ် လၢတတဝဲဒၣ်ဒီးကစီၤပၤန့ၣ် ပှၤသူၣ်ခုသးခုနၤ, ဟဲညါဒီဒူၣ်ဒီထၢ မ့ၢ်ပှၤဟဲကၠီၤမ့ၢ်တကွံသၣ် မ့ၢ်ဃီသၣ် မ့ၢ်နဲသၣ် မ့ၢ်နၤသၣ်မနၤသၣ်သ့ၣ်ညါဘၣ်, ဒီဒူၣ်ဒီထၢ ပှၤဟဲမၤဘူၣ်မၤဘါနၤဧၢ, ဝါ မ့ၢ်ဘၣ်ဃးလၢကစီၤပၤဖိခွါလၢဘၣ်လိၣ်မၤတနီတမံၤဘၣ် ဆ့ၣ်နီၤတယိၣ်ယီၤလီၤန့ၣ်န့ၣ်, ပှၤတဘျီဟဲတုၤန့ၣ် ပှၤမၤဘူၣ်မၤဘါနၤဧၢ, ပှၤမၤဘူၣ်မၤဘါန့ၣ် ပှၤဂဲၤကြံၢ်ပၢ်ကွံာ် ပှၤဖိဒံဖိသၣ်မုၣ်နီၤဖိသၣ်ခွါဒီဒူၣ်ဒီထၢနၤ, ပှၤမုၣ်ကနီၤသ့ၣ်မတၤကဲးဖိၣ်ဃဲလံနၤဧၢ, ပှၤဝဲတဲ ဖိၣ်ဃဲတဂၤအံၤ မ့ၢ်ဘၣ်ဃးလၢတီခဲဒိၣ်ပိာ်ခွါဒ်တစိယံၤဘၣ်, တၢ်မၤဒီးတၢ်ကူၣ်ဘၣ်ကူၣ်သ့အပှၤအဲၣ်ယၤမ့ၢ်ကဲယဟံးကဲဒွဲ, တနီၤနီၤတဲ ဒိၣ်ပိာ်ခွါဂ့ၤတၢ်ကူၣ်ဘၣ်ကူၣ်သ့အိၣ်ယၤဒီး တမ့ၢ်ပှၤကအဲၣ်နၤဘၣ်, ကစီၤပၤဖိမုၣ်မးမ့ၢ်ဘၣ်ကမၤဝဲဒၣ်မ့ၢ် တၢ်ပှၤကညီလီၤတၢ်စိတၢ်ကမီၤက့ဒီး ကစီၤပၤဖိမုၣ်န့ၣ် အိၣ်တၢ်ချၢကနၣ်ဃဲ, ကွၢ်ဝဲဖိၣ်ဃဲမဲာ်သၣ်နံၤမုၢ်လံ, မုၢ်လံ မုၢ်လံ, ဖိၣ်ဃဲဆိကမိၣ်သးမ့ၢ်ပှၤဝဲနံၤမုၢ်လံ မုၢ်လံ မုၢ်ကဝဲတနံၤနၤဒီး နဟၢဖၢကတူၢ်ထီၣ်တၢ်ဟီနၤ, ပှၤနၤတဘျီန့ၣ် ပှၤမၤဘူၣ်မၤဘါဝဲလီၤပှၤခံက့ၤလီၤန့ၣ် ပှၤတီခဲန့ၣ်အိၣ်ဒီးဝဲဒီး အတကိးခွါကစီၤပၤဖိခွါန့ၣ် သူၣ်ဖှံသးဖှံ မၤကဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ, ပှၤမ့ၢ်ဘၣ်ဃးလၢကီၤလၤဝါဒိၣ်နၤဒ့ကဒီးတဖှဲးန့ၣ် တၢ်တဲဝဲဒၣ်, ပှၤဝဲသ့ၣ်န့ၣ်ပှ့ၤတတနၤဧၢ, လၢညါတဘျီန့ၣ် ကစီၤပၤတဖှဲးန့ၣ် အဝဲသ့ၣ်ဒွးတၢ်ဘၣ်ကါတၢ်ဘၣ် မၤကဒီးနီတဘျီဒၣ်နၤ, တၢ်တဘျီအံၤယကမၢအကါဒွးထီၣ်တၢ်ဒ်အမ့ၢ်ကဘၣ်ဒီးယၤ, ပှၤကီၤလၤဝါဒိၣ်နၤဒ့န့ၣ် ပျဲလီၤဒီးအပျဲၢ်လံ, တဲလီၤဝဲဖျဲလီၤဝဲဃဲဃဲအတၢ်ရဲၣ်တၢ်ကျဲၤန့ၣ် ဒ်အံၤဒ်နုၤဒ်ဘၣ်နၤဧၢ, တုၤလၢဖျဲလီၤဝံၤလီၤဒီး စံးကပျၢ်ဒီး ကီၤလၤဝါခိၣ်နၢ်ဖဲန့ၣ်ဒီးဟဲလီၤလံ, ဟဲထီၣ်လၢကစီၤပၤန့ၣ် ပှၤကစီၤပၤန့ၣ် ကၠီၣ်ထံလီၤလီၤလံနၤ, ပှၤတဖှဲးဒ်တမ့ၢ်လၢပှၤဟဲဂ့ၤဟဲဝါဘၣ်, အတၢ်ဂ့ၢ်တၢ်ကျိၤလၢကကူၣ်အၢကူၣ်သီတၢ်တၢ်ဒ်ကဘၣ်အိၣ်ဒီးကၠိကၠိတၢ်ဟီနၤဧၢ ဝါ ဒီးကစီၤပၤတၢ်တဲအီၤဖဲလဲၣ်ဒိၣ်ဖု, ဒီးတၢ်ဂ့ၢ်တၢ်ကျိၤဒီးကလီၤ, လဲၤပူၤကွံာ်တနံၣ်တနံၣ်ဘျဲၣ်ဘျဲၣ်ဒီး ဟဲဒီးတဘျီညါအံၤဒီး မတၤဒုးတၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီလီၤ. စံးကပျၢ်တၢ်တဲကဲ, ဒိၣ်ဖုကၢ်စီၤပၤဧၢ, တၢ်ဂ့ၢ်တၢ်ကျိၤတဘျီညါဒီး အရ့ဒိၣ်ဒိၣ်န့ၣ်လၢညါဒံး, တၢ်မၤန့ၣ် ပှၤကမၢနသုပီတၢ်နသုဖးတၢ်ဒီးလီၤ တၢ်တဲအီၤ. ဟါ, ဒီးမ်ပီဖးဒီးဝံၤလံ, ဒီးလၢညါတဘျီလၢပီဝံၤလံဒီး ဘၣ်ပီဒံးအီၤတဲဝဲ, ဟါ တဲဝဲသုတၢ်ဃုထၢဒိၣ်ဘၣ်, နမ့ၢ်တဃုထၢဘၣ်ဒီး, နမ့ၢ်တပီနမ့ၢ်တဖးဘၣ်ဒီး ပကဒုးနၤလီၤ တၢ်တဲအီၤ. ဝါကစီၤပၤတဲ, မ့ၢ်နကမၢပပီဒီးမနုၤလီၤ. ဝါကလီၤဝါပျဲၢ်န့ၣ် ကွၢ်ဃီကလီၤဝါန့ၣ်ကဲ Sir, everything, everything is so lovely, beautiful. ကလီၤဝါန့ၣ်ကျဲၤကးဃီကျဲၤကျဲၤ ကဲ Understand, one, two, three, four, five, six, seven, A B C D, two, four, five, nine, eight, seven, two. ဝါဝဲဟ့ၣ်လီၤဝဲဖးစိ တဲလီၤဝဲဝံၤလီၤန့ၣ် ကဲ ကစီၤပၤတဲအီၤဖျီဒိၣ်ဖု ကလီၤဝါဒိၣ်နၤဒ့တဲယလီၤ. ကလီၤဝါဒိၣ်နၤဒ့န့ၣ် တဲဒၣ်လၢတၢ်တဘျီညါအံၤန့ၣ် ပှၤကမၢသုဒွးသုကၢ်ကဒီးတၢ်တဘျီလီၤ မ့ၢ်သုဖျဲးမးတဘျီဘျီန့ၣ် ကတံၤန့ၣ်အိၣ်ဒၣ်ခံဖျၢၣ်တဲဒၣ်. ကတံၤခံဖျၢၣ်န့ၣ်အပူၤန့ၣ် မတၤဒုးတၢ်ဖိတၢ်လံၤအိၣ်တမံၤလဲၣ် သုပီဘၣ်ဘၣ်တဲဝဲ. သုပီမ့ၢ်တဘၣ်ဘၣ်ဒီး သုခူသုဝဲၢ်ဒီး သုကဘၣ်ကဲန့ၢ်ပကုၢ်ဃီလဲၣ်လီၤ. သုပီကဒီးမ့ၢ်ဘၣ်ဒ်န့ၣ် သးကဖ့လီၤနီၤ သးပျဲၢ်ဒီးနီၢ်ခံကလးသၢကလးဒီး လၢကကဲန့ၢ်သုကုၢ်န့ၣ် ကမၤဒိၣ်မၤလဲၤထီၣ်လဲၤထီန့ၢ်နသုခူနသုဝဲၢ်န့ၣ် ဝါကစီၤပၤတဲတၢ်ဃုထၢဒိၣ်ဘၣ် မဲာ်သၣ်လီၤမွဲၤဒီးနၤ. ကဲ ကလီၤဝါဒိၣ်နၤဒ့ကွၢ်လီၤဝဲဒၣ် ကဲ good luck, my friend. တဘျီန့ၣ် ကလီၤဝါန့ၣ်ဟဲ က့ၤနၤ ကိၤလၤဝါဟဲက့ၤတလၢလီၤဒုး ပှၤကစီၤပၤတဃိသးခံသးဒီးလံ, တဲအဖိမုၣ်တဲအီၤဒီး ဖဲလဲၣ်တၢ်တဲအီၤပၢ်, နသူၣ်ဘၣ်ဖှီၣ်သးဘၣ်ဖှီၣ်ဒီးမတၤဒုလဲၣ်, ဘၣ်ကတိၤအိၣ်အံၤ, ပၢ်ဧၢ, အအံၤဒ်မ့ၢ်ဘၣ်ဃးလၢနဖိဒိၣ်တီခဲဒီးသီခါအိၣ်ဒီး တၢ်ကိၢ်တၢ်ဂီၤတအိၣ်ဘၣ် တၢ်တဲအီၤ, နီၤ သးပ့ၤနီၣ်သးဒီးလံနၤတဲဝဲဒၣ်, မ့ၢ်ဘၣ်ဃးလၢသးဖိဒိၣ်ခွါလၢတီခဲခံဂၤအံၤ သးဖိဒိၣ်ခွါတီခဲလၢ သးဖိဒိၣ်ခွါတီခဲဒီးအသီခါအိၣ်ဒံးမ့ၢ်, ပှၤ တၢ်ကိၢ်တၢ်ဂီၤတအိၣ်ဘၣ်, တဘျီန့ၣ် အဝဲသ့ၣ်န့ၣ် တမၤယံာ်မၤနီၢ်သးဘၣ်, ထွဲတၢ်ခီၣ်ဒီးလဲၤဝဲလၢအတီခဲအိၣ်န့ၣ်, လဲၤလဲၤတုၤလီၤဒုး ပှၤဒီဖှဲးနၤ, လၢန့ၣ်ခံဂၤန့ၣ် ပှၤမ့ၢ်ဟဲဒီဒူၣ်ဒီထၢယဲတဘျီဘျီန့ၣ် ပှၤတူၢ်ဝဲတၢ်တမုာ်ဘၣ် ယံာ်လၢတၢ်ညၣ်ဂိၢ်ကထီၣ်ယၤ, ပှၤဟဲတုၤတဘျီန့ၣ် ဖိၣ်ဃဲတၢ်တကဲဒီးဖါတံၢ်ဘျီမုၢ်ဂၤသ့ၣ်, ဒ်မုၢ်, ဒီးဟဲကဒီးဒီဒူၣ်ဒီထၢဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤအံၤ, သုဟဲညါအဘျီပှဲၤဒ်ပှၤကညီမ့ၢ်အါယၤဒ်တၢ်ဂ့ၢ်တၢ်ကျိၤအရ့ဒိၣ်ကဘၣ်အိၣ် ပှၤဒီးကစီၤပၤဖိမုၣ်အတဲအီၤန့ၣ် တၢ်တဲအီၤကၠီ, အအံၤဒ်သးပာ်ဒ်တၢ်ဃုထၢဒီးဝဲ ကိၤလၤဝါဒိၣ်နါဒ့ၣ်တဖှဲးအံၤဟဲကဒီးလံ, ဟါ, ဟဲဒီးလၢကိၤလၤဝါဒိၣ်နါဒ့ၣ်သ့ၣ်တဖၣ်န့ၣ် တၢ်တိၢ်နီၣ်တအိၣ်ဘၣ်တဲဝဲ, ဒီးပီလၢညါဝံၤလံဒီးမၢပီၢ်ဒံးအီၤ, အမၢပီၢ်ဒံး တၢ်မၤဘၣ်ဆၣ်သနာ်က့န့ၣ် တၢ်တဲအီၤကၠီဧၢ, ခံမံၤတမံၤဒုး ယဆိကမိၣ်လၢတၢ်တဘျီညါဒုး နဒွးကကၢ်ကဘၣ်လီၤ ခီဖျိနအိၣ်လီၤနတၢ်စိတၢ်ကမီၤ နတၢ်ကူၣ်ဘၣ်ကူၣ်သ့ကိးတဂ့ၤ, အံၤဒ်ဟဲကဒီးတဘျီညါန့ၣ် အမၢပပီၢ်ဝဲဒၣ် ကတံၤဖးဒိၣ်ခံဖျၢၣ်န့ၣ်အပူၤန့ၣ် မ့ၢ်မတၤဒုးအိၣ်လဲၣ်တဲဝဲ ဖိၣ်ဃဲကနၣ်ဃီဃဲဃဲ ပှၤပှၤပှၤ တၢ်မၤတၢ်တနံၤညါဒီး ဘၣ်လၢအီၣ်စဲးသးလီၤမုၢ်နံၤနၤ, ကဲဒၣ်မုၢ်နံၤလၢအအၢအသီ မုၢ်နံၤတဂ့ၤဘၣ် တၢ်ညၣ်ပျးသးတၢ်မုၢ်နံၤအိၣ်ဒီးလီၤတဲဝဲ, ခိးကွၢ်ဒီးခ့မုၢ်ဆ့ၣ်ဒီး ခ့မုၢ်ဆ့ၣ်ကဒီးတဂီၤဒီးဒုး ကဒွးန့ၢ်သုလၢမုၢ်မုၢ်နီၢ်နီၢ်သု, မ့ၢ်ကိၤလၤဝါဒိၣ်နါဒ့ၣ်သ့ၣ်ကဃးဃ့ၢ်မးဘၢဘၢန့ၣ် ဟါ, ကစၢ်ဂံၢ်စၢ်ဘါလၢယၤ, ကဲက့ၤက့ၤကၠီက့ၤဆိဘၣ်ကၠီ တဲကတၢၢ်လၢကစီၤပၤမုၣ်န့ၣ် ကစီၤပၤန့ၣ်က့ၤဝဲန့ၣ် ကက့ၤဒ်ခံဂၤန့ၣ် တၢ်နာ်အီၣ်ဖိၣ်ဃဲဘူးယံၤလဲၣ်, ဖိၣ်ဃဲဒ်တၢ်တဘျီဘျီခံဘျီဘျီ ဒီးတၢ်ကါတၢ်ဘၣ်ဖးန့ၢ်လီၤဒီး တၢ်တဘျီညါကဘၣ်ဘၣ်ယံၤလီၤနၤ, ပှၤပှၤက့ၤတလၢလီၤဒီး ဖိၣ်ဃဲဒီး ကွၢ်ထီၣ်ဝဲဒၣ် ကစီၤပၤဖိခွါမဲာ်နၤ ကဲတၢ်တဲအသိး, ဘၣ်မၤယီၤနၤဧါ လိၣ်ကယၤဘၣ်ခွါ, ကျဲအိၣ်ဒီးလၢညါတဘိန့ၣ်ဒီး ဘၣ်တၢၢ်ထီၣ်လီၤတဝဲ ဘျီညါအံၤ, ဝံၤထီၣ်ဒီးထၢၣ်ဖိမီၤဖိန့ၣ် လၢန့ၣ်ရီၣ်ကဒီးတၢ်ဘီဒီးလံ, ရီၣ်ကဒီးတၢ်ဘီဝံၤန့ၣ် ဝံၤဒီးထၢၣ်ဖိမီၤဖိဝံၤန့ၣ် တခွဲန့ၣ် ကဲအံၤဒီးလံနၤခံဂၤန့ၣ်, ကဲအံၤဒီးကံ, ကဲအံၤဒီးကံ, ကံကံကံ လဲၤကံတုၤလၢပီၣ်လဲၣ်နံၤဒီးနၤဧၢ, ဒီးမ့ၢ်ဘၣ်ဃးလၢကိၤလၤဝါဒိၣ်နါဒ့ၣ်သ့ၣ်န့ၣ် ဟဲကၠီၤဒၣ်ကဘီသန့ဖဲန့ၣ်လီၤလီၤယံလီၤ, ဟဲကၠီၤဒၣ်ဝဲဟဲပတုာ်ဖဲန့ၣ်ဝံၤဘျီန့ၣ် မုၢ်ဟါလီၤလူၤဆ့ၣ်မၤဆ့ၣ်န့ၣ်, ခံဂၤန့ၣ်လဲၤပှီၢ်ဒီးထံလံ ပျူၤပျၢ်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  တုၤဖဲကဘီလီၤဒီးထီၣ်ဖဲကဘီခံတကပၤန့ၣ်, လဲၤဆ့ၣ်နီၤဃီၤဒီးဃဲ, ဒီးအိၣ်ဒီးကစံးဒီးယလဲၤဆိကမိၣ်ဝဲဒၣ်, တကၠိၢ်ဖိန့ၣ် ပှၤတဲတၢ်သီၣ်ကဒီးနံၤနူနံၤနီၤလံနၤ, ပှၤခံဂၤလီၢ်လီၢ်န့ၣ် ကိၤလၤဝါဒိၣ်နါဒ့ၣ်အပျဲၢ်ခံဂၤန့ၣ် ပှၢ်နၤတၢ်တဲအီၤဒီပုၢ်, ကိၤလၤဝါလၢလၢညါမၢဝဲဒၣ်ပှၤပီဝဲဒၣ်တဲတီသၣ်ဒီးမ့ၢ်ကစီၤပၤတဝ့ၢ်န့ၣ်, အသီခါတပၢ်န့ၣ်မ့ၢ်အတၢ်ဒွးတၢ်ဘၣ်မးတဘၢဘၢန့ၣ်အီၤ တဲတီသၣ်ဒီးချံတဖျၢၣ်ဒီးဝဲဒွးဝဲဘၣ်ဒံး, မ့ၢ်တၢ်တဘျီညါအံၤမ့ၢ်ဆိကမိၣ်အဒွးကဘၣ်ဒံးအဆိကမိၣ် ဒွးဘၣ်ပီဘၣ်ဒ်တဲဘၣ်ဘၣ်တဝဲဒီပုၢ်, တၢ်တဘျီညါပှၤမၢပီဝဲဒၣ်ဒီး ကတံၤဖးဒိၣ်ခံဖျၢၣ်န့ၣ်ဒီး အပူၤမတၤဒ်လဲၣ်, ကဘၣ်ပီတုၤလၢဘၣ်မး, မ့ၢ်တဘၣ်ဘၣ်ဒီး ပှၤကဘၣ်ဒုးအီၤ, အမ့ၢ်ဒုးအီၤညါမ့ၢ်တဘူၣ်အီၤဒီး ကဘၣ်က့ၤန့ၢ်ပှၤကုလီၤတၢ်တဲအီၤ, မ့ၢ်န့ၣ်ဒီပုၢ်, ဖဲကတံၤဖးဒိၣ်ခံဖျၢၣ်န့ၣ်အကိာ်ပူၤန့ၣ် မ့ၢ်နသ့ၣ်ညါယၤမတၤဒုးအိၣ်လဲၣ် သ့ၣ်ညါဒ်သ့ၣ်ညါလီၤမၢ်ဝဲဒၣ်, တမ့ၢ်သ့ၣ်ညါတဲကျၢၤသးယသ့ဒီးသ့ၣ်ညါယဲဒီး, မ့ၢ်တဲကျၢၤနၤဒီးတဲပျးညီရံၤဧါ, တတဲပျးဘၣ် တတဲပျးဘၣ်တဝဲ ကဲတဲပျးဒ်ဝဲ, မတၤဒုးအိၣ်ပူၤလဲၣ်, အကွၢ်တၢ်ကိၢ်တၢ်ဃၢၤန့ၣ် ပှၤတၢ်လီၤတိၢ်လီၤဆီတအိၣ်ဘၣ်တဝဲဒၣ်, ကတံၤတဖျၢၣ်န့ၣ် အတၢ်အိၣ်တၢ်ဝံၤတဒုလီၤ, လၢကတံၤခံဖျၢၣ်တဖျၢၣ်န့ၣ် အတၢ်အိၣ်တၢ်နၢ်ကိၢ်လံတဘ့ၣ်, ဝံၤတဒုဒီးနၢ်ကိၢ်လံတဘ့ၣ်လီၤတၢ်တဲအီၤ အမ့ၢ်ဘၣ်ဃးလၢဖိၣ်ဃဲဒီးကစီၤပၤဖိခွါန့ၣ် ခံဒီးကနၣ်ဃီအါ ကၢ်ဟဲတုၤအိၣ်ဒီးလံနၤ ကၢ်ဂ့ၤဘူၣ်ဂ့ၤတီၢ်ဂ့ၤဒီးလံနၤဘျီညါအံၤ, က့ၤပှီၢ်ဒီးထူလဲၣ် က့ၤစံၣ်ဒီးဖဲအဖၠါဒီးန့ၣ်, က့ၤစံၣ်က့ၤစံၣ်က့ၤစံၣ်တုၤဒီးဖဲအဖၠါလီၤဒီး က့ၤကၤထီၣ်ဒီးတၢ်ဘီဒီးလံနၤ, ဝါ, ကၤထီၣ်က့ၤတုၤလီၤဖိၣ်ဃဲကၤထီၣ်တၢ်ဘီဒီး ဟ့ၣ် ကစီၤပၤဖိခွါတၢ်တဲအီၤ, တၢ်ဘီအံၤတၢ်ဘီတၢ်တဲအီၤ ဖိၣ်ဃဲ တမ့ၢ်တၢ်ဘၣ်, အမ့ၢ်ဒီး သးပ့ၤနီၣ်သး ပှၤကစီၤပၤဖိခွါန့ၣ် ကၤထီၣ်ဒီးတၢ်ဘီလီၤဒီး ဖိၣ်ဃဲန့ၣ် သီၣ်တၢ်ဆ့ကူဆ့ကၤ ပှၤအီၣ်မ့ၤအီထံဝံၣ်မး သးဝံၣ်ဝဲဒၣ် ဟုဟုဟု ဘူၣ်တပၠးထိၣ်ဆၣ်ဆီဆၣ်နၤဧၢ, ပှၤအိၣ်အိၣ်အိၣ်ပၢၢ်တုၤလၢမုၢ်ဆ့ၣ်ထီၣ်ဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤ ကစီၤပၤဟဲလံ ဒီးခ့ဒီးပှၤဒီးပျဲၢ်ဒီးပှၢ်ဒီးပှၤကစီၤပၤဖိမုၣ်ဖဲန့ၣ်တဂၤခံဂၤန့ၣ် ပှၤစွဲဖိၣ်ဃဲလံနၤဧၢ ပှၤတဂၤဒုးဟဲလၢကျဲန့ၣ် တၢ်တဲအီၤပၢ်, လၢခံလၢလာ်မ့ၢ်ဖိၣ်ဃဲ မ့ၢ်ဘၣ်ဃးလၢတီခဲတဂၤဒုး, နကးအဲၣ်န့ၣ် အမ့ၢ်န့ၣ် နကဲကးန့ၣ်ထံၣ် တၢ်တဲအီၤပၢ်, အ့ဟ့ဒီး တၢ်တဲအီၤပၢ်တဲ, တၢ်န့ၣ်ပှၤမၤတၢ်ဘူၣ်တၢ်ယၤဖယၤတယၤဒီး, နလဲၤဃ့ကးအဲၣ်ပှၤအဲၣ်နၤပၠးလဲၣ်, အဲၣ်ဂ့ၤတအဲၣ်ဂ့ၤ လိၣ်ကံန့ၢ်ဘၣ် တၢ်တဲအီၤပၢ်, ကကုဒီးမ့ၢ်ကဲတၢ်လၢနမၤန့ၣ် ဘၣ်သ့ၣ်န့ၣ် ကမၤစၢၤနၤအါဒိၣ်ဒံး, လၢခံလၢလာ်မး တၢ်ခွဲးတၢ်ယာ်မ့ၢ်အိၣ်မးပၢ်တဲ, ခါခါန့ၣ် ပကဘၣ်ကွၢ်ကျဲၤဆိလၢပတၢ်ဂ့ၢ်ကီဒံး, တဘျီန့ၣ် အဝဲသ့ၣ်ခဲန့ၣ် တဖှဲးန့ၣ်လဲၤ လဲၤလဲၤအုးဒီးဖဲတီခဲဘျီန့ၣ် တီခဲတၢ်တၢ်ကလီ ဟဲတုၤလံအီၤ, ပှၤခိးလီၤနသုခိၣ်လၢမူအကိးလံဒီး တၢ်နံၤညါသုဟဲမုၢ်ဟဲထီၣ်လံမး, ဟဲထီၣ်ဝဲတၢ်တဲအီၤ ပှၤနၤ တၢ်တဲအီၤဖိဒိၣ် ကဲ နကဲဒွးနကဲကၢ်ဒီးန့ၣ် ဖါတံၢ်နီတဘျီဒီး ဟဲ မ့ၢ်ကလီၤဝါသ့ၣ်ရဲၣ် မ့ၢ်ကမၢဒီးသးပီၣ်မနုၤလဲၣ် ကတံၤပူၤမနုၤပူၤ အိၣ်ဖိထူဖိလွဲဖိတမ့ၢ်ဝဲလဲၣ်, အိၣ်ခိးအိၣ်ခိး တၢ်တဒွးဘၣ်တဘၣ်က့ၤ တဘၣ်ဒီးဝဲဒၣ် တၢ်လၢပကဲထီၣ်ပှၤကညီအံၤန့ၣ် တဆ့ၣ်နီၤဒံးဘၣ်န့ၣ် လီၤညိၣ်လီၤခီဒံးဘၣ်, ကဲ အိၣ်ဘှံးအိၣ်ဘှီၣ်ကိးဒဲးနီၤ, ပှၤဖးအိၣ်ဘှံးအိၣ်ဘှီၣ်ညါပြၢ် ပှၤကွၢ်ညါလၢတၢ်သူၣ်ပိၢ်သးဝးန့ၣ် ဖိၣ်ဃဲဒ်အတၢ်ဒွးကထီၣ်ကလဲၣ်နၤ, ဖိၣ်ဃဲတီခဲန့ၣ်ဒွးလီၤဒီးလံနၤဧၢ အဝဲဒွး ဒွးကၢ်လီၤစုနၢကၢ်လီၤခီၣ် နမ့ၢ်အ့ၣ်လီၤစုမဲာ်အ့ၣ်လီၤခီမ့ၢ်အသ့ၣ်ညါဘၣ်, ဝဲဒွးဒၣ်နငဲနံၤ နံၤနူနံၤနူထီၣ်ကလဲၤကျိတၢ်ခံသးကျိပှၤ ကွံာ်ကျိမနုၤကျိနၤဧၢ, ဒွးတဖျၢၣ် ပှၤတၢ်ပဲာ်ညါတၢ်ထီၣ်ဘးညါလၢပနံး30န့ၣ် တယိၣ်စီၤတပှၢ်တၢၢ်န့ၣ်, ဝဲလၢနကစီၤဖိခွါဆ့ၣ်နီၤအါထိးဘံၣ်မဲာ်ဘျဲၣ်မးယလီၤနၤ လၢန့ၣ်တဂၤတၢ်ဒွးတၢ်ဆၢတထီၣ်နီတဘျီ ယကတဲဖျါလီၤဘၣ်ဖုးဝဲဆိကမိၣ် တၢ်မ့ၢ်တတဲဝဲယဘၣ်အိၣ်လၢသးပူၤန့ၣ်ဃဲ ဝဲတုၤလၢဖိၣ်ဃဲဒွးဝဲဝံၤလီၤဒီး ခီလီၤတၢ်တဲအီၤဖိဒိၣ်, တီခဲ, နတၢ်ဆၢထီၣ်လီၤဒ်ဒဲး သ့ၣ်ညါဆၢလံဧါ, သ့ၣ်ညါအဆၢလံနၤ တၢ်တဲအီၤဖါတံၢ်, တၢ်မုာ်ဘၣ်ဆၣ်သနာ်က့ဒီး ပှၤကဒွးတၢ်တဘျီညါယံာ်ဒိၣ်တစဲးဖိ, ခီဖျိလၢအဝဲသ့ၣ်ကတံၤဖးဒိၣ်ပူၤန့ၣ် မၤသးတၢ်ခံးလၢသးဒွးန့ၣ် သးတၢ်န့ၣ် ပှၢ်ကလိၣ်ကထီၣ်န့ၣ်မ့ၢ်အလီၤတံၢ်တလီၤတံၢ် ပှၢ်သးဘၣ်ဒွးသးဘၣ်ကၢ်သးဘၣ်ကွဲးလံာ်လိာ်ညါန့ၣ်, အိၣ်ညါဝီတကယၤခံကယၤညါဒီးတၢ်တဘျီညါတဲဝဲ ကဲ တဝီတကယၤခံကယၤဃိးကယၤသ့ၣ်ညါဘၣ်တၢ်တဲအီၤဖိဒိၣ်, အဆၢထီၣ်လီၤ အဆၢထီၣ်လီၤဧါ, ကတံၤဖးဒိၣ်ခံလၢန့ၣ်အပူၤမနုၤဒိၣ်လဲၣ်, တၢ်တဲအီၤဖါတံၢ်ဧၢ ကနၣ်မ့ၢ်ထံနီၤ, တၢ်လၢကတံၤဖးဒိၣ်ခံဖျၢၣ်န့ၣ် တၢတဖျၢၣ်န့ၣ် အတၢ်အိၣ်ဒၣ်ဝံၤတဒု, မ့မ့ၢ်ခံဖျၢၣ်တဖျၢၣ်န့ၣ် အတၢ်အိၣ်နၢ်ကိၢ်လံၤတဘ့ၣ်လီၤ, ဝံၤတဒုနၢ်ကိၢ်လံၤတဘ့ၣ်လီၤ တဲဝဲဒၣ် ကတံၤခံဖျၢၣ်န့ၣ်, အလီၤတံၢ်ဧါ တၢ်တဲအီၤဖိဒိၣ် ဒွးနီတဝီဒီး မ့မ့ၢ်ဒီးယၤကတံၤဖးဒိၣ်ဒီတဖျၢၣ်ဒီး အိၣ်နၢ်ကိၢ်လံၤဒီးဝံၤခံခါလီၤမ့ၢ်ဝဲလဲၣ်, အမ့ၢ်ယတဲနၤဖါတံၢ်, ယၤယတဲက့ၤလိာ်ကွဲတၢ်တဘျီဘျီယီၤ, ယတဲက့ၤလိာ်ကွဲတၢ်ဘၣ်, ယဒွးန့ၢ်သ့တကမၣ်နီတဘျီဘၣ်ယၤအံၤ, နမ့ၢ်တနာ်ဘၣ်ယၤယမၤတဘၣ်ယၤဘၣ်, ဝဲနၤတဘျီလၢကစီၤပၤန့ၣ် တၢ်တဲအီၤဖိဒိၣ် တမ့ၢ်လၢဖါတံၢ်တနာ်ဘၣ်ဒ်တမ့ၢ်ဘၣ်, တၢ်တဲအီၤတ့ တၢ်မ့ၢ်ဖါတံၢ်ဒ်အဲၣ်ဒိးမၤလီၤတံၢ်ယလီၤမး တၢ်တဲအီၤ မ့ၢ်န့ၣ်ဘၣ်ဆၢနီတမံၤတဲဝဲ, တဘျီန့ၣ် ကစီၤပၤမုၣ်တၢ်တဲကဲပၢ်မ့ၢ်ပက့ၤတခီ, ဘျီန့ၣ်ကွၢ်လီၤဝဲဖိၣ်ဃဲမ့ၢ်သးန့ၣ် ကဲတၢ်တဲအီၤကၠီတီခဲ, ဆၢခၢၣ်နီၤ, ဝဲကွၢ်တၢ်ဘျုးတၢ်ဘျုးတၢ်တဲအီၤဒ့မုၣ်, ဘျီန့ၣ်ကစီၤပၤမုၣ်န့ၣ် ဖျါဆံမဲာ်ကျဲ, ဖိၣ်ဃဲဆိကမိၣ်သးဝံၤန့ၣ်မုၢ်လံ မုၢ်လၢဝဲဝဲဒီး အဲၣ်ဒိးဟၢဖၢတူၢ်အီၤဒီးနၤဘၣ်ဝဲ, ပှၤတဘျီန့ၣ် ကစီၤဖိမုၣ်ဒီးကစီၤပၤန့ၣ် ဟဲက့ၤလံ ဟဲက့ၤလၢကျဲန့ၣ် ပှၤပၢ်တဲအီၤမ့ၢ်အဖိမုၣ်နီၤ, မ့ၢ်ဝဲဒၣ်နခွါတီခဲဒီးမ့ၢ် တၢ်တဘျီညါမ့ၢ်နၤအီၣ်လီၤတံၢ်သ့ဧါ, နၤသ့ဝဲသ့, နမ့ၢ်နၤတနၤနၤဘၣ်ဆိဝဲ မ့ၢ်ယၤန့ၣ် ယနၤမျးကယၤပှဲၤပှဲၤတဲဝဲဒၣ်, ယကွၢ်အီၤဒီးဂ့ၤယဲၢ်, ဘၣ်လၢညါယထံၣ်အီၤသီသီခါဒီး ဒိၣ်ပှၤဝဲတမ့ၢ်ထဲန့ၣ်တယဲၢ်, တဘျီညါဝဲပှၤကဲ ခိရံယါလ့မ့ၣ်အူယဲၢ်ဒီး ပှၤစ့တံၢ် စ့တံၢ်န့ၣ်ပာ်လၢခံတဝဲဒၣ်, တဘျီန့ၣ်ဟဲက့ၤလံ ဟဲက့ၤဟဲက့ၤတအုးဒီးဖဲခူန့ၣ် အိၣ်ပှၤဖဲန့ၣ်ပှၤတနွံနၤ, ပှၤဒီးဖဲန့ၣ်တနွံလီၤန့ၣ်န့ၣ်, ဝဲမ့ၢ်ဘၣ်ဃးလၢကလီၤဝါဒိၣ်နၤဒ့ဒ့ဟဲဒီးလံနၤ, ဟဲကၠီဝဲကတံၤဖးဒိၣ်ခံဖျၢၣ်, ဝဲဟဲတုၤဝဲဝံၤလီၤဒ်န့ၣ်, ကလီၤဝါတဲအီၤလံ Hey, original ဝဲတဲသးဝံၤလီၤဒ်သုကတဲာ်ကတီၤသးဝံၤလံဧါ, လၢတၢ်ဒွးတၢ်တဘျီညါအံၤန့ၣ် ဘၣ်စ့ၢ်ကီးကပျၢ်လၢကဲကဲကဲ, ကတီၤကသီ ready ဘၣ်သးဝံၤလံဝဲဒၣ်, ကဲ ready သးမ့ၢ်ဝံၤဒီးစးထီၣ်တခီ, ကဲတၢ်တဲအီၤဒိၣ်ဖုကစီၤပၤ, ကတံၤဖးဒိၣ်ခံဖျၢၣ်အပူၤန့ၣ် မတၤဒုအိၣ်လဲၣ်, ပှၤတဘျီညါဒုးကစီၤပၤဒုးနာ်အီၣ်ဝဲဒၣ်ဖိၣ်ဃဲတဲာ်တဲာ်အံၤလီၤဒီး, ကစီၤပၤဒုးတၢ်တဲအီၤကဲ, ကတံၤတၢတဖျၢၣ်န့ၣ်, ကဘၣ်မ့ၢ်ဝဲဒၣ် ဘၣ်ဃးဒီးလၢ မနုၤလဲၣ်နသးပ့ၤနီၣ်ဒီး ပိာ်မုၣ်ပှၢ်ပိာ်မုၣ်နီၤ, ဒီးတဂၤန့ၣ် ကလဲၤတနီၣ်ဘၣ်လဲၣ်, ဝံၤဝံၤဝံၤ, အီဝံၤ, တၢ်အံၤမ့ၢ်ဘၣ်ကမ့ၢ်ဧါ, တၢ်အံၤန့ၣ်, ဟဲလဲၣ်ကလီၤဝါတဲအီၤ, သုမၤယိၤမၤနီၣ်သုမိၢ်ခိၣ်ယဲၢ်နုာ်ဟါ, ပီတတးဒီး, တပီတတးတပီတတးတဘျီညါ ဟ့ၣ်တၢ်သုတၢ်ဆၢကတီၢ်တအါလၢၤဘၣ်တဝဲ ကစီၤပၤတဲဒၣ်, တၢ်တကွဲးညါဝံၤလံဧါဒီး, တၢ်အံၤဒုး, ဝံၤလံဧါတဝဲ, မ့ၢ်ဝံၤနမ့ၢ်ပီမ့ၢ်တဘၣ်ဘၣ်ဒီး ပကစးထီၣ်တၢ်ရဲၣ်တၢ်ကျဲၤလီၤ, ဟ့ၣ် ပီဘၣ်ပီဘၣ်တဝဲ, ဝံၤဝံၤဝံၤတၢ်မဲာ်ညါခါန့ၣ်ဝံၤ, ဝံၤဧါ နပီဝံၤလံဧါ, ယပီဝံၤတမ့ၢ်ဘၣ်, ယပီဝံၤလီၤတဝဲ, ဖဲကတံၤတၢ်မဲာ်ညါလၢနဝံၤတဝဲဒၣ် တမ့ၢ်ယပီအဝံၤလံတမ့ၢ်ဘၣ်, တၢ်လီၢ်န့ၣ် အကဲဒၣ်ဝံၤအိၣ်လၢအပူၤ, မ့ၢ်လၢခံဖျၢၣ်ဖျၢၣ်မး, လံတဝဲဒၣ် လံနဆိၣ်ဒီးပယီၤကျိာ်ယဲန့ၣ်တဂ့ၤ တၢ်ပယီၤမ့ၢ်နၢ်ဟူတပ့ၢ်ဘၣ်, တဆိၣ်ဒီးပယီၤကျိာ်ဘၣ် လံနၢ်ခိၣ်လံနၢ်ခိၣ်လံတဝဲ, တၢ်ခိၣ်ယီၢ်အါ ပှၤအိၣ်ဖဲတၢ်ခိၣ်ခိၣ်ထီၣ်ကဲဖိလီၤတဝဲတၢ်ခိၣ်ယီၢ်, နၢ်ခိၣ်လံ, ပှၤတဝဲန့ၣ် ပှၤအုၣ်ဒီးခိၣ်လီၤန့ၣ် အတၢ်ဝဲဝံၤတဒုနၢ်ခိၣ်လံကျဲ, ဝ့ၢ်ကစီၤပၤန့ၣ်, ဒီးမ့ၢ်ဘၣ်ဃးလၢကလီၤဝါဒိၣ်နၤဒ့န့ၣ် ကၠီၣ်ဟံၣ်မးသး Oh my God, impossible တဝဲဒၣ်, တဘျီန့ၣ် ကလီၤဝါဒီး ကိၢ်လိာ်လံနၤ, ဒီးပှၤခူပှၤဝ့ၢ်တဝ့ၢ်န့ၣ် ကူၣ်တန့ၢ်နီတဘျီဘျီဘၣ်, ဘၣ်ဟ့ၣ်လီၤဒီးအပျဲၢ်န့ၣ်ဖဲန့ၣ်ခံကလးသၢကလး, အပျဲၢ်သ့ၣ်န့ၣ် ဘၣ်ကဲကုၢ်ဒီးလံ ဒီးမဲာ်ထံမဲာ်နိနၤ, ပှၤက့ၤတလၢဘျီန့ၣ် ပှၤကစီၤပၤဒ်အီၣ်ပယီၤပှဲၤဒီးလံ ဖဲန့ၣ်နွံနံၤနွံနၤနၤဧၢ, ပှၤဂဲၤကြံပာ်ကွံာ် ဂဲၤကြံပာ်ကွံာ် သူၣ်ခုသးခုနၤ ထုးဘၣ်စတ့ၢ်စိဃဲဃဲနၤဧၢနၤ, သးဝံၣ်ဘၣ်တၢ်ဒီး မုၢ်တၢ်လၢအံၤလုၢ်တကိးတံချံ, မုၣ်ကနီၤဒီဖိသၣ်ခွါန့ၣ် စံၣ်ပၠးလီၤသးခံ ပှၤသးဝံၣ်တၢ်စ့တံၢ်နၤဖိဃဲသ့ၣ်, တဘျီန့ၣ် ကစီၤပၤမုၣ်န့ၣ်ဟဲဘုးလီၤန့ၣ် ဖျီတၢ်တဲအီၤခွါ ပှၤနၤတဲမ့တမ့ၢ်လၢနဘျုးနဖှိၣ်အဃိဘၣ်ဒီး မ့ၢ်ဘၣ်ဃးလၢသးမိၢ်သးပၢ်နကဘၣ်ကဲန့ၣ်ကလီၤဝါကုၢ်လီၤ လၢနဘျုးနဖှိၣ်အဃိန့ၣ် ပှၤတၢ်ဘျုးတဆံဘၣ် တၢ်တဲအီၤခွါ လီၢ်ကဝီၤလီၢ်ကဝီၤဒီးတၢ်ပှၤကညီတၢ်ဂ့ၤတၢ်ဝါအိၣ်ဒ်သိးပှၤယဲန့ၣ် ပကဘၣ်မၤစၢၤပှၤကညီဟီၣ်ခိၣ်ဖိကဒဲကဒဲလီၤ ပကွၢ်ကပၤသ့အိၣ်လဲၣ်. တၢ်နသုဝံၤလံဒီးသုဖိဃီဖိ သုတၢ်တူၢ်ဘၣ်ခီၣ်ဘၣ် သုတၢ်ကီတၢ်ခဲန့ၣ် ဒ်သိးယတၢ်ကီတၢ်ခဲလီၤလီၢ်ကိးဘၣ် တၢ်တဲအီၤဒ့မုၣ် ကၠီအိၣ်ဒံး ဝဲနၤ ကစီၤဖိမုၣ်န့ၣ်သူၣ်ခုသးခုန့ၣ် အၢတမံၤဘၣ် တၢ်တဲအီၤ ဝဲဒၣ် မ့ၢ်ဘၣ်ဃးလၢ ကၠီတိၢ်တဲာ် ကၠီတိၢ်တဲာ်လၢကၠီတီခဲ အဃိန့ၣ် သံကွၢ်နီၢ်နၤတၢ်တမံၤနၤ ဆိကမိၣ်ကမၣ်ယၤတၢ်မံၤနီတမံၤရ့အီၤ ဆိကမိၣ်ကမၣ်ဝဲလဲၣ် သံကွၢ်သ့တဝဲ တမ့ၢ်ဘၣ်စး မ့ၢ်နဒိၣ်ထီၣ်အံၤန့ၣ် မ့ၢ်တၢ်အဲၣ်တီအိၣ်တဘျီဘျီယၤ မ့ၢ်တၢ်အဲၣ်တီအိၣ်လံယၤမး အဲၣ်ဒိးသ့ၣ်ညါ တၢ်မၤစးထီၣ်လၢယသ့ၣ်ညါလီၤဒီး ယကဲထီၣ်ပှၤကညီဒီး ပိာ်မုၣ်ပိာ်မၢၤဒီး ယတထုးဘူးဘၣ်နီတဘျီဘျီယၤ တၢ်မၤဒီး တမ့ၢ်လၢယတဲဂ့ၤယဘၣ် တၢ်မုၣ်ကနီၤဒီးလူၤယၤဒီဒူၣ်ဒီထၢ မ့ၢ်လူၤန့ၣ်မ့ၢ်ဖ့ၣ်ထုးစုဖ့ၣ်တီၤခီ ပှၤပိာ်မုၣ်ကဲမနုၤယတမၤဃုာ်ဘၣ် တၢ်မ့မနုၤ တမ့ၢ်လၢယဒိၣ်ပိာ်ခွါတဂ့ၤထၢန့ၢ်ဘၣ်သ့ၣ် တၢ်မၤယကွၢ်လီၤမဲာ်ထံကျါဒီး အီၣ်မ့ၤဝံအီထံဝံလၢယီၢ်မး ကမံၤတမံၤလၢယပာ်ဒိၣ်သးယဘၣ် တၢ်မၤမုၣ်ကနီၤလၢယကထံၣ်လၢဘၣ်သူၣ်ဘၣ်သးဒီး တအိၣ်နီတဂၤဒံးယဘၣ်နၤတဝဲ ပှၤဖျၢၣ်တဂၤဂီၢ်စ့တံၢ်နၤ ကစီၤပၤဖိမုၣ်တဲအီၤ မ့ၢ် ကၠီတဝဲဒၣ် မ့ၢ်ဘၣ်ယၤ ယမ့ၢ်ဘၣ်တဲနၤတီတီဒီး ပှၤထံၣ်သူၣ်ထံၣ်သးန့ၣ်လၢၤဘၣ်. အဃိန့ၣ် ယကတဲညီနၤလိၤလိၤလီၤ. နၤဒုးနီၢ်ကီၢ်ကီၢ်ဒီး တမ့ၢ်န့ၣ် ယကွၢ်နၤဂ့ၤထဲန့ၣ်တဲယဘၣ်. တဘျီညါအံၤမ့ၢ်ယဒ့ထံၣ်နၤဒီး နဒိၣ်ပိာ်ခွါန့ၣ်ဒ့စ့ထီၣ်, ယဒ့ထံၣ်နၤဒီးဒိၣ်ပိာ်ခွါန့ၣ်ဒ့စ့ထီၣ်, အဃိန့ၣ်ဒီး ပှၤထုးန့ၢ်သူၣ်ထုးန့ၢ်သးဂ့ၤမး, မ့ၢ်တဲနၤတၢ်ကတိၤလၢဟံၣ်နၤကဲပီၢ်နၤကဲ, မ့မ့ၢ်လၢနၤတဂၤမ့ၢ်နကွၢ်ယၤဂ့ၤယၤတၢ်တဲအီၤကၠီ. ဝဲဖိၣ်ဃဲကနၣ်ဒ်န့ၣ် ဖိၣ်ဃဲန့ၣ် စုချံလီၤသးချံလီၤ စုတနီၤလီၤန့ၣ် လဲၤခီဖျိမုၣ်နီၤနီဘျီ မုၣ်နီၤဃ့ကအဲၣ်န့ၣ်, ပှၤ ဖိၣ်ဃဲန့ၣ် ခိၣ်ကဖီလီၤရၤရၤ ဖိၣ်ဃဲသးတဖိလီၤလံ, ဖိၣ်ဃဲ ပှၤဝဲပှၤဆၢထၢၣ်ဝဲတဲသကိးတဂၤတဂၤ ဖိၣ်ဃဲဘၣ်စိာ်လီၤသးဒီး, ဟ့ၣ်, ဒီးဘၣ်လီၤတဝဲနပျိၢ်ဆါ, ပျိၢ်ဆါဝဲလဲၣ်န့ၣ် နကဟီဒီး တိၢ်သးဒီး ကဲန့ၣ်တၢ်လီၢ်တိၢ်လံလီၤဒီး တယၤတဘၣ်ယွၤနၤဧၢ ဖိၣ်ဃဲတၢ်တဲအီၤနၤ ပှၤတၢ်တၢ်ဒ့မုၣ် နီၢ်ကီၢ်ကီၢ်ဒီးခါ နၣ်ရံၣ်ဆၢကတီၢ်တတုၤဘၣ်မး, ခီတုၤလၢနၣ်ရံၣ်ဆၢကတီၢ်မ့ၢ်တုၤဒီး တၢ်ဂ့ၢ်တၢ်ကျိၤဒီး တၢ်စံးဆၢတဂၤစံးဆၢနၤလၢခံတၢ်တဲအီၤ, ဆိကမိၣ်ဆိကမးသးနီတမံၤတဂ့ၤတဂ့ၤအီၤတၢ်တဲအီၤ, ကစၢ်ပှၤမုၣ်တဲအီၤ မ့ၢ်န့ၣ်ဘၣ်နီတမံၤဘၣ်တဝဲ, ဝဲဘျီန့ၣ် ဝဲသ့ၣ်သ့ၣ်န့ၣ် သူၣ်ခုသးခုအီၣ်ဖဲအီၣ်ဖဲန့ၣ် နွံနံၤနွံနၤဝံၤလီၤဒီး, မၤဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ, ပှၤအခုအဝ့ၢ်န့ၣ် ဒိၣ်ထီၣ်ကွ့ၢ်ကွ့ၢ်လီၤနၤ, ခီဖျိကလီၤဝါလၢကဲကုၢ်သီန့ၣ် ဟဲတ့နီၤ ဘၣ်ဃးလၢဟံၣ်တၢၤဃီတၢၤ, တမ့ၢ်ဟံၣ်တၢၤဃီတၢၤမဲာ်ထံကျါဒ်သိးလၢခံခါအံၤဘၣ်, ဒ်သိးဟံၣ်တၢၤဃီတၢၤဒ်သိးလၢခူလၢဝ့ၢ်ဒ်သိးလၢညါဘီမုၢ်လၢညါန့ၣ် ပှၤ အိၣ်ဒီးခဲန့ၣ် ပှဲၤထီၣ်သၢလါလီၤနၤ, ပှၤမ့ၢ်ဘၣ်ဃးလၢကစီၤဝဲဒၣ် ကလီၤဝါစီၤပၤန့ၣ် ပှ့ၤထီၣ်လၢ mother father, ပှၤပှ့ၤထီၣ်လံနၤ, မ့ၢ်ပတၢ်ဝ့ၢ်အံၤဒ်မ့ၢ်ဒွးတၢ်ကါတၢ်မၤတဘၢဘၢန့ၣ် မ့မ့ၢ်ဝဲလဲၣ်နၤ, ပှၤခူပှၤဝ့ၢ်ခါဃၢၤဒီး ပမၤန့ၢ်ကိးဝ့ၢ်ဒဲးဒီး ပဒုးမးန့ၢ်ဒံးဒီး ပှၤဝ့ၢ်တဝ့ၢ်အံၤမၤန့ၢ်နီတဘျီဘၣ်, မ့ၢ်အဘၣ်ဒီးယမနုၤလဲၣ်နၤ ဝဲအပျဲၢ်ခိၣ်ဆၢဖဲအကျါတၢ်န့ၣ် ဖဲပှၤကညီတၢ်န့ၣ်, ဝဲနၤတၢ်တဲအီၤ my king, everything with a finish to two people, တဲဝဲဒၣ် ပှၤနီၢ်ကီၢ်ကီၢ်န့ၣ် တဲဝဲဒၣ်ပှၤဒွးတၢ်ကါတၢ်န့ၣ် မ့ၢ်လၢကစၢ်စီၤပၤဘၣ်, ကနၢ်ဟူယဟးစိၤစွဲ ယဟးလူၤဃုသ့ၣ်ညါတၢ်န့ၣ်, ပှၤအိၣ်ဒၣ်ခံဂၤတဲဝဲဒၣ် အသီခါတပၢ်ဒီး အတီခဲအကၠီသးဖိတဂၤတဲဝဲဒၣ်, အဝဲသ့ၣ်သ့ၣ်ခံဂၤလီၤ မၤစၢၤဝဲသီခါန့ၣ်, မ့တမ့ၢ်လၢအဝဲသ့ၣ်သ့ၣ် မၤစၢၤဝဲသီခါလၢမၤစၢၤဝဲ ကစီၤပၤန့ၣ်, အမ့တမ့ၢ်လၢအဝဲသ့ၣ်သ့ၣ်ခံဂၤန့ၣ်ဃိဘၣ်ဒီး ပှၤမၤတန့ၢ်ဘၣ်, ပှၤမၤဘၣ်တန့ၢ်ဘၣ်, လၢသ့ၣ်သ့ၣ်ခိၣ်န့ၣ်လီၤ တဲဝဲဘၣ်ဒိနးလၢပှၤ ဝဲတဘျီန့ၣ် ကလီၤဝါဒိနးဒဲးပှ့ၤထီၣ်လံနၤဧၢ, တဲလီၤဝဲပှၤကညီတၢ်န့ၣ်ကဲ, အံၤဒ်တဘျီညါ ပကလဲၤမၤတၢ်ဒုးတၢ်ယၤလၢကလီၤဝဲဒၣ်ကစီၤပၤလီၤ, တၢ်မၤပတဒုးကစီၤပၤဘၣ်, ပကမၢလၢကစီၤပၤပျၢ်လီၤန့ၢ်ဝဲပှၤခံဂၤန့ၣ်ဒံး, ပကအိၣ်လၢလွံၢ်ကျါယဲၢ်ကျါလၢကထိလိာ်ကလီန့ၣ်, ပကဒုးဝဲသ့ၣ်ခံဂၤလီၤတဲဝဲ, ကစီၤပၤပျဲၢ်န့ၣ် တဘၣ်လိၣ်ပျၢ်လီၤနီတဂၤဘၣ် မၤလီၤဝဲတၢ်ကစီၣ်ဝံၤလီၤဒီး ပှၤကညီန့ၣ်ဟဲလံ ကလီညါစံးကပျၢ်န့ၣ်, ဟဲတုၤဒီးကစၢ်စီၤပၤလီၤပှၤ, ကဲတၢ်တဲအီၤ ဒီပုၢ်ကစၢ်စီၤပၤဧၢ, အံၤဒ်ကလီၤဝါဒိနးဒဲးဒ်ဆှၢလီၤကဒီးတၢ်ကစီၣ်လံနၤ, ဟါ, ဆှၢလီၤကဒီးတၢ်ကစီၣ်လံ မ့ၢ်မတၤဒုးတၢ်ကစီၣ်လၢမၢပီမၢပဲဒီးမနုၤလဲၣ် မၢပီတၢ်လၢၤဘၣ်တဘျီညါအံၤန့ၣ်တဲဝဲဒၣ် ကခါဒ်ကဒုးတၢ်ယၤတၢ်လၢနၤတၢ်တဲအီၤ, တမၢနပီတၢ်လၢၤဘၣ်, ဒုးတၢ်ယၤတၢ်ဖဲလဲၣ်, မၢဒုးတၢ်ယၤဒုးတၢ်ယၤသ့ဝဲလဲၣ်တဲဝဲ, တၢ်မၢတၢ်ဒုးတၢ်ယၤတဘျီညါဒီး တမ့ၢ်လၢကဒုးတၢ်လၢနၤနခူနဝ့ၢ်ဘၣ်, ဟါ, တတုၤမၢဒုးတခူကဝ့ၢ်ဒီး ကလဲၤဒုးတမုာ်တဂၤလီၤ တဲဝဲဒၣ်အံၤဒ်အမၢနပျၢ်လီၤဝဲနသီခါတပၢ်န့ၣ်ဒီး နတီခဲခံဂၤန့ၣ်, တၢ်ခံဂၤန့ၣ်မ့ၢ်ဟဲဒုးလၢၤဘၣ်တဲဝဲဒၣ်, အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဟ့ၣ်နသုတၢ်ဆၢကတီၢ် သၢသီလီၤဝဲ, တဘျီညါတနွံလၢၤဘၣ် သၢသီလီၤ မ့ၢ်ပှဲၤထီၣ်ဒီး နဘၣ်ပျၢ်လီၤပှၤခံဂၤနီၤ, မ့ၢ်သုမ့ၢ်တပျၢ်လီၤပှၤခံဂၤဘၣ်ဒီး သုခူသုဝ့ၢ်ကဘၣ်လီၤပှီၤ, တဲကတၢၢ်န့ၢ်ပှၤက့ၤ ကီၢ်စီၤပၤဒီးခိၣ်တၢ်ဃ့သးလံ, မ့ၢ်လၢန့ၣ်ခံဂၤဒီးကျၢၤဒီးပျးလဲၤနၤလၢတၢ်ဒုးတၢ်ယၤတကပၤ, တမ့ၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒွးတၢ်ကၢ်တၢ်တကပၤဒီးနၤဘူးယဲၢ်, ကီၢ်စီၤပၤပိာ်မုၣ်တၢ်တဲအီၤ, ပၢ်, ခံမံၤတမံၤဒီး ယမ့ၢ်ကွၢ်လၢကၠီဖီၣ်ဃဲဒီး ယမ့ၢ်ကွၢ်လၢကၠီတီတဲာ်ဒီး ကၠီတီခဲးဒီး ပှၤဝဲန့ၣ်တၢ်ကူၣ်ဘၣ်ကူၣ်သ့အိၣ်, ယဆိကမိၣ်ဒုးဒုးဝဲကဘၣ်နုာ်ထီၣ်ခံဂၤနာ်က့သ့ၣ်, ကွၢ်လၢနၤအီၣ်ဖးန့ၣ်နီၤ, မ့ၢ်ထဲလဲၣ်တမ့ၢ်ထဲလဲၣ်ဒီး ကီၢ်စီၤပၤပိာ်မုၣ်န့ၣ် မၠီကဲးဖးန့ၣ်လီၤ. ပှၤကီၢ်စီၤပၤန့ၣ်ဟဲလံ, ကီၢ်စီၤပၤဟဲဒီးခံပှၤဒီပျဲၢ်တဘိဒီဒူၣ်ဒီထၢန့ၣ်, ဟဲတုၤဘျီအူဆးလီၤဝဲဒၣ် ဘါလီၤဝဲဒၣ် ဝဲဒၣ် ဖိသၣ်ခါအူလီၤဒီး ဖျီၣ်တီကဲတၢ်တဲအီၤ ဖါတံၢ်, တဘျီညါပှၤဒူဖိတဝီဖိတဟဲဟဲမၢသုးမုၢ်သံဘိၣ်လဲၤလဲၤမးနီၤဟါ တဘျီန့ၣ် တဲပၠးဝဲတၢ်ဂ့ၢ်တၢ်ကျိၤတတီၤ မးတတီၤတတီၤဘၣ်တတီၤလၢ မ့ၢ်ဘၣ်ဃးဒီးလၢပကတဲမး ကလီၤဝါဒိၣ်နၤဒ့ဒ်ဃ့ဒုးဝဲဒၣ်အဝဲသ့ၣ်သ့ၣ်ခံဂၤန့ၣ်နၤ မ့ၢ်ဘၣ်ဃးလၢဖိၣ်ဃဲတၢ်တဲအီၤ တၢ်ဒုးတၢ်ယၤန့ၣ်ဒုးမ့ၢ်န့ၣ်မ့ၢ် တၢ်တဲအီၤ ဝဲဒၣ်ကၠီစီၤပၤ ဖါတံၢ်, တၢ်မၤနၢၤထဲခဲ ဝဲဒၣ်တၢ်န့ၣ် ပမၤလၢဖယၤတယၤတကမၢ ပဒုးတၢ်ဒုးတၢ်ယၤ ပမ့ၢ်မၤသံမၤဂီၢ်ဘၣ်ပှၤညီန့ၣ် ကကဲထီၣ်န့ၢ်ပတၢ်တဒိၣ်တၢ်ဒဲးဘးဒီး ပတၢ်စိတၢ်ကမီၤန့ၣ်ကလီၤမး, မ့ၢ်ဒုးဒုးဒုးန့ၢ်တဘျီလီၤ ဒုးမ့ၢ်ဝံၤဘျီဒီး ပတၢ်စိတၢ်ကမီၤပသူတသ့လၢၤဘၣ် မ့ၢ်ဘၣ်ဃးလၢတၢ်ဒွးတၢ်ကါတၢ်လီၤန့ၣ် လီၢ်ကိၢ်လီၤဝဲဒၣ် လီၢ်ခံကတၢၢ်တဘျီန့ၣ် ဒုးမ့ၢ်နၢၤလီၤဒ်န့ၣ်, လၢခံလီၤန့ၣ် တလိၣ်ဒွးတလိၣ်ကါတၢ်လၢၤဘၣ် တၢ်တဲအီၤဖိဒိၣ်, ဒုးမ့ၢ်ဒီးဒုးတထံၣ်, မ့တမ့ၢ်အီၤန့ၣ် ကလီၤဝါဒိၣ်နၤဒ့သ့ၣ်ဟဲမၤတံာ်တာ်ဟဲမၤအၢမၤသီတၢ်ဒီးယုၢ်လီၤ. ဝဲဖိၣ်ဃဲတၢ်တဲလီၤတံၢ်နီၤ ဃုဒီးယတဲနၤလံ, ယဟ့ၣ်နၤတၢ်ဆၢကတီၢ်ပှဲၤသီလီၤ, သၢသီလီၤဝဲ, မ့ၢ်သၢသီမ့ၢ်ပှဲၤထီၣ်န့ၣ် ယကလဲၤလၢနအိၣ်နၤဝဲ, တလိၣ်သၢသီမ့ၢ်ပှဲၤထီၣ်လဲၤလၢယအိၣ်ဘၣ်. ကစီၤပၤန့ၣ် တဲအဖိစၢ်န့ၣ် ဘၣ်ဒီးဘၣ်သးအၢလၢဖိၣ်ဃဲဒီး ကစီၤပၤဖိခွါန့ၣ် ကစံၣ်သဒၣ်ယၤဒီး ဒီးတၢ်တနံၤညါသုကဘၣ်က့ၤပၠးသးခံဒိၣ်, ကွၢ်လၢန့ၣ်ဒီး ကစီၤပၤဖိခွါဒီးခိၣ်ကဖီလံနၤဧၢ, ခိၣ်သၣ်ဃ့ဆူၣ်ထီၣ်နာ်က့သ့ၣ် ခိၣ်ကဖီလံလီၤ. ကဲ ဒီးတၢ်တဲအီၤတကးဖုဖၢ တၢ်ပကဲဒၣ်လၢသီခါတပမၤတၢ်တဖဲတယါဒီး မ့ၢ်ပလဲၤဒုးတၢ်ယၤဒၣ်ဒီး ကဲထီၣ်ပှဲၤဝဲလၢနၤတဝဲ, ကဲဂ့ၤတကဲဂ့ၤဒီး တၢ်ဃုထၢတအိၣ်ဘၣ် တၢ်တဲအီၤဖိသီခါဧၢ, ကဲ ဖျီတခီတဝဲဒၣ် တဘျီန့ၣ် ဖိၣ်ဃဲဒီး အသိၣ်ကစီၤပၤဖိခွါန့ၣ် ကွၢ်လၢမဲာ်သၣ်တဘျီညါဒီး ဆိကမိၣ်ထီၣ်လၢသး ထီညါကျိၤတဲာ် တဘျီညါဘၣ်လဲၤဒၣ်လၢဝါဘဲၣ်သရူးတၢ်တဘျီညါဒီး ကဲဝဲလၢပျုၤကီၢ်လၢကစၢၢ်ချၢဒီးလီၤတံၢ်လံ. ဝဲခံဂၤန့ၣ် တဘိၣ်ပာ်ကျိတဘိၣ်ပာ်တ့ၢ်လၢဒီး ဒွးလၢသံလီၤတံၢ်လံတဒၣ် တဘျီန့ၣ် လဲၤတုၤလၢကစီၤပၤကိာ်ပူၤဝ့ၢ်ပူၤလီၤ ပှၢ်ကစီၤပၤဘူၣ်အီၣ်ဘူၣ်အီနာ်က့သ့ၣ် အီၣ်က့ၤတမံၤ မ့ၢ်တလီၤတံၢ်တလီၤလီၤနၤတဘျီညါအံၤ အိၣ်နၤတဘျီဘျီန့ၣ် မ့ၢ်ဘၣ်ကစီၤပၤမုၣ်ကွၢ်ဝဲဖိၣ်ဃဲန့ၣ်ဒီး ဖီၣ်လီၢ်နတၢ်တဲအီၤဒီး ကၠီတီခဲ ဒီးအီၣ်မ့ၤအီထံအီဆူၣ်ထီၣ်ဂံၢ်တဘါသ့တၢ်တဲအီၤ, ဒီးမဲာ်သၣ်လီၤမှဲၤန့ၣ် မဲာ်တမုာ်တဘၣ်ဒီးယမတၤလဲၣ်. ဟဲ တၢ်ယမဲာ်သၣ်လီၤမှဲၤန့ၣ် တမ့ၢ်တၢ်လၢအဂၤဘၣ်, တမ့ၢ်လၢယဒုးတဘူၣ်ဝဲဒၣ်တမ့ၢ်ဘၣ် တၢ်တဲအီၤဒ့မုၢ်, တၢ်မ့ၢ်ယက့ၤဆိကမိၣ်တၢ်ပမၤတၢ်ဖဲတယၤ ပမ့ၢ်ဟးလူၤမၤသံကျီသံဝဲညီယကဲထီၣ်တၢ်ဒဲးတိၢ်ဒဲးတဲာ်ဘၣ်နၤဧၢ. တၢ်တဲအီၤကၠီလိၣ်ဆိကမိၣ်တၢ်ဒဲးတိၢ်တၢ်ဒဲးဘးဒီး ကီၤလၤဝါသ့ၣ်န့ၣ် အၢအၢသီသီတၢ်မး နမၤသံပှၤအၢပှၤသီဆိကမိၣ်လၢတၢ်ဒဲးဘးဒီးတလူၤနၤဘၣ် တၢ်တဲအီၤ. ပှၢ်နၤဖိၣ်ဃဲမၠီၤစဲးဘၣ်ဖိၣ်ဃဲနၤ, ဖိၣ်ဃဲသ့ၣ်ညါ နမၠီၤစဲးနာ်က့သ့ၣ်တဘျီညါ တမ့ၢ်လၢနကထံၣ်ဘၣ်လၢယၤယဘၣ်ဧါ. တဘျီန့ၣ်မၤတဘၣ် အိၣ်ဝဲန့ၣ်တသီခံသီဖဲသၢသီတသီန့ၣ်, ပှၢ်ပာ်လီၤသးလၢသၢသီဒီး တၢ်ဒုးတၢ်ယၤဒီး တၢ်ဒုးတၢ်ယၤပျီဖးလဲၢ်တမံၤန့ၣ်, ပှၢ်လၢန့ၣ် ကလီၤဝါဒီးတၢ်တဲဝဲဒၣ်သူပာ်နၤဖဲန့ၣ်, ဘျၢကလးဘျၢကလီနၤ ဝဲနၤကစီၤပၤဒုးဆီရဲၣ်ဒီးညါ ကသ့ၣ်န့ၣ်တဒုတဒုတဒုနၤ ပှၢ်ဖးဒိၣ်ဖးထီလဲၤလဲၤဒီးဖံးတညၣ်လီၤ ကသ့ၣ်တၢ်ဒုးတၢ်ယၤယဲန့ၣ်, ပှၢ်တဒုဒိၣ်မ့ၢ်ခံဒုဒိၣ်နၤ, ကဲကစီၤပၤတၢ်တဲအီၤဖိဒိၣ်, တမံၤမံၤမ့ၢ်ဒ်နၤန့ၣ် ဘုသီခါခံပၢ်န့ၣ်ဒုးဃုယဲကသ့ၣ်သုစဲးဝဲလၢတဒုလၢၤတဝဲ ဝဲ ခံဂၤန့ၣ်ဟးလူၤကွၢ်တဒုဂ့ၤ မ့ၢ်ခံဒုဂ့ၤနၤ, ပှၢ်အဂ့ၤဒၣ်အါတလၢလီၤဒီး ပှၢ်ကွၢ်ဝဲပိတဲပိဆါန့ၣ်, တစဲးဝဲနၤဝဲနၤ ယွဲတဘၣ်ယဘၣ်နၤ, မ့မ့ၢ်လၢဖုသီခါတပၢ်န့ၣ်ဒုး ဒီးတၢ်ဘီတဘ့ၣ်န့ၣ် ပယိယိပယယၤ ပယိယိပယယၤနၤ, တဘျီန့ၣ်ဟးလူၤကွၢ်ကသ့ၣ်န့ၣ် တဒုဘၣ်တဒု တဒုဘၣ်ဒု ဖလီတၢ်တဲအီၤ, ဖိဒိၣ်ဖိၣ်ဃဲ ကစီၤပၤတဲအီၤဒီး, နယွဲတဘၣ်ဒီး ကသ့ၣ်ဒီဒူၣ်ဒီထၢညါဒီး တၢ်ဂ့ၤကီးဒုဒဲးဒီး နကယွဲဒီး နကသ့ၣ်ဆၢတဂ့ၤဘၣ်တဂ့ၤဘၣ်, ယကွၢ်လၢခီၣ်မုၢ်ခီၣ်မဲာ်န့ၣ် တထဲန့ၣ်တဘၣ် တၢ်လၢတၢ်ဒုးတၢ်ယၤကသ့ၣ်န့ၣ်, တမ့ၢ်ယတဒုးဘၣ်တၢ်နီတဘျီန့ၣ်, ဒ်သိးလၢယပလၢၢ်ဘၣ်န့ၣ်, အဝဲသ့ၣ်တန့ၢ်ဒီးန့ၢ်တဘၣ်တဝဲ, ဟးလူၤယွဲညါတဒုတဒု ဟးလူၤကွၢ်လီၤဂာ်မးလၢပှၤကွၢ်ကသ့ၣ်ကျၢၤမနၤကျၢၤန့ၣ် နီၢ်ကီၢ်ဒုးဒၢးဘၣ်ကသ့ၣ်နီတဘျီဘၣ်ဒီးကဲ, ကစီၤပၤဖိခွါသ့ၣ်တမ့ၢ်တကဒၢးဘၣ်နီတဘျီဘၣ် အိၣ်လၢခူအဝ့ၢ်ကခါလၢညါ ကၢၣ်သံကျူသံလီၤဒီး, ပှၢ်ဟးလူၤကွၢ်ညါတဒုဝံၤတဒု, တဒုလၢလီၢ်ခံတၢ်န့ၣ်အိၣ်ထီၣ်ခံဒု, ကသ့ၣ်ခံဒုန့ၣ်ဖးဒိၣ်ညါယဲ, တကၠီဒုဖးထီညါ, တၢ်မၤမၤသးန့ၣ် အဃဲၤတစဲးဖိ, ဃဲၤတစဲးန့ၣ်ကသ့ၣ်ဂ့ၤ, ဝဲကွၢ်ဃီဝဲဃဲၤခံဂၤန့ၣ် လဲၤဒဲဝဲကသ့ၣ်ခံဒုန့ၣ် အခံတဂၤတထံၣ်ဖဲးဖဲး, လၢဖဲးဖဲးဖဲးန့ၣ် ကသ့ၣ်ခံဒုန့ၣ် ယီၤအီလီၢ်ခံညါဖးဖး, ဝါ သီခါလၢတီခဲ ပျီမ့ၢ်လၢကျိမုၢ်ကျိမုၢ် ဝဲထူသ့ၣ်သးပှၢ်ထီၣ်ဒ် မ့ၢ်သံလိာ်က့ၤဝံၤဒီးတသံဘၣ်, လီၤတိၢ်သံ, ပှၤဆိၣ်ပဒုးပဒ့ၣ်မတၤလဲၣ်သးပူၤန့ၣ်, ကစီၤပၤတၢ်တဲအီၤဖျီတၢ်ဖိဒိၣ်, ဟဲလီၤဖိသီခါ, နမၤယဲလဲၣ်ဒၣ်န့ၣ်, ပှၤနကသ့ၣ်ခံဒုထူအဆူၣ်တၢ်ဒီး ထံၣ်ယၤက့ၤကးတဝဲဒၣ်, ကကဲတၢ်ခံဒုလီၤတဝဲ, တၢ်နကဲတၢ်ခံဒုသ့ဝဲလဲၣ်နၤ တၢ်တဲအီၤဖိဒိၣ် မၤပ့ၢ်ဘၣ်တၢ်ခံဒု, နဒၢးကဲထီၣ်ဘၣ်တဝဲ ယဒၢးဝံၤလံ, ဒၢးဘၣ်လီၤ, အါ တၢ်ခံဒုလူၤဘၣ်ကၠီတၢ်ဖးန့ၢ်တဝဲ လူၤဘၣ်ကၠီတၢ် ဘၣ်ပိာ်ဒီးဖိၣ်ဃဲတဝဲ, ကကဲလၢကသ့ၣ်ဘၣ်ကၠီတၢ်န့ၣ်ဒီး, ကစီၤပၤတဲအီၤ, နကသ့ၣ်ဘၣ်ကၠီတၢ်န့ၣ် မ့ၢ်ဘၣ်ကၠီလၢအမိၢ်န့ၣ် ယတတဲဘၣ်, တၢ်ခံဒုန့ၣ် လီၤဂာ်လၢတယွဲဒီး အမိၢ်အဖးယါခဲလၢာ်တဝဲ, ဂ့ၤဒိၣ်ထီၣ်ကဲလီၤတဝဲဒၣ်န့ၣ်, ထံဆးထံဆးထံဆးတဝဲ, ဖိၣ်ဃဲရိစဲးတၢ်အူတၢ်ပီပူၤညါညါသးန့ၣ် နံၤနူၤနံၤနူၤနံၤနူၤ တၢ်အူတၢ်ပီအိၣ်လီၤ နကီၢ်ဒီးပဒိးပဒ့ၣ်အထူဖးသးမ့ၢ်တၢ်လီၤ တၢ်ထံတၢ်တီကစၢ်ဧၢ မၤစၢၤဝဲယၤတက့ၢ်ယ့ၢ်, မ့ၢ်တၢ်တနံၤညါဒီး ယမ့ၢ်ပူၤဖျဲးန့ၣ် ယတဟးလံၣ်တဟးလီတၢ်ဘၣ် ယတဒွးတၢ်လၢၤဘၣ် ယကပတုာ်က့ၤလီၤ, ထူဖးသးမ့ၢ်ဝဲဒဲးလီၤဖဲကသ့ၣ်ခိၣ်ထံးန့ၣ် ဖးဖးဖး က့ၤထံသၢထံၣ်ဖဲန့ၣ်, ဝ့ၢ် လၢကစီၤပၤဖိမုၣ်ဒီးကစီၤပၤဒီးကွၢ် ပှၤခံဂၤတအူထီၣ်တၢ်အူတၢ်ပီဖးန့ၢ်နၤ, ကဲ ထီၣ်လီၤကသ့ၣ်ခိၣ်ထီၣ်တပၤနၤ ဝဲဝဲဝဲ ဆီၣ်သးခံဒု ဆီၣ်သးခံဒု, ပှၤလဲၤထီၣ်ထီၣ်ခံဘျီဒုန့ၣ်, ဝဲဖိၣ်ဃဲထီၣ်တုၤဝဲကသ့ၣ်ခိၣ်လီၤဒု, ကဲဖိၣ်ဃဲတၢ်ဟံးန့ၢ်ပျံၤန့ၣ် ဘ့တံၢ်ထီၣ်ယၤဒံးတဝဲ, ဒီးနဒၢးကသ့ၣ်လဲၤဘ့တံၢ်လံပျံၤန့ၣ် နကျီတၢ်သ့ဝဲလဲၣ်နၤ တၢ်တဲအီၤဖိဒိၣ်, အါလၢနၤ ယမ့ၢ်မၢနဘ့ၣ်န့ၣ်ဘံၣ် ယကပျးလီၤမးနၤကွဲးတဝဲ, သုဒီးမ့ၢ်ကဒၢးတၢ်တမ့ၢ်အီၤ ဝဲမံၤဘၣ်ဃးလၢသီခါသ့ၣ် အဝဲဒၣ်ကစီၤပၤဖိခွါန့ၣ်သ့ၣ် မ့ၢ်ပှၤဘ့ၣ်လၢပျံၤလီၤ, ပှၤဘံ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 ညါဖဲန့ၣ်, ဒီတဂၤန့ၣ်, ဘျီပှၤဟ့ၣ်အီၤဒီရၤတဘ့ၣ်, ကဲ, လဲၤနၤဒ်န့ၣ် ကလီၤဒိၣ်နၤဒ့ခိးကဲကဲတကဲကဲအူထီၣ်ကွၢ်လံ, ကိ ကိ ပှၤဟဲလီၤလံ, ဒီးကသ့ၣ်ဒီးကစီၤကျူၤကျါကျူၤကျါ ပှၤတကၠိဖိန့ၣ်, ဖိၣ်ဃဲဒီး, ဝဲဒၣ်တီခဲဖိၣ်ဃဲဒီး ဝဲဒၣ်ကစၢ်စီၤပၤဖိခွါန့ၣ် လၢဖုသီခါန့ၣ် ညီလၢနၤဧၢ, လဲၤမးတူၢ်ကျူတူၢ်ကျူတူၢ်ကျူ ပှၤလၢန့ၣ်ခံတဒၢးဘၣ်ကသ့ၣ်နီတဘျီန့ၣ် ပှၤကံကၢ်ထံးဘျီမးယဲနၤဧၢ, လဲၤလီၤလဲၤလီၤ ဝံၣ်ကစီၤပၤ ဘၣ်ဃးကလီၤဒိၣ်နၤဒ့သ့ၣ်ဒီးကွၢ်လီၤ အါ ပှၤခံဂၤဒိတံၢ်နၤ ဟဲတပှၢ်ကတၢၢ်နၤ, ဘူၣ်တၢ်နၤဧၢ ပှၤခံဂၤအံၤဒုး ပှၤဖးန့ၣ်, လဲၤလီၤဖဲတၢ်ဒုးပျီပူၤန့ၣ် တၢ်တဲဝဲဒၣ် ပှၤ, အဝဲဒၢးကသ့ၣ်တၢ်ဒုးပျီန့ၣ် တၢ်တဲအဝဲလဲၢ်တလၢနၤ, လဲၢ်တလၢန့ၣ် အယံာ်တလၢဘျီဒီး အဝဲဟဲဒၢးကသ့ၣ်လိၣ်ကတုၤလီၤ ဖိၣ်ဃဲလၢ, လၢန့ၣ်ခံန့ၣ်, ဒၢးကသ့ၣ်တမံၤလၢအဖျဲၣ်ထဲန့ၣ်တဘၣ် နီၢ်ဖျဲၣ်ဖျဲၣ်နီတသ့ဘၣ်, အဝဲဟဲဒၢးတူၢ်ကျူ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 ဒီး, ယၤဘိန့ၣ် တၢ်တဲဝဲဒၣ်အပျံၤန့ၣ် လီၤကျီတစဲးဖိ, လီၤကျီတစဲးဖိန့ၣ် ခံန့ၣ်လီၤလၢကသ့ၣ်ဖးလၢ်န့ၣ် လၢကသ့ၣ်ခါကဒီးလၢ်, ဝဲဖိၣ်ဃဲဒီးဘိၣ်ဘၣ်လၢကသ့ၣ်မဲာ်တကုာ်န့ၣ်ဒီး, အါ လၢန့ၣ်ကလီၤဝါကွၢ်ဝံၤ, ပှၤခံဂၤပှၤဖးန့ၢ်နၤ, ဒၢးကသ့ၣ်လၢဖီခိၣ်ဖးလၢ်ဖးန့ၢ်ဒီး, ပှၤလၢန့ၣ်ခံန့ၣ် ဝးထီၣ်မွးမွး ဝးမွးဝးမွးမွး ပှၤဝးမွးပှၤတထီၣ်ဒီးလၢကသ့ၣ်ခိၣ်နၤ, ထီၣ်ဒီးကသ့ၣ်ခိၣ်န့ၣ်, ယၤဖိန့ၣ်ပှၤဟဲဝဲလံ, လၢပှၤဟဲဝဲန့ၣ် ပှၤလူၤကျီညါကျ့ကျ့ကျါကျါကျ့ကျ့ကျါကျါ ပှၤခီၣ်ထံးခီၣ်ဘိန့ၣ် ခံန့ၣ်လူၤကျီညါတဘၣ်ဒီး, စံၣ်တိၤရံဝဲတၢ်ဒုးပျီပူၤန့ၣ် စံၣ်လ့န့ၣ်တထံၣ် လ့တထံၣ် လ့န့ၣ်တထံၣ် ပှၤပှၤလူၤလဲၤလိာ် ပှၤလူၤန့ၣ်တၢ်ပှၤကညီပှၤပှၤနၣ်ရံၣ်အါလီၤလၢဘၣ်တိၢ်ဘၣ်တဲဒီးဖဲန့ၣ်တနီၤနၤဧၢ ပှၤမ့ၢ်ဘၣ်ဃးလၢဖိၣ်ဃဲလၢတီခဲန့ၣ် ပဒိးပတ့ၢ်ယၤနံၤနူၤနံၤနူၤ တၢ်ထံတၢ်တီကစၢ်ယၢ မိၢ်ပၢ်ဧၢ အံးထွဲကွၢ်ထွဲဘၣ်ယၤတၢ်ထံၣ်လၢယလီၤဘၣ်တၢ်ကီတၢ်ခဲလံ, ပှၤလၢန့ၣ်, မဲာ်ထံပြ့ၤမဲာ်နိပြ့ၤ, ဒၢ, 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 တပျၢ်ဖိလီၤန့ၣ် တၢ်တဲပှၤ, မ့ၢ်ဘၣ်ဃးကဒီးလၢ ဝဲဒၣ်ကလီၤဝါပှၤသ့ၣ်တဖၣ်န့ၣ် ပှၤကဟဲတဖိကျီဝဲဒၣ်ဖိၣ်ဃဲဒီး သီခါယဲနၤဧၢ, လၢကဟဲတဖိကျီန့ၣ် အတၢ်န့ၣ်တၢ်ဘူၣ်ဂ့ၤအကၢ်ဂ့ၤဒီးယဲနၤခံဂၤန့ၣ်, လီၤတဖိဒီးလၢကသ့ၣ်သးနၢပှၢ်န့ၣ်, ဝ့ၢ်ပှၤကျီတဘၣ်ဒီး လၢပှၤကျီန့ၣ်လဲၤညါစွံ, ခံဂၤန့ၣ်လီၤတဖိလၢကသ့ၣ်ဖးလၢဃဲ, ဝ့ၢ်, ပှၤခံဂၤဖျဲၣ်လီၤလံ, ကျီမးတဘၣ်နီတမံၤနၤဧၢ ကျီမးတဘၣ်မနုၤ, ပှၤတဘျီန့ၣ် ကသ့ၣ်ဒ်ခဲန့ၣ်လီၤဘှံးလီၤဒီး တဲပိစါန့ၣ် အအ ဘၣ်သးဘၣ်ကၠီထီၣ်သးကတၢၢ်ထီၣ်ကၠိယဲနၤ, လူၤဘၣ်ကၠီထီၣ်ပှၤကသ့ၣ်ဖဲန့ၣ်, ဝ့ၢ်လူၤဘၣ်ကၠီထီၣ်ပှၤကသ့ၣ်လီၤ ကလီၤဝါသ့ၣ်ဖဲန့ၣ် ဝ့ၢ် mother father I will stay right up တဲဝဲဒၣ်နကသ့ၣ်ဟးလူၤဘၣ်ကၠီတၢ်ဖဲလဲၣ်, တၢ်န့ၣ်လၢညါ တၢ်န့ၣ်တၢ်တပိစါန့ၣ် တၢ်ဒုးတၢ်ယၤန့ၣ် အဝဲသ့ၣ်တကမၤသံလိာ်သးကသ့ၣ်ဘၣ် မ့ၢ်မၤမၤလၢကစၢ်လီၤနၤဧၢ, ဝဲလၢဖိၣ်ဃဲန့ၣ် တၢ်တဲဝဲဒၣ်ဒီးအသီခါခံဂၤန့ၣ် လၢအကသ့ၣ်န့ၣ် ကဘၣ်ကၠီထီၣ်ပှၤကသ့ၣ်လီၤဒီး ဖးပျဲၢ်ကျီန့ၣ် ကလီၤဝါန့ၣ်သံတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ ပှၢ်ဒုးတပျုာ်လဲၤလိာ်နၤ, ကျီတကျီ ကျီတကျီ ဘၣ်တပပဲာ်န့ၣ် ဟဲက့ၤထီၣ်တၢ်ဖီခိၣ်တုၤန့ၣ် လၢပှၤကကျီန့ၣ် တၢ်လီၤတဖိးဒီးတၢ်ဖးလၢ်ဒီးနၤဧၢ တၢ်ဘူၣ်ဂ့ၤလီၤက့, ကသ့ၣ်န့ၣ်အမိၢ်အဖးသ့ၣ်ညါဘၣ် လူၤဘၣ်ကၠီလဲၤကၠီ, ကလီၤဝါပဒိးဘၣ်ဒ့ၣ်မး မ့ၢ်ကသ့ၣ်ဘျုးကသ့ၣ်စၢၤ အမိၢ်အဖးတယွဲ ဘၣ်ကၠီမးလဲၤကၠီလၢနကကျီနကျီတအါယၤ လၢကကျီဒီးဖိၣ်ဃဲဒီးသီခါန့ၣ် ကျီဒီးဖဲန့ၣ်သံနၤဧၢ ဝဲနၤတၢ်တဲဒၢးဒၢးပှၢ် တၢ်န့ၣ်ထီၣ်ဘးဝဲဒၣ်သၢသီနၤ ပှၢ်သၢသီန့ၣ် လၢန့ၣ်ခံဂၤလီၤဘှံးလီၤတီၤလံ လၢန့ၣ်ပျံၤဒီးပှၢ်ထၢၣ်န့ၣ် လၢခံပူၤန့ၣ် အိၣ်ဒီးအ့ၣ်လီၤလးဆံၣ်လီၤလးတကဲလံဒီး အိၣ်ခံဂၤ တအိၣ်ဘှံးအိၣ်သါဘၣ်နၤဧၢ, တၢ်ကၠီဖိန့ၣ်ဒုး ဒုးဖဲသီသီတသီပၢၢ်တုၤလၢလူၤဆ့မၤဆ့လီၤန့ၣ်, ပှၢ်ဖိၣ်ဃဲန့ၣ် တၢ်ဒုးအနံၤအသီအါလၢအပျံၤန့ၣ် လီၤကျီလီၤကျီ ပှၤကျီဘၣ်အပျံၤလီၤဒ်, ဒီးအဖုသီခါခံဂၤန့ၣ် ပှၤကျီဘၣ်ဝဲအပျံၤလီၤဒ် အပျံၤလီၤဃဲၣ်ကၠီဒီး, ပျံၤလီၤဃဲၣ်လီၤန့ၣ် စံၣ်လီၤမၤတိၢ်နၤဧၢ, စံၣ်လီၤတိၢ်န့ၣ် ဖိၣ်ဃဲတၢ်တဲအီၤ ဧၢ ခွါဧၢ, ပျးထီၣ်ယခံဝဲဒၣ် ဝဲမ့ၢ်ကၠီဖိဖိခွါန့ၣ် စံၣ်ပျးဖိၣ်ဃဲခံန့ၣ် ခံန့ၣ် လူၤဆ့မၤဆ့န့ၣ် တၢ်ခံးခံးပီပီခံးပီပီ တၢ်ဒုးပျီပူၤန့ၣ် ဘုဘုစၢၤသၢကၠီသူကသီဝါဝါကွၢ်လီၤတဘၣ်လီၤဒီး, ခံဂၤန့ၣ်စံၣ်တိၢ်ရံ လဲၤစံၣ်ဒီးဖဲပှၢ်ကတီၢ်ထံးန့ၣ်, လဲၤစံၣ်ဒီးဖဲပှၢ်ကတီၢ်ထံးန့ၣ် လဲၤထီၣ်လၢသ့ၣ်ဖးဒိၣ်တခိၣ်န့ၣ် ခံဃ့တနီၤနီၤတကၠိကၠိ တၢ်တဲအီၤခွါအံၤ ဂ့ၤလီၤ ပတသ့ၣ်မၢ ပဒုးပသ့ၣ်ထုးတၢ်သၢနံၤသၢသီ တအီၣ်ဘၣ်မ့ၤတအီဘၣ်ထံ, တၢ်ပျုၤဧၢ တၢ်အံၤလီၤဘှံးလီၤတီၤ တစုတနီၤခီတီၤ လီၤလးဆံၣ်လီၤလးကၠီဒီး, န့ၣ်တဝဲ, ပှၢ်မ့ၢ်ဘၣ်ဃးလၢကီၤလၤဝါသ့ၣ်ရၢၢ်န့ၣ် ဖဲလၢလူၤဃုကွၢ်က့ၤဖိၣ်ဃဲတဘၣ်လၢၤဒီး လူၤတပျုာ်မ့ၢ်ကျီလီၤက့ၤသးန့ၣ် ဘၣ်လီၤသးဖဲန့ၣ်တဖှဲးန့ၣ်, ကၠီသူကၠီဝါကျီက့ၤတယၤတဘၣ်လၢၤ, ကျီတပျုာ်ကျီတပျုာ်တပှၢ်တၢၢ်န့ၣ်, ပှၢ်လၢဖိၣ်ဃဲဒီးသီခါန့ၣ်ကျီသံဘၣ်န့ၣ် ဒီဒူၣ်လဲၣ်, တပျုာ်တပှၢ်တၢၢ်န့ၣ် ကဘၣ်တုၤလၢ7 နၣ်ရံၣ် 8 နၣ်ရံၣ်န့ၣ်, ဝဲကီၤလၤဝါန့ၣ် အိၣ်ထီၣ်က့ၤတကယၤခံကယၤလီၤနၤဧၢ, တကယၤခံကယၤန့ၣ် ကွၢ်ဘၣ်ဒီးဖိၣ်ဃဲလၢ အသီခါဒ်တၢ်သံလီၤသ့ၣ်, တဖှဲးန့ၣ်ဟဲက့ၤအိၣ်ဖှိၣ်ရိဖှိၣ်ဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် အိၣ်ဒီးဘၣ်တီတီဒီးဖဲဖိၣ်ဃဲခါဒီးလၢ်ဖဲန့ၣ်တခိၣ်န့ၣ်ယလီၤနၤ, ဝဲမ့ၢ်ဘၣ်ဃးလၢကီၤလၤဝါကစီၤပၤတၢ်န့ၣ် မၢလီၤဝဲပျဲၢ်န့ၣ် ကဲ ယကမံတမီၢ်နီၤ သုဖီတ့ၢ်အီၣ်တၢ်ဆိဘၣ်ယီၤနၤဝဲ, ဖီတ့ၢ်အီၣ်တၢ်မ့ၢ်ဝံၤန့ၣ် ခွဲးပာ်ညါမ့ၢ်ခိၣ်ထံချီန့ၣ် ကိးကထၢယၤ တဘျီန့ၣ် ကစီၤပၤန့ၣ် တၢ်မံနီၤ ကီၤလၤဝါကစီၤပၤန့ၣ် ပှၢ်ခံအပှၤဒ်တဂၤလၢမူဒါမူဒါသ့ၣ်, ဟ့ၣ်လီၤန့ၣ် ဖီအီၣ်တ့ၢ်အီၣ်တၢ်ဝံၤတဘျီဒီး, ဝဲနဝဲဘျၢၣ်န့ၣ်တခွး, ဘျၢၣ်န့ၣ်တခွးန့ၣ် ဟဲပာ်လီၤဖဲသ့ၣ်ခီၣ်ထံးဖဲခိၣ်ခိၣ်န့ၣ်, ပာ်လီၤဝဲဝံၤလီၤဒီး အဝဲကလဲၤဟံးန့ၢ်တၢ်ခိၣ်ပံာ်က့ၤလၢတၢ်လီၢ်ခံမ့ၢ်တကပၤန့ၣ်, ဖိၣ်ဃဲဒီး ဖိၣ်ဃဲမးယလီၤ, ဒီးအဝဲဒၣ်ဖုသီခါကစီၤဖိခွါတဂၤန့ၣ်, ပျံၤတပှၢ်တၢၢ်န့ၣ် အ့ၣ်ဒီးအ့ၣ်တကျီၢ်န့ၣ်ဒီး ဖးဘျၢညါယဲ, လီၤတဲာ်ညါကွၢ်ဆွံဘျီ, ဘၣ်တၢ်ဖဲပှၤခွါတခွးန့ၣ်အပူၤန့ၣ်, ပှၤခွါတခွးန့ၣ်အပူၤန့ၣ် ပတဲမးမံၤချီဒီးတၢ်ဖံးတၢ်ညၣ်ယၤလၢလၢကျီလၢကျါန့ၣ်, ပှၤလၢန့ၣ်တဂၤန့ၣ် ဝဲမုၢ်နၤတၢ်ခံးလၢဒ်မ့ၣ်အူဖးတအိၣ်ဖးဆါတအိၣ်တဲဖိစၢ်န့ၣ်, ဖးပျဲၢ်လဲၤဟံးန့ၢ်တၢ်ခိၣ်ကျါ ဟဲက့ၤကးဘၢဃဲ, ဟဲက့ၤကးဘၢဃဲလီၤ လဲၤကိးဝဲထၢၣ်ဝဲကၢ်စီၤပၤန့ၣ်, ကဲကၢ်စီၤပၤဧၢ တဝဲဖီအီၣ်မ့ၤဖီအီထံဝံၤလံတၢ်အံၤ, ဂဲၤထီၣ်မ့ၤဂဲၤထီၣ်ထံ, ပှၤကစီၤပၤန့ၣ်ဂဲၤထၢၣ်လံ ဂဲၤထၢၣ်ပျၢ်မဲာ်ပျၢ်နါဝံၤလီၤဒီး ကအီၣ်တၢ်ဒီးမ့ၢ်တၢ်နၢအုၣ်နၢပူၤရဲၣ်, အဝဲအုၣ်ဝဲသခွးခိၣ်န့ၣ် လ့ၤလီၤကွၢ်ဒီးအိၣ်ဆီဒၢမ့ၣ်အူဒၢဖဲန့ၣ် ဆိခံန့ၣ်, အါပှၤနၤထံၣ်လၢပှၤအ့ၣ်တကျီၢ်န့ၣ်ဒီး မ့ၢ်မတဂၤအ့ၣ်မတဂၤအ့ၣ်တယၤတဘၣ်နၤ, မ့ၢ်တဘၣ်ဝဲဖိၣ်ဃဲအ့ၣ်ဝဲဒီး ကဘၣ်ဝဲကစီၤပၤဖိခွါအ့ၣ်န့ၣ်, ပှၤအ့ၣ်တကၢးန့ၣ်သ့ၣ်လီၤဆီဒီးဝဲအ့ၣ်ကီၢ်လီၤယဲဘၣ် အတၢ်ဘိၣ်ကဒီးပျၢ်န့ၣ်, ကဘၣ်တကဲညါန့ၣ်, ဝဲ ကစီၤပၤကွၢ်လီၤဒီး မတဂၤမၤတၢ်ယၤလၢ ယကဲထီၣ်လၢကၠီလိၣ်ကၠီပၤန့ၣ် မ့ၢ်သုတယူးယီၣ်ပာ်ကဲယၤနီတစဲး, ကမၢသုဘျၢၣ်ပာ်ယၤ မ့ၢ်ခိၣ်ထံခိၣ်သုမၤလၢပှၤအ့ၣ်တကျီၢ်ပှၤအ့ၣ်နၤလီၤတၢ်အံၤ, ကသ့ၣ်အ့ၣ်ကဆီအ့ၣ်ပှၤကညီအ့ၣ်ဟါ, ဝဲအပျဲၢ်သ့ၣ်န့ၣ် ဟဲကွၢ်အုးကၠီၣ်ထံဒီးမ့ၢ်မတၤအ့ၣ်လီၤ ဝဲတဲလီၤသးဖဲန့ၣ် သီၣ်ညါဆံးဆံးဆှါဆှါ ဆံးဆံးဆှါဆှါကျါန့ၣ်, လၢန့ၣ်ဒီးအပျဲၢ်သံပှၤဒီဒူၣ်ဒီထၢပှံၤတၢ်အ့ၣ်န့ၣ်လီၤန့ၣ်, တၢ်တီၢ်ဖိန့ၣ် ဟံးန့ၢ်ဘျံးန့ၣ် ကဲဘံတ့ၢ်ဝဲသုသးသ့ၣ်တဖၣ်န့ၣ်, ကွၢ်ဘံတ့ၢ်လၢသ့ၣ်လိၤန့ၣ် တဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤန့ၣ်, တုၤလၢဘံတ့ၢ်ဝဲဝံၤကိးဂၤဒဲးလီၤန့ၣ် အိၣ်ဒၣ်က့ၤကစၢ်စီၤပၤတဂၤဒီး ပှၤက့ၤမံနီၤအိၣ်ဘှံးဝဲသးဃဲ, ပှၤဖိၣ်ဃဲဒီးတၢ်ကူၣ်ထီၣ်လံန့ၣ်, ပှၤပိာ်နၤ, တဘျီန့ၣ် ကဲခွဲးတ့ၢ်သးလၢအဖုသီခါန့ၣ် ခွါန့ၣ် ကဲခွါ, လၢတခီ, အပှၤလၢန့ၣ်တပှဲၤန့ၣ် ဘံတ့ၢ်ဝဲသ့ၣ်ကိးဂၤဒဲး ပလဲၤလၢဆဲးသံဝံၤလီၤတဝဲ တမ့ၢ်လၢမၤဝဲန့ၣ်ဘၣ် တဘျီန့ၣ် တၢ်တဝဲတဘျီန့ၣ် အဝဲလဲၤ လဲၤလီၤ လဲၤလီၤတုၤလၢဝဲကီၢ်လီၤဒ့န့ၣ် လူၤဆဲးသံဝဲကစီၤပၤပျဲၢ်သ့ၣ်တဖၣ်န့ၣ် တဂၤဝံၤတဂၤ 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 တုၤလၢဆဲးသံဝဲလဲၤလီၤဒီး အနီၢ်သးန့ၣ်သ့ၣ်မၤတဘၣ်, တၢ်ဝဲဘံတ့ၢ်ဒီးပျံၤဒီး, လၢန့ၣ်ဒီးအိၣ်ထီၣ်က့ၤတဂၤဒီး ဘၣ်လၢအမံၤဒီး, ဝဲဖိၣ်ဃဲလၢ အဝဲဒၣ် ကစီၤပၤဖိခွါလဲၤလီၤတၢ်မၤသံဝဲန့ၣ် မၤသံလၢပှၢ်ခံန့ၣ် အိၣ်ဘူးအိၣ်သါသးက့ၤဟိထီၣ်က့ၤတစဲးဖိနၤဧၢ, တဘျီန့ၣ် ပၢၢ်တုၤလၢမုၢ်ဝါထီၣ်လီၤဝဲဟဲက့ၤန့ၣ် ဟဲက့ၤတုၤဖဲကစၢ်စီၤပၤဝ့ၢ်န့ၣ် တဲဝဲကစၢ်စီၤပၤန့ၣ် ကဲတၢ်တဲအီၤကစၢ်စီၤပၤဧၢ, တဘျီညါတၢ်ဒုးတၢ်ယၤဒုးဝံၤလံ မ့ၢ်ဘၣ်ဃးလၢကီၤလၤဝါအၢအၢသီသီသ့ၣ် ကစၢ်စီၤပၤဒီးအပှၤသ့ၣ်တဖၣ်န့ၣ် တၢ်သံလၢာ်လံ, လဲၤလဲၤဟံးက့ၤတၢ်စုတၢ်ကွဲး မ့ၢ်ဘၣ်ဃးလဲၤစ့က့ၤနၤတထံၣ်တၢ်တဲအီၤ, ဝံၤ ကစီၤဖိမုၣ်ကွၢ်ဒီးဖျီၣ်နၢ်န့ၣ်ကၠီ, ဒီးနၢအုၣ်နၢပူၤလီၤန့ၣ်မ့ၢ် သုအ့ၣ်လီၤလးသုပျံၤတၢ်ဟါ သုဝဲဒၣ်သုတကျဲဘၣ် သုပိာ်မုၣ်ပိာ်မၢၤ သုအိၣ်လၢခူလၢဝ့ၢ် သုကွၢ်ယိၤကွၢ်ထီ သုကွၢ်တၢ်ကဲန့ၣ်တၢ်လီၤ. လၢဃုာ်ဒီးကၠီလိၣ်စီၤပၤန့ၣ် ဆိကမိၣ်သးယတဒုးတယၤတၢ်ဘၣ်. တၢ်တၢ်ဒုးတၢ်ယၤသၢနံၤသၢနၤဒီး နကဘၣ်သးအ့ၣ်ဆါဆံၣ်ဆါက့ၤ. ဖဲနဘၣ်ဒုးအခါ နကလဲၤအ့ၣ်ဆံၣ်ဆါကသ့ဧါ, နကလဲၤအ့ၣ်ဆါကသ့ဧါ. နမ့ၢ်လဲၤအ့ၣ်ဆါဒီးပှၤကဟဲကျီသံနၤ, အဃိန့ၣ် ဒုးပၠးခီခီအ့ၣ်ဆါပၠးခီခီသ့. လဲၤဘၣ်ဟ့ၣ်လီၤသးသပှၢ်ကတၢၢ်ဒီး သုတၢ်ယူးယီၣ်ပာ်ကဲတအိၣ်လဲၣ်. ဟ့ၣ်ထီၣ်တၢ်ယူးယီၣ်, ဟ့ၣ်ထီၣ်တၢ်ယူးယီၣ်. ဝါ ပှၤဘၣ်လီၤပှၤဟ့ၣ်ထီၣ်တၢ်ယူးယီၣ်နၤ တဘျီပှၤလဲၤကွၢ်အၢကဲဃဲနၤ ဖီၣ်ဃဲဒီးသီခါန့ၣ် သီခါန့ၣ် ဖးပျဲၢ်လၢ်ညါကလီၤဝါဆၢန့ၣ် ကလးမျိလီၤတိၤညါတဲဖိဆၢန့ၣ် တမ့ၢ်လၢအိၣ်ဒီးခူဝဲကဲကုၢ်ဆၢန့ၣ် ဘၣ်ကဲကုၢ်ဝဲလဲၤလိၤန့ၣ် ပှၤတဘျီညါပှၤသူၣ်ခုသးခုလံနၤ ပှၤတဘျီန့ၣ် ပှၤပျဲထီၣ်တစ့ဝဲမနၤဖိနၤ ပှၤတုၤလၢပျဲထီၣ်ကစီၤ အဝဲဒၣ်ဖီၣ်ဃဲပျဲ အဝဲဒၣ်ကစီၤပၤန့ၣ် ပျဲထီၣ်ဝဲဖီၣ်ဃဲဒ်သိးလီၢ်လၤထီၣ်တၢ်န့ၣ် ပှၤယီၣ်ပာ်ကဲက့ၤလၢပှၤဒိၣ်ပှၤထီနၤ ဖီၣ်ဃဲတဲဝဲပှၤထံဖိကီၢ်ဖိန့ၣ် မ့ၢ်တဘျီညါဒီး တၢ်ဂ့ၤတၢ်ဝါဒီးအိၣ်ဒီးယၤဒ်လီၤဟးဂီၤလၢာ်လံ. အံၤတခီဖျိလၢယမၤသံမၤဝီပှၤကညီလၢကလီကလး ဒီးတၢ်ဂ့ၤတၢ်ဝါယမၤတၢ်နံၣ်ပှဲၤလါပှဲၤကဲဒၣ်တၢ်ကလီကလီလီၤမး. ကစီၤပၤဖိမုၣ်န့ၣ် ကွၢ်ဂ့ၤအဖိၣ်ဃဲဒီးကွၢ်ဂ့ၤဖိၣ်ဃဲ တဘျီန့ၣ်မၢအပၢ်ကွၢ်ကျဲၤနၤလၢန့ၣ် ဝါကစီၤပၤတၢ်တဲကဲဖိဒိၣ် မ့ၢ်န့ၣ်ဒ်လဲၣ်ဂ့ၤဒ်လဲၣ် တမံၤမံၤတမံၤမံၤဂ့ၤဒီး သးကဘၣ်ဒုးတ့ဒုးဖျီနၤသးဖိမုၣ်အသး မ့ၢ်နဟံးတကဲနပီတကဲယၤ ဝါ တၢ်မၤနီၢ်ကီၢ်ကီၢ်ဒီး ဆိကမိၣ်တဟံးဖိဟံးမါမး တၢ်မၤကဟံးနၢ်ကၠိညီ ကဟံးနၢ်ကၠိ ကဟံးနၢ်ကၠိ ဝါမ့ၢ်ဘၣ်ဃးလၢကစီၤပၤဖိခွါန့ၣ် ပှၤကးတၢ်ဘီဘျဲယၤယဲနၤ ဝါတၢ်တဲအီၤ ကၢ်စီၤပၤဧၢ အံၤယတကးညါတၢ်ဘိ ကးညါတၢ်ဘီလီၤဘၣ်တဲဝဲ ဒီးနကဲသီခါန့ၣ် တကးတၢ်ဘီမၤယဲလီၤ. တၢ်ဂ့ၤတၢ်ဝါဟးဂီၤလၢာ်လံ နမၢယဒုးဒီးယၤဒၣ်န့ၣ် ယကးညါတၢ်ဘီတမူလီၤ ယကဟ့ၣ်ဝဲယၤသးဖိလီၤတဲဝဲဒၣ် နဖိမုၣ်အိၣ်တီၢ်နီတဂၤလၢယၤ ဟ့ၣ်ဝံၤဟ့ၣ်စ့ယၤနီတဂၤမ့ၢ်အိၣ်မး အိၣ်ဒံး အိၣ်ဒံး အိၣ်ဒံးတဂၤဒံး မ့ၢ်အိၣ်တဂၤန့ၣ် ကဲ လၢ သးပှၢ်လၢဟံးတဂၤ ယကဟံးတဂၤသ့ၣ်ဝံၤလီၤတဲဝဲ တဘျီန့ၣ် အဝဲသ့ၣ်သ့ၣ်ဆဲန့ၣ်ဝဲလၢကစီၤပၤဖိမုၣ်န့ၣ် န့ၣ်လၢကစီၤပၤဖိမုၣ်န့ၣ် ပှၢ်ပှၤဒုးတ့ဒုးဖျီန့ၣ် တၢ်နွံနံၤနွံနၤန့ၣ် ပှၤအီၣ်ဘုအီၣ်ပှဲၤ ပှၢ်ပှၤဒူဖိအဖိ ပှၤထံဖိကီၢ်ဖိသူၣ်ခုသးခုသ့ တဘျီန့ၣ် တၢ်တဲစးဖဲမုၢ်တနံၤတခါက့န့ၣ် ကစီၤပၤန့ၣ် တမၢဝဲဒၣ်ဖိၣ်ဃဲဒီးကစီၤဖိခွါန့ၣ် ဒွးတၢ်ကါတၢ်နီတဘျီဘျီလၢၤဘၣ်. အဃိန့ၣ် အဝဲသ့ၣ်သ့ၣ်ခံဆိန့ၣ် အိၣ်ဃုာ်ဆၢဃုာ်ထီၣ်ဒံၣ်ထီၣ်ဖိဒီးကတၢၢ်ဝဲဒၣ်န့ၣ်လီၤ. ကဲ နဒီပုၢ်ဒီဝဲၢ်သု ဘၣ်ဃးဒီးလၢဖိၣ်ဃဲတီခဲဒီးသီခါနၤနီၤ တၢ်တဖျၢၣ်ဒီးကတၢၢ်ဝဲဒၣ်လံ. မ့ၢ်တၢ်တဖျၢၣ်မ့ၢ်ပှၤကနၣ်မုာ်တမုာ်သ့ၣ်ညါဘၣ်. တၢ်လၢတၢ်တဲတၢ်လီၤနံၤဒ်နသ့ၣ်ညါတဲလီၤဒီပုၢ်ဒီဝဲၢ် ဒ်သိးတၢ်မုာ်ကးလီၤ. ကိၣ်ဒီးပိၣ်တနီၤတပိၣ်နီၤ ကဲဒၣ်တၢ်သူၣ်ဖှံသးဖှံ တၢ်တဲမုာ်နၢ်လီၤ. သုဘၣ်လိၣ်ဟံးန့ၢ်အရ့တဂ့ၤ. တၢ်မၤဖဲတၢ်တဲတဖျၢၣ်အပူၤဒီး ပတဲလီၤတိၢ်လီၤတဲာ် ကမူမးလၢသရၣ်သမါသီဘူၣ်သီခါဖၢခိၣ်မ့ၢ်အိၣ်ဒီးဝံသးစူၤလီၤ. တၢ်မၤသီခါဒ်ပကိးလၢသီခါဒ်တဘၣ်တၢ်နီတမံၤဘၣ်. တၢ်မၤလၢညါပူၤကွံာ်ဒီး ပှၤကညီလၢ ဟဲသူၣ်တမုာ်သးတမုာ်အအိၣ်မး တဲဝဲဒၣ်နကိးသီခါယဲန့ၣ်တဂ့ၤဘၣ်. တၢ်မၤဒ်ယတၢ်ဃုထၢတအိၣ်ဘၣ် တၢ်သီခါဒီးဘၣ်ကိးသီခါန့ၣ်နၤနီၤ. အဃိန့ၣ်ဒီး မ့ၢ်ကမူၤကမၣ်မ့ၢ်တလၢကၠီၤကွၢ်ဒီးဝံသးစူၤ ဒီပုၢ်ဒီဝဲၢ်သ့ၣ် ခွဲးလိာ်အသးယဲ တက့ၤမ့ၢ်သ့တက့ၤ မ့ၢ်ဘၣ်ဒီးဟံးန့ၢ် အဃိန့ၣ် ပတၢ်ဆၢကတီၢ်လၢာ်လံ. ပကမၤပတုာ်ဆိဝဲကပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.